ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ. တနံၤညါန့ၣ် ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. နံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ပကတဲဘၣ်ဃးလၢဖုမံကဲ, ဖုမံကဲအဂ့ၢ်အကျိၤလီၤနီၤ. ဒီးအဃိန့ၣ်ဒုး ဖုမံကဲဒုး အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတပျၢၤနီၤ. လၢသဝီပၢၤထံးန့ၣ်နီၤ, တၢ်လီၢ်တတီၤန့ၣ်န့ၣ် ပှၤသဝီဖးဒိၣ်ဖဲန့ၣ်တဖျၢၣ်နီၤ. သဝီတဖျၢၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ဒီးသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒီးပှၤသးပှၢ်တဂၤ. ပှၤသးပှၢ်တဂၤန့ၣ်နီၤ ဘၣ်တၢ်ကိးဝဲဒၣ်မံၤလၢ ဖုမံကဲ, ဖုမံကဲနီၤ. မ့ၢ်ဘၣ်ဃးလၢဖုမံကဲန့ၣ်နီၤ အိၣ်စ့ၢ်ကီးဒီးအလံၤခွါခံဂၤတဲဝဲဒၣ်. အလံၤခွါခံဂၤန့ၣ် မ့မ့ၢ်အလံၤခွါလၢအဒိၣ်တဂၤန့ၣ်နီၤ ယုၢ်န့ၢ်ဝဲဒၣ်မံၤလၢဖးလးဆါနီၤ. မ့မ့ၢ်လၢအလံၤခွါလၢအဆံးတဂၤန့ၣ်နီၤ တၢ်အဖိသၣ်ဒီးအမဲာ်ပီလီၤဒီးအမဲာ်ဟိဆူၣ် အမဲာ်ဟိယၤန့ၣ်အဃိန့ၣ်ဒီး အဖုန့ၣ်ကိးန့ၢ်ဝဲဒၣ်အလံၤခွါလၢအဆံးတဂၤန့ၣ် ကိးဝဲဒၣ်လၢဖးဟိမဲာ်နီၤ. အဃိန့ၣ်ဒီးတဲဝဲဒၣ် တုၤမ့ၢ်လၢဖုမံကဲန့ၣ်နီၤ အလံၤခွါမ့ၢ်ဘၣ်ဃးလၢဖးလးဆါန့ၣ် ဒိၣ်ထီၣ်တစဲးဖိတဲဝဲ, နီၢ်ဒိၣ်ထီၣ်တစဲး, မ့ၢ်ဘၣ်ဃးလၢဖးဟိမဲာ်ဒီးညါဘီတစဲးနီၤ. ဖဲန့ၣ်ဘျီန့ၣ်နီၤ ဖုမံကဲန့ၣ်နီၤ ကွၢ်လီၤဝဲဒၣ်လံၤခွါန့ၣ် ပှၤ မ့ၢ်ဘၣ်ဃးလၢဖးလးဆါတဂၤဒုး ဖိသၣ်ခွါပျိၢ်ဖိထီၣ်ကီးလံ ဒီးတၢ်အံၤဒုး မ့မ့ၢ်ဘၣ်ဃးလၢဖးဟိမဲာ်တဂၤဒုးဒီး ဆံးဆံးဖိန့ၣ် မ့ၢ်အဂၤဒုးဒီး နီၢ်ဆံးဒံးတစဲးနၤ အဃိန့ၣ်ဒုးဒီး ပှၤ ဘၣ်ကွၢ်လုၢ်ဒိၣ်ထီၣ်ဒံးသုဒုးဖးနးဒံးနၤ. ဒီးတၢ်တဲဝဲဒၣ်လၢဖုမံကဲန့ၣ်နီၤ ပှၤဖးန့ၣ်အီသံးဆူၣ်ယံလီၤနၤ ဖုမံကဲန့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် ပှၤအဝဲဒၣ်န့ၣ် မ့ၢ်တအီဘၣ်သံးဘၣ်န့ၣ် အိၣ်တကဲဘၣ်နၤ. အဃိန့ၣ်န့ၣ် မ့ၢ်ဘၣ်ဃးလၢအလံၤခွါဖးလးဆါန့ၣ်နီၤ ပှၤကွၢ်ဖုန့ၣ် တန့ၢ်ဂံၢ်တန့ၢ်ဘါဒိၣ်ဒိၣ်ဘၣ်နၤ. ဘၣ်တနံၤနၤဧၢ တဲဝဲဒၣ် ဖးလးဆါန့ၣ်နီၤ ကအိၣ်ဝဲဒၣ်ပှၤ 16 နံၣ် 17 နံၣ်ရဲၣ်လံနၤ. မ့ၢ်ဘၣ်ဃးလၢဖုမံကဲန့ၣ်နီၤ ဘၣ်တနံၤတဲဝဲ တၢ်လဲၤအီသံးလၢအသမူသကိးကျါန့ၣ် လဲၤအီသံးလၢအသမူသကိးကျါလီၤန့ၣ် ဟဲက့ၤနၤဧၢ တဲဝဲ. ဟဲက့ၤဘျီန့ၣ်နီၤ ပှၤမ့ၢ်ဘၣ်ဃးလၢအလံၤခွါလၢဖးလးဆါလၢအလံၤခွါလၢအဒိၣ်တဂၤန့ၣ်မး ခိးလီၤခိၣ်ဃဲကနၤလၢဃီတိာ်ခိၣ်န့ၣ် ဟဲက့ၤထီၣ်ဖု ကိးမုၢ်နံၤဒဲးနၤအံၤဒုးတပ့ၢ်လၢၤဘၣ်နၤ စံးတပျ့ၤလၢၤဘၣ်ပှၤ နဟးအီသံးကိးမုၢ်နံၤဒဲး နဟဲက့ၤမူၤမးမးဒီး ပှၤဖုတၢ်တဘျီညါဒုးတူၢ်တပ့ၢ်လၢၤဘၣ်နၤ. အါလၢ ဖုမံကဲတဲဝဲဒၣ်လံၤခွါ နတၢ်အံၤ မ့ၢ်ဝဲလဲၣ်နၤ, မ့ၢ်နဃ့ဘူၣ်နဖုဒုးမ့ၢ်ဝဲလဲၣ်နၤတၢ်အံၤ, မ့ၢ်နဖုဒုး မ့ၢ်လီၤသုရဲၣ်နမိၢ်ဒုးလိၣ်နစါနဖုဒံးဘၣ်နၤ. ပှၤ ဖးလးဆါကိၢ်လိာ်ထီၣ်ယဲနၤတဲဝဲ. ဖးလးဆါကွၢ်လီၤဖုမံကဲမဲာ်တဲဝဲဒၣ်ဖုနီၤ, ယကွၢ်နၤဒုး နစုဒ့ခီၣ်ဒ့ဒီး သွံးလၢနမဲာ်သၣ်သွံးနမဲာ်ပီတၢ်ပီယဲဒုး နလံၤခွါဒီးယါဘၣ်, လံၤခွါဒုး ပၢ်န့ၣ်သိးဖုအဃိန့ၣ်ဒီး တမၤဘၣ်နၤ, မ့ၢ်မၤဒုးဒီး တၢ်အံၤနကဒ့ၣ်ဝဲဘၣ်ဖုခဲနၤအံၤ. ပှၤမ့ၢ်ဘၣ်ဃးလၢဖုမံကဲဒုးမူၤယဲဒၣ်, ဖုမံကဲန့ၣ် မူၤထီၣ်က့ရ့က့ရ့လီၤန့ၣ် ကၢ်ဘၣ်ဃးလၢအယီၢ်ဒ့လိၤန့ၣ် အိၣ်ဒီးထဲကူတဘ့ၣ်က့ၤတဲဝဲဒၣ်. ကၢ်ချံးန့ၣ်ထီၣ်ဝဲဒၣ်ထဲကူတဘ့ၣ်န့ၣ်ဃဲကနၤန့ၣ်, ဟဲလီၤလံၤခွါတဲဝဲ, ကိးလီၤဝဲဒၣ်လံၤခွါဖးလးဆါန့ၣ်, ဟဲလီၤ. ပှၤ နဖိသၣ်ဒီးနဖုလုၢ်ဒိၣ်ထီၣ်နၤ, နဖိသၣ်ခွါချုး နပီနဒိၣ်ထီၣ် နဖိသၣ်ခွါထီၣ်လၢသီတစဲးဒီးတၢ်အံၤ, နကစၢ်နဖုဒုးညီဒံးဝဲလဲၣ်နၤ, ဟဲလီၤ ဟဲလီၤ ဟဲလီၤ. ပှၤဖးလးဆါန့ၣ် ကိၢ်လိာ်ထီၣ်လီၤတဘျီညါန့ၣ် ဖဲဘျီန့ၣ် ဖးလးဆါန့ၣ် တဲဝဲဒၣ်ဃီသွါနွံသွါန့ၣ် တခွ့လီၤတထံၣ်ဃီလၢဟီၣ်ခိၣ်လိၤန့ၣ် ကၠိနၤန့ၣ်. ပှၤအဖုဒုးပှံၢ်ထီၣ်လံနၤ, အဖုန့ၣ်နီၤ ဘၣ်ဃးလၢဖုမံကဲန့ၣ်နီၤ အဝဲဒၣ်န့ၣ်န့ၣ် အိၣ်စ့ၢ်ကီးဒီးတၢ်ဒုၣ်တၢ်ထုနီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ် အလံၤခွါမ့ၢ်ဂ့ၤ, ပှၤတမှံၤတပျီၤမ့ၢ်ဂ့ၤနီၤ, မ့ၢ်ဟဲလၢအဟံၣ်အဃီမ့ၢ်ဂ့ၤန့ၣ်နီၤ, တခွ့လီၤဒၣ်လၢအဝဲဃီသွါန့ၣ် ကဘၣ်က့ၤလီၤလၢဃီသွါ, တဘၣ်တခွ့လီၤကၠိယါန့ၣ်ဘၣ်နီၤ. မ့ၢ်တခွ့လီၤကၠိယါန့ၣ်န့ၣ်နီၤ ပှၤအဝဲဒၣ်န့ၣ် ဃ့အီၣ်လီၤပှၤကညီဒ်သိး ပှၤကဘၣ်မၤမုာ် ပှၤကဘၣ်မၤခုၣ်မၤကဘၣ်အီၤလီၤနၤ. တကးဒံးဘၣ်န့ၣ်နီၤ ပှၤလံၤခွါဖးလးဆါန့ၣ်ဒုး တၢ်နံၤညါန့ၣ် ပှံၢ်ထီၣ်လံနၤ တခွ့လီၤညါကၠိန့ၣ် လၢဃီသွါနွံသွါန့ၣ်နီၤ, ခွ့လီၤညါကၠိတုၤလၢအဝဲဟီၣ်ခိၣ်လိၤန့ၣ် ကၠိဘျီန့ၣ်န့ၣ် ပှၤ ဖုမံကဲန့ၣ် ဝၣ်ဃီၤလၢတဲဝဲဒၣ်လံၤခွါဖးလးဆါလီၤနၤ. မၢဝဲဒၣ်လံၤခွါဖးလးဆါထိန့ၣ်တဲဝဲ, ဖးလးဆါန့ၣ် ပှံၢ်ထီၣ်န့ၣ် တၢ်ဒိၣ်ထီၣ်သီဝဲဒီး တၢ်ဘၣ်ဖဲပှၤဒိၣ်ထီၣ်သီန့ၣ် ပှၤသွံၣ်ဆူၣ်ထံဆူၣ် ပှၤသူၣ်ချ့သးချ့ဆၢကတီၢ်န့ၣ်နီၤ လၤဝဲဒၣ်အဖုမဲာ်သၣ်န့ၣ် ဖီဖးဖီဖးန့ၣ်, အဖုဒုးဒိးလီၤဝဲလီၤလံၤတကံလီၤတဲဝဲဒၣ်, တပလဲၤအခိၣ်တပလဲၤအသးနီတစဲးဘၣ်နၤ, ကွၢ်လီၤဝဲဒၣ်လံၤခွါဖးလးဆါမဲာ်လိၤလိၤန့ၣ်, ထိလံၤခွါ, မ့ၢ်နထိဆံးပ့ၣ်န့ၣ် ထိဆံးမးလဲၣ် နစုဒ့န့ၣ်ဆံးကျၢၤလဲၣ် ထိတဲဝဲ. ပ ပှၤလံခွါန့ၣ်နီၤ ပှၤလံခွါဖးလၢ်ဆါန့ၣ် လါညါထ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 ါတဲဝဲ, ပှၤဖုမံကဲဒၣ်န့ၣ် ထိၣ်, စုဆါလံဧါ ထိၣ်, ထိၣ်, ဖဲန့ၣ်ဒီးဖးလၢ်ဆါလၤဒီးလံနၤ, ဖီဖး, ဖီဖးတၢ်ပျၢ်ဖဲန့ၣ်န့ၣ် ဖးကၢ်ညါနၤ, ဖဲန့ၣ်ဘျီဒီးပှၤနၤနီၤ မ့မ့ၢ်ဘၣ်ဃးလၢဖးလၢ်ဆါဒီးကွၢ်တၢ်ဖု အမဲာ်တဲဝဲဒၣ်ဖုဧၢ ပှၤစုဆါလၢလံနၤ, နမဲာ်သၣ်တဘ့ၣ်ဒုးထိတပ့ၢ်ဘၣ်နၤဖု, ပှၤပှၤပှၤ ထိဘျဲ, စုဆါခီၣ်ဆါလၢလံမၤပ့ၢ်လၢၤဘၣ်ဖုဧၢ, ဖဲန့ၣ်ဘျီန့ၣ်နီၤ ဖုမံကဲန့ၣ် ကွၢ်လီၤဝဲဒၣ်လံခွါဖးလၢ်ဆါမဲာ်တဲဝဲဒၣ်လံခွါဧၢနီၤ, အဝဲဒုးဘၣ်ဂ့ၤလၢဖုခဲလၢာ်လီၤမ့ၢ်ယါ, နစးဖုဝံၤလံဒုး ဖုဘၣ်စးကၢ်ဂ့ၤလီၤဝဲဒုးန့ၣ်, ပှၤမ့ၢ်ဖးလၢ်ဆါတၢ်ဒုးန့ၣ် ကွၢ်ထီၣ်ဖုမဲာ်တဲဖု ဝံသးစူၤလီၤနီၤ, ဆိကမိၣ်သးလၢနသးပှၢ်နဘီမီၢ်အံၤဒုး ထိညီနၤတမီၢ်အံၤဒုး နမဲာ်ပိာ်ခါပိာ် နကသံအီၤဒီး တၢ်အံၤ နတဘၣ်နီတမံၤဝဲလဲၣ်နၤ နမဲာ်သၣ်တဘ့ၣ်ဆံးမးညါလီၤ, ဟဲဃီၤဟဲဃီၤဟဲဃီၤနၤ, တၢ်လၢဖုမံကဲန့ၣ်နီၤ, တဘျီန့ၣ်ဖုမံကဲန့ၣ် ကိၢ်လိာ်ထီၣ်က့ၤဝဲ, မဲာ်သၣ်သ့ၣ်ထီၣ်ဂီၤထီၣ်အနၢ်န့ၣ် ထီၣ်ဂီၤထီၣ်က့ၤနၤတဘျီညါန့ၣ်, ပှၤထိပှဲၤလီၤဒၣ်ဖံဖံ, ဖိလဲၤထီၣ်မဲာ်သၣ်ခိၣ်နၢ်န့ၣ် ပှၤဝါဃီၤသွးဝဲဒၣ်လၢ တဲဝဲဒၣ်လံခွါဖးလၢ်ဆါအိၣ်န့ၣ်, ဟဲဃီၤဟဲဃီၤ, နမ့ၢ်စံၣ်ဒုးနၤဒုး နတအီၣ်ဘၣ်မ့ၤလၢၤဘၣ်ဝဲဒုး နတဟဲက့ၤဘၣ်လၢဟံၣ်ပူၤလၢၤဘၣ် နကဲပိာ်ခွါမ့ၢ်ယါ, ဟဲဃီၤ, ဖဲန့ၣ်ဘျီန့ၣ် ပှၤဖုမံကဲန့ၣ် ဝါဃီၤဒၣ်လၢလံခွါဖးလၢ်ဆါန့ၣ်, လၤဝဲဒၣ်လံခွါဖးလၢ်ဆါန့ၣ် မဲာ်သၣ်န့ၣ် တထံၣ်လၢပပဒၢန့ၣ်ထါတဲဝဲ, ပှၤဖဲန့ၣ်ဒုးန့ၣ် ဖးလၢ်ဆါဒုး တၢ်မဲာ်သၣ်ညီထီၣ်န့ၣ် တဲဝဲတလိၣ်န့ၣ်, နကွၢ်ညါလါအုၣ်နၤန့ၣ်, ပှၤ ဖဲန့ၣ်လီၤန့ၣ် ဖးလၢ်ဆါန့ၣ် ကွၢ်ထီၣ်ဖုမဲာ်တဲဝဲဖု နထိတထံၣ်ဘၣ်လီၤ မ့ၢ်နထိခံထံၣ်ဒုး ပှၤလံခွါအီၣ်မ့ၤတဝံၣ်လၢၤဘၣ် မ့ၢ်တနံၤညါဒုး ဒီးမ့ၢ်ဘၣ်ဃးလၢတဲဝဲဒၣ် ဖုမံကဲနီၤ, မ့မ့ၢ်လံခွါလၢအဆံးတဂၤလၢအမံၤလၢ ကိးဝဲဒၣ်မံၤလၢဖးဟိမဲတၢ်န့ၣ်န့ၣ်, ပှၤ မ့ၢ်ဖးဟိမဲတၢ်ဒုး ကိးပသူကၢ်ရၢ်လၢတၢ်ခီၣ်ထံးန့ၣ်, အဖုဒုးဘၣ်မ့ၢ်ကၢ်အံၤသုနၤ ယဖုဝဲမးယဖုန့ၣ်, ဒီးဖဲန့ၣ်နာ်က့န့ၣ်နီၤ တဲဝဲဒၣ်ဘၣ်ဃးလၢသဝီပူၤဖဲန့ၣ်နာ်က့န့ၣ် လၢတၢ်ကပိာ်တၢ်ကပၤနာ်က့ဒုး ပှၤကွၢ်စူၣ်ဝဲဒၣ်ဘၣ်ဃးလၢ တဲဝဲဒၣ်ဖုမံကဲဒီးလံခွါဖးလၢ်ဆါယါလိာ်သးန့ၣ်, ပှၤကွၢ်စူၣ်ဒီဒူၣ်ယဲနၤ, ဒီးတနီၤနီၤကျါန့ၣ်ဒုး သ့ၣ်ညါဝဲဒၣ်ဖုမံကဲအဂ့ၢ်န့ၣ်အိၣ်က့ၤတဲဝဲဒၣ် လၢပှၤသးနံၣ်ပှၢ်ဒ်သိး ပှၤညါပှၢ်ဒ်သိးဒိၣ်ထီၣ်ဘၣ်တဖှဲးဃီဒ်သိးလၢ ဖုမံကဲဒီးအဖှဲးတဖှဲးန့ၣ်ဒုး အါတက့ၢ်လၢပှၤသ့ၣ်ညါဖုမံကဲဂ့ၢ်ကီးဒဲးလီၤတဲဝဲ. မ့မ့ၢ်ဖိဒံဖိသၣ်လၢဒိၣ်ထီၣ်လၢလီၢ်ခံတရၢၢ်န့ၣ်ဒုး တသ့ၣ်ညါဝဲဒၣ်ဖုမံကဲအဂ့ၢ်အကျိၤဘၣ်နၤ. ဒီးဖဲန့ၣ်ဘျီနီၤ ပှၤဟါလီၤခီဘျီန့ၣ်နီၤ တဲဝဲဒၣ်ဖုမံကဲန့ၣ် ဟဲက့ၤထီၣ်လၢဟံၣ်ပူၤဒီးကိးထီၣ်ဝဲဒၣ်အလံၤခွါခံဂၤန့ၣ်, ဟဲက့ၤထီၣ်ဒီးဖးလၢ်ဆါဖးဟိမဲဟဲက့ၤထီၣ်လၢဖုအိၣ်န့ၣ်, ဒီးဖးလၢ်ဆါဒီးဖးဟိမဲခံဂၤန့ၣ်ဒီး ဟဲက့ၤထီၣ်ဝဲဒၣ်လၢဖုအိၣ်ဒီး နမ့ၢ်ဘၣ်ဃးလၢဖးလၢ်ဆါဒီးကွၢ်ဖုဒီးတူၢ်ဝဲတန့ၢ်ဒိၣ်ဒိၣ်ဒံးဘၣ်နၤ, သးတမံအဖုဒိၣ်ဒိၣ်ဘၣ်နၤတဲဝဲ. ပှၤဖးလၢ်ဆါန့ၣ် လၢမုၢ်နၤခီနကွၢ်ဖုဒီးမံနီၤဘၣ်ဘၣ်န့ၣ်နီၤ, ဖးလၢ်ဆါန့ၣ် ထုးထီၣ်ဃဲတဘ့ၣ်သွါနၤ, ဖုရၤဒုးကကျီသံညီလၢမုၢ်နၤခီဒ်တဘၢဘၢန့ၣ်ဟီနၤ. မ့ၢ်ဘၣ်ဃးလီၤလၢယဒ့ခွါဒီး ယလုၢ်အီၣ်ကဲလၢဟီ, ယလုၢ်အီၣ်ပှဲၤလံတဘျီညါဒီး တၢ်ဖးဒိၣ်ဖိ တလိၣ်လိအ့လိဆံၣ်လၢၤဘၣ်. အဃိန့ၣ်ဒုးနီၢ်ဒိၣ်ထီၣ်လံ. အဃိန့ၣ်ဒုးမ့ၢ်ဖုရၤဒုးယကကျီသံညီထံၣ်နၤတၢ်နၤညါဒုး ဆ့မုာ်လဲၣ်န့ၣ် လၢဖးလၢ်ဆါသးပူၤန့ၣ်နီၤ အိၣ်ဃါဃဲလီၤ လၢကကျီသံအဖုမုၢ်နၤခီန့ၣ်လီၤနၤ. ပှၤမ့ၢ်ဖဲန့ၣ်ဘျီဒုးနီၤ မုၢ်နၤခါလံဧါ ဖုမံကဲန့ၣ် မံဝံၤဆၢကတီၢ်န့ၣ်န့ၣ် မူဝဲဒၣ်. ဖဲန့ၣ်ဖးလၢ်ဆါန့ၣ်နီၤ ထုးထီၣ်ဃဲမၤကူးတဘ့ၣ် နၤဘၢငါဖးဒိၣ်တဘ့ၣ်ဃဲ လဲၤဃီၤကယီကယီလၢဖုဒါခိၣ်န့ၣ်, ဒွးဒုးအဖုဒုးမံနမီၢ်အံၤဒုးန့ၣ် ကျီလီၤတထံၣ်ဃီဒုးန့ၣ် ဒွးဝဲဘၣ်. ဖဲန့ၣ်ဆၢကတီၢ်န့ၣ်နီၤ ဖးလၢ်ဆါန့ၣ် ထုးထီၣ်ဃဲနၤဘၢငါတဘ့ၣ်န့ၣ်လီၤန့ၣ် ဃဲဖးဒိၣ်ဝဲမ့ၢ်ဧါ, ကျီလီၤညါဖုမံကဲတီတီ ဖုမံကဲကိာ်ဘိန့ၣ် ပပဒုးန့ၣ်အဖီန့ၣ် ပှၤဖုမံကဲန့ၣ် ပလဲသးဃဲတဲဝဲ, န့ၣ်မံကသးသီၣ်ကြီကြီလီၤတဲဝဲဒၣ်ဖဲန့ၣ်န့ၣ်, ဒီးဖုမံကဲန့ၣ် ပလဲသးဃဲန့ၣ် လီၤဂာ်ဒ်သိးလၢ ပှၤအဝဲဒၣ်အလံၤခွါဖးလၢ်ဆါန့ၣ် ကျီတဘၣ်ဘၣ်နၤတဲဝဲ, ဖးလၢ်ဆါဒီးကျီလီၤပပဒုးဒီးထံၣ်န့ၣ် တဘၣ်ဘၣ်ဘၣ်ညီဖုဒါခိၣ်န့ၣ်ဖီနၤ, ဖဲန့ၣ်ဆၢကတီၢ်န့ၣ် ဖုမံကဲသုးအသးဃဲနီၤ ဖဲန့ၣ်န့ၣ် ဖုမံကဲန့ၣ် ကသါဃီဃီဒံးလီၤနၤ, ပှၤဖးလၢ်ဆါန့ၣ် ထုးထီၣ်ဃဲတဘ့ၣ်န့ၣ် ကဲဘူးဒီးဖုဒါကဆိးဖုဒါန့ၣ်ဘျီဒီး ထုးထီၣ်ဒီးဃဲတဘ့ၣ်န့ၣ်ဃဲနၤ, ထုးထီၣ်လီၤကျီထီၣ်ဝဲသီတထံၣ်နၤတဲဝဲ, လၢကျီဒီးသီတထံၣ်ဘျီန့ၣ်နီၤ ပှၤဖုမံကဲန့ၣ် ပလဲဒီးသးဃဲကနၤန့ၣ် မံကသါသီၣ်ဃီဃီလီၤ, ဒီးကၠိဖိဖဲန့ၣ်ဘျီန့ၣ်နီၤ ပှၤဖးဟိမဲကနၣ်တၢ်တခါဒုးတဘၣ်လီၢ်ဘၣ်စးလၢၤဘၣ်နၤ, ဖးဟိမဲကိးနၤ, ဝ့ၢ်ကၠီဖးလၢ်ဆါ, ဒီးကၠီဖးလၢ်ဆါဒီးမုၢ်ခံမုၢ်နၤဒီးနကျီမနုၤလဲၣ်နၤအံၤ, မ့ၢ်နကကျီသံဖုအီၤနၤအံၤ, ဖးဟိမဲဟဲဃီၤလၢတဲဝဲဒၣ်မုၢ်နၤခီန့ၣ်ဒီးတၢ်မုၢ်ခံမုၢ်နၤန့ၣ် ဖးဟိမဲဟဲဃီၤအိးထီၣ်တြဲၤအိးထီၣ်ဖီကွၢ်ဃီၤဒီးကၠီတၢ်ဒီးတၢ်မံနီၢ်ကီၢ်ဒီးကကျီသံဖုဒီး ဖဲလီၤန့ၣ် ဖးဟိမဲာ်လဲၤစံၣ်ဃီၤလၢဖုန့ၣ် တဲဖုဂဲၤထၢၣ် ဂဲၤထၢၣ်, နမ့ၢ်တဂဲၤထၢၣ်ဘၣ်ဒုးတညီဘၣ်နၤဘၣ်ဃးလၢဖုမံကဲန့ၣ်နီၤ, တုၤမ့ၢ်လၢလံၤခွါဖးဟိမဲာ်ကိးထီၣ်ကိးဘျီဒီး အဝဲန့ၣ်က့ၤနီၣ်ထီၣ်သးအံၤလီၤနၤ, ဒီးကၢ်လီၤ, ဘၣ်လီၤဖု ဖုတဲနဟဲကိးဖု, အ့ နကွၢ်အံၤ ကၠီကၠီကကျီနၤဒီးဃဲ, ကၠီကၠီကျီနၤဒီးဃဲသီမုၢ်ကၢထံၣ်ကံထံၣ်ဒီး တဘၣ်နၤအီၤ, အလါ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 , တၢ်မ့ၢ်ဖးလၢ်ဆါတၢ်မ့ၢ်နတယူၤသံ, နပျုၢ်သံနတြီၤသံထီၣ်ဧါ, နကျီသံလၢနဖုမ့ၢ်, နဖုကွၢ်လုၢ်ဒိၣ်ထီၣ်နၤလၢနဖိသၣ်ခါ, လၢနမိၢ်သံပၢ်သံခါန့ၣ် နဖုဘၣ်ကွၢ်လုၢ်ဒိၣ်ထီၣ်နၤ ဘၣ်လိနၤဒီးအ့ၣ်ဒီးဆံၣ်တဘၢဘၢလၢနကမၤသံက့ၤနဖုကလဲၣ် ပှၢ်မ့ၢ်ဖးလၢ်ဆါဒီး ဖီၣ်အဃဲတဘ့ၣ်န့ၣ် တၢ်ယူၤဃီၤဝဲဒၣ်လၢဖးကွၢ်ထံးန့ၣ် ဖီၣ်နၤလၢထံတၢၢ်လီၢ်ခံန့ၣ် သီၣ်ပၠးကျိကျိကျါကျါဘၣ်ဒီးကပၢၤမ့ၢ် ထံမုၢ်ထံတၢၢ်န့ၣ် သီၣ်ကလၢ်တိၤကျိၤတၢ်ကျါဃဲတဘ့ၣ်န့ၣ်လီၤတဲာ်လၢ အဝဲ လၢထံတၢၢ်လီၢ်ခံန့ၣ် သီၣ်ညါကျိကနၤန့ၣ် ပှၢ်ဖဲန့ၣ်ဘျီဒီး ဖုမံကဲဒုးဂဲၤဆၢထၢၣ်ညီသွါတဝဲ, ကွၢ်လီၤဝဲဒၣ်ဖးလၢ်ဆါမဲာ်န့ၣ် တဲဝဲဒၣ် နၤအံၤနီတမံၤနသးတဆးနီတစဲးဘၣ်လဲၣ်နၤ, နဘၣ်မၤညီနဖုကါအံၤဟီဧါနၤ, နမၤသံနဖုဧါ, နဆိကမိၣ်နမၤသံဖုခဲခဲဒုးတညီဒံးဘၣ်နီၤ ဖဲန့ၣ်န့ၣ် ဖုမံကဲန့ၣ် ပိာ်ခွါန့ၣ် မ့ၢ်ဘူၣ်ထီၣ်န့ၣ် ထိလၢစုခိၣ်လၢန့ၣ် တလိၣ်မၤလၢဃဲလၢဒီဘၣ်နၤ, ဖုမံကဲဒုး ကွၢ်ဃီၤဒၣ်လံၤခွါဖးလၢ်ဆါမဲာ်န့ၣ်န့ၣ် ဃိဒိကနၤမၤယုၢ်လၢမ့ၢ်ဘၣ်ဃးလၢဖးလၢ်ဆါကီးတဂၤဒုးန့ၣ် ပှၢ်ကွၢ်ထီၣ်အဖုမဲာ်န့ၣ် အိၣ်ညါဃိဒိကနၤန့ၣ် လၢတၢ်ပျံၤတၢ်ဖုးအပူၤန့ၣ် ဖုမံကဲထုးထီၣ်စုဒ့ဘၣ်ဘၣ်န့ၣ် လၤညီလၢစ့ၣ်တထံၣ်ထွဲတထံၣ်ဖဲန့ၣ်န့ၣ် မဲာ်သၣ်န့ၣ် သီၣ်ညါဖးဖး ခံထံၣ်ဖဲန့ၣ်န့ၣ် တဲဝဲဒၣ်ဖးလၢ်ဆါဆ့ၣ်နီၤထံခံထၢ ဖဲမ့ၢ်န့ၣ် ဖုမံကဲတဲအီၤ မံကွံာ် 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 သီၣ်နီတစဲးလၢၤ နကလုၢ်မ့ၢ်သီၣ်ထီၣ်တထံၣ်ဒီး နဖျိးလၢဒၢးခီၣ်ထံးန့ၣ်ဒုး လိၣ်တဲနီတစဲးလၢၤဘၣ်ဝဲဒုး မံကွံာ်နၤ ဖဲန့ၣ်ဖးဟိမဲဒုး နံၤညါခံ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 လံတၢ်ကပၤန့ၣ်နီၤ, ပှၢ်ဖးဟိမဲနံၤထီၣ်လံနၤ, ပၢ်ပိာ်လဲၣ်, ဒိၣ်ပိာ်ခွါဒီးတကျီတၢ်ပိာ်သးပှၢ်မံဒီတဂၤညါ နကျီတဘၣ်လီၤဒီး နမဲာ်ဘၣ်ဒဲးလံအဘၣ်ပိာ်လဲၣ်, ဖးဟိမဲနံၤထီၣ်လံနၤ ခံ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  တကၠိဖိန့ၣ် ပှၢ်ဖးလၢ်ဆါဒုးပှ့ၤထီၣ်ဝဲဒၣ်အဒ့ခွါဖးဟိမဲယဲနၤ ဖဲလီၤဒီးဖုမံကဲန့ၣ်ကွၢ် မံဝံၤမံဝံၤ သုးဖိဒံဖိသၣ်ခံဂၤန့ၣ် လံၤဖိမံဝံၤနၤ, ဖဲလီၤဒီးမံဝဲန့ၣ် မုၢ်ဆ့ၣ်ထီၣ်သီတနံၤဘျီန့ၣ်နီၤ, ဖုမံကဲန့ၣ်န့ၣ် ကွၢ်လီၤဝဲဒၣ်လံၤခွါဖးလၢ်ဆါန့ၣ်ဒုး, လံၤခွါဧၢနီၤ တဲဝဲဒၣ်, ကွၢ်လီၤဖးလၢ်ဆါမဲာ်တဲဝဲဒၣ် ဒီးနအဲၣ်ဒိးမၤသံဖုနီၢ်ကီၢ်ဧါ, နအဲၣ်ဒိးမၤဒံးဧါ, ပှၢ်မ့ၢ်ဖးလၢ်ဆါတဘျီဒီးကွၢ်ထီၣ်ဖုမဲာ်ဖု မၤနၤဘူၣ်လၢၤဘၣ်တဘျီညါဒုး, နမံအိၣ်ဃိဒိၣ်မးကျီနၤတဘၣ်လီၤဒုး ယၤအံၤနၤတဘၣ်လၢၤယိၤအဃိန့ၣ်ဒုးဒီး ဝံသးစူၤလီၤဖုဧၢနီၤ လီၢ်ခံဒုး, လံၤခွါမ့ၢ်ဘၣ်ဃးလၢ မ့ၢ်ဘၣ်ဃးလၢလံၤခွါဖုဖုဖုမံကဲဒုး, လံၤခွါတမၤဘူးမၤတဲလၢၤနီတစဲးလၢၤဘၣ် မ့ၢ်တဘျီညါဒုးန့ၣ် ဖဲလီၤန့ၣ်နီၤ, ဖုမံကဲန့ၣ် ကွၢ်လီၤဝဲဒၣ်လံၤခွါဖးလၢ်ဆါန့ၣ် ပှၤလံၤခွါဧၢနီၤ နဲဒၣ်အံၤဒုး, ဖုအဲၣ်ဒိးသိၣ်လိဘၣ်ဃးနၤလၢတစဲးလီၤမွဲအံၤဘၣ်ဃးလၢနၤဒုး, ဒီးတၢ်တဲဝဲဒၣ်လၢ တဲဝဲ ပှၤဒီပုၢ်ဝဲၢ်ခွါခံဂၤအံၤနီၤ, မ့ၢ်ဘၣ်ဃးလၢအကၠီဖးလၢ်ဆါတၢ်န့ၣ်နီၤ အဝဲဒၣ်န့ၣ် တၢ်အိၣ်ဆူၣ်အိၣ်ချ့ဂ့ၤဒိၣ်မးနီၤ, ဒိၣ်ထီၣ်န့ၣ်နီၤ အဝဲဒၣ်န့ၣ် ဒိၣ်ထီၣ်ဒီးဂံၢ်ဒီးဘါတၢ်အိၣ်ဆူၣ်အိၣ်ချ့တဆိးက့ကြီကြီဘၣ်, မ့ၢ်ဘၣ်ဃးလၢအဒ့ခွါဖးဟိမဲတၢ်န့ၣ်န့ၣ် ဆိးက့ဆူၣ်ကီးကၢ တဲဝဲဒၣ်ဆိးက့ဆူၣ်တၢ်ဒုးန့ၣ်, မ့ၢ်အိၣ်ဆူၣ်အိၣ်ချ့ထီၣ်ဒီးချ့ချ့ မ့ၢ်ဆိးက့ထီၣ်ဒီးချ့ချ့လီၤနၤ, တုၤဒၣ်လဲာ်လၢအဖုဖုမံကဲန့ၣ်နီၤ တူၢ်တပှဲၤလၢၤဘၣ်နၤ ကွၢ်လီၤလံၤခွါဖးဟိမဲတၢ်မဲဒီးလံၤခွါဧၢနီၤ နဲဒၣ်ဂၤဒုးဒီး ဃုစၢၤနၤကသံၣ်ကသီယၤကနၤတဘၣ်လဲၣ်, မၤနၤလၢဘ့ဘ့မုၢ်ဘ့ဒီလၢကသံၣ်ကသီလၢသ့ၣ်ဂံၢ်ဝၣ်ကဲနာ်က့ဒီး, တဘၣ်ဟူဘၣ်ဃးလၢၤလဲၣ်နၤတဂၤဒုး, နဆိးက့ထီၣ်ချ့ဒီးနဆိးက့ဒီးချ့ဒီးနဆိးက့ဘျါဒီးချ့ယ့ၢ်လီၤ, နာ်က့နတၢ်ဆိးက့ဆါဘီနတၢ်ဆိးတၢ်ဆါတရၢၢ်ဒုး ဖုမၤစၢၤနၤတဘၣ်လၢၤဘၣ်အဃိန့ၣ်ဒုးဒီး မ့ၢ်ပှၤလၢကသံၣ်သရၣ်လၢအကူၣ်ဘၣ်ကူၣ်သ့ ပှၤလၢအကျၢအခီလၢသ့ၣ်ညါတၢ်ဆိးတၢ်ဆါဂ့ၢ်ကျိၤမ့ၢ်တအိၣ်နီတဂၤဘၣ်နၤ, ဖဲလီၤန့ၣ်နီၤ ပှၤဘၣ်တနံၤနၤ, ဖုမံကဲန့ၣ် အဝဲဒၣ်န့ၣ် အီသံးဆူၣ်မးတဲဝဲ မၢနာ်ဝဲဒၣ်လၢလံၤခွါလၢဖးလၢ်ဆါန့ၣ် မ့ၢ်ဘၣ်လဲၤဖဲးဃုာ်ဖဲးသံၣ် မ့ၢ်ဘၣ်လဲၤဝံဘုဝံဟုန့ၣ် မၢနာ်အီၤလံၤခွါတဂၤလီၤနၤ, အလံၤခွါလၢအဒိၣ်တဂၤန့ၣ်လီၤ, မ့ၢ်ဘၣ်ဃးလၢလံၤခွါလၢဆံးဂၤန့ၣ် တၢ်တၢ်ဖိဒိၣ်ထီၣ်သီဒီးဆိးက့ဆူၣ်ဒီးန့ၣ်ဂၤတဲဝဲ, တၢ်ကိးသၢနံၣ်လွံၢ်နံၣ်ယဲၢ်နံၣ်အရၢယဲၢ်န့ၣ်န့ၣ်, ဆိးက့ဆူၣ်လီၤဒီး ပှၤမၢအီၤသၢအီၤဒီးသ့ဒံးက့ဘၣ်တၢ်ဖိသၣ်တလၢယံၤနၤ ဖဲမ့ၢ်လီၤန့ၣ်နီၤ ဘၣ်တနံၤတဲဝဲဒၣ်, ဖုမံကဲန့ၣ် ပှၤအဝဲဒၣ်န့ၣ်ဒုး တွးလိာ်သးဒုး, တၢ်နံၤညါဒုး အဲၣ်ဒိးအီသံးနၤ, စ့တအိၣ်လၢၤနီတစဲးနီတဘးလၢၤဘၣ်နၤ, ဒီးဖဲန့ၣ်ဆၢကတီၢ်န့ၣ်နၤ လၢသဝီတဖျၢၣ်ပၢၤထံးသဝီတဖျၢၣ်န့ၣ်အပူၤန့ၣ်နီၤ, ပှၤဟဲခံဂၤသၢဂၤနၤတဲဝဲဒၣ်, ပှၤပီၢ်လိာ်သးခံခံဂၤသၢဂၤန့ၣ်ဒုး တမ့ၢ်ဝဲဒၣ်ပှၤယိယိဖိဘၣ်တဲဝဲ, ပှၤအဝဲသ့ၣ်တဖၣ်န့ၣ် ဟဲဒိးလၢလံာ်မ့ၢ်ဂ့ၤ တဲဝဲဒၣ်, ဟဲဒိးလၢကသ့ၣ်ဘၣ်ဒံး ဟဲဘၣ်လၢကဆီဒံးနၤ ဖဲမ့ၢ်လီၤန့ၣ်နီၤ, ဘၣ်ဃးလၢ တဲဝဲဒၣ် ဖုမံကဲန့ၣ် လဲၤကွၢ်ကၠူၣ်ဃဲ, တုၤမ့ၢ်လၢဖုမံကဲလဲၤကွၢ်ကၠူၣ်ဘျီန့ၣ်နီၤ တဲဝဲဒၣ်ဖဲန့ၣ်န့ၣ် ပှၤထံၣ်ဝဲဒၣ်လၢသရၣ်ကသံၣ်သရၣ်ဖးဒိၣ်တဂၤနီၤ. ကသံၣ်သရၣ်ဖးဒိၣ်တဂၤန့ၣ် ဟဲဝဲဒၣ်တုၤလၢ တဲဝဲဒၣ်ဖုမံကဲအသဝီဖဲန့ၣ်ဘျီန့ၣ်နီၤ ဘၣ်ဃးလၢပှၤဆိးပှၤဆါမ့ၢ်ဂ့ၤ, ဘၣ်ဃးလၢဒ်သိး ပှၤဟုးဖၢအိၣ်ဒီးထိးမုၢ်ထိးကလဲမ့ၢ်ဂ့ၤနီၤ, ကသံၣ်သရၣ်န့ၣ် ဒုးအီလီၤကသံၣ်ကသီမ့ၢ်ဂ့ၤနီၤ, ပှၤဆိးပှၤဆါသ့ၣ်တဖၣ်န့ၣ် ဘျိၣ်က့ၤဘျါက့ၤနၤ. ဖဲန့ၣ်ဘျီန့ၣ်နီၤ ပှၤဖုမံကဲန့ၣ် လဲၤဝဲဒၣ်လၢကသံၣ်သရၣ်ဖးဒိၣ်တဂၤန့ၣ်အိၣ်တဲဝဲ. ဒီးဖဲန့ၣ်ဘျီဒီး ဖုမံကဲတဲအီၤနၤ, အၢ ဒီးကသံၣ်သရၣ်ဖးဒိၣ်ဧၢနီၤ, အဝဲဒၣ်ယလံၤခွါအိၣ်တဂၤက့နီၤ ဆိးက့ဆူၣ်မး အဃိန့ၣ်န့ၣ် ယကဆါအိၣ်ကွံာ်ဒီးနၤဒ်နၤ, နမ့ၢ်ပှ့ၤက့ၤယလံၤခွါန့ၣ် ပှ့ၤဒ်နၤ, နပှ့ၤက့ၤကဲဆံးအါလဲၣ်နၤ. ဒီးတၢ်အံၤဒီးယအီသံးဒီးယသံးပှ့ၤတအိၣ်လၢၤဘၣ်အဃိန့ၣ်ဒီး ယကဆါအိၣ်ယလံၤခွါတဂၤနၤ. ပှၤ ဖးဃိမဲာ်ကၠီထံသးဝဲသ့တဲဝဲ. ဖးဃိမဲာ်န့ၣ်နီၤ ကွၢ်ထီၣ်ဖုမဲာ်ဒီး ဖုဒီးနကဆါအိၣ်ယၤဒ်လဲၣ်, နဆါအိၣ်ယၤဒီး ယတအိၣ်ဘၣ်ဒီးနၤလၢနဟံၣ်ပူၤလၢၤဝဲလဲၣ်နၤ. အါလၢသီၣ်ရ့လံၤခွါ, ဖုကဆါအီၣ်နၤ, တလိၣ်ကိၢ်ရ့သီၣ်နီၢ်ကဲးရ့နၤ. ပှၤဒီးဖးဃိမဲာ်ဒီးပျံၤဘၣ်ဖုနၤဧၢတဲဝဲ. ဘၣ်ဃးလၢဖုမံကဲန့ၣ်နီၤ အဝဲဒၣ်န့ၣ်ဒုးတၢ်တုၤလၢ အဲၣ်ဒိးအီသံးဒီးအီဘၣ်သံးလၢၤဘၣ် လဲၤဃ့အီၣ်လၢပှၤကညီအိၣ် ပှၤတဒုးအီၣ်လၢၤဘၣ်ဘျီဒီး အဝဲနာ်က့ကဒွးကဆါအီၣ်လံၤခွါလၢအဆိးက့ဆူၣ်တၢ်န့ၣ်နီၤ. ကွၢ်လီၤလံၤခွါဖးဃိမဲာ်မဲာ် တဲဝဲဒၣ်လံၤခွါဧၢ ယကဆါဝဲနၤထံၣ်နၤ. ဖဲန့ၣ်ဘျီဒီးကသံၣ်သရၣ်န့ၣ်တဲဒီး အၢဒီး ဖါတံၢ်ဧၢ နတၢ်အံၤဒီး နလံၤခွါဒီးနကဆါန့ၢ်ယၤဆံးအါလဲၣ်နၤ. ကသံၣ်သရၣ်န့ၣ် မၤကွၢ်ဝဲဒၣ်ဘၣ်ဃးလၢဖးဃိမဲာ်န့ၣ်ဃဲဃဲနၤ. အါ ပှၤတဂၤဒုးတၢ် တၢ်ဆိးက့တၢ်ဆိးတၢ်ဆါဒုးအိၣ်ဒီးပှၤကတၢၢ်နီၢ်ကီၢ်က့နၤ. အဃိန့ၣ်ဒုးဒီး မ့ၢ်ပီၢ်ယခံဒုး ဖိသၣ်တၢ်ဒုးကမူနၤ မ့ၢ်အိၣ်ဘၣ်လၢကစၢၢ်ခိၣ် ဖဲတၢ်လီၢ်တၢ်ကျဲ ဖဲပၢၤထံး ဖဲတၢ်လီၢ်တၢ်ကျဲဖဲဒုး ကသံၣ်သရၣ်ဖးဒိၣ်သ့ၣ်တအိၣ်ဘၣ်အဃိန့ၣ်ဒုး ပှၤဒုးဆိကမိၣ်ဒုးယံာ်ယံာ်ဒုးတမူလၢၤဘၣ်နၤ. အဃိန့ၣ်နီၤ ဖဲန့ၣ်ဘျီန့ၣ် တဲဝဲဒၣ်ကသံၣ်သရၣ်န့ၣ် ကွၢ်လီၤဝဲဒၣ် ဖုမံကဲမဲာ်တဲဝဲဒၣ်နၤ ဖုဧၢ အဝဲ ဖါတံၢ်ဧၢနီၤ, နကဆါဝဲဒၣ်နလံၤခွါဂၤဆံးအါလဲၣ်နၤ. အါ ဖုမံကဲကွၢ်လီၤဝဲဒၣ်ကသံၣ်သရၣ်ဖးဒိၣ်တဂၤန့ၣ်မဲာ်တဲဝဲဒၣ်, ဒီးကသံၣ်သရၣ်ဧၢနီၤ, ပှၤကညီဒုးနကဆါလုၢ်အပှ့ၤထဲလဲၣ်ဒုး ပဆါဘၣ်ဝဲလဲၣ်မ့ၢ်ယါ, နပှ့ၤလၢကျိၣ်လၢစ့ဒုးပှ့ၤတန့ၢ်ဘၣ်နာ်က့ဟီဒီး, ပှၤလၢနကဟ့ၣ်ယၤစ့န့ၣ်န့ၣ်, နမ့ၢ်ဟ့ၣ်ယၤဒီး မ့ၢ်န့ၢ်အဝဲသံးတကိးခံကိးပှ့ၤနာ်က့သ့ၣ်တဘၣ်နီတမံၤဘၣ်နၤ. ဖဲန့ၣ်ဘျီန့ၣ်နီၤ ကသံၣ်သရၣ်ဖးဒိၣ်န့ၣ် ကွၢ်လီၤဝဲဒၣ်ဖုမံကဲမဲာ်တဲဝဲဒၣ် ဖါတံၢ်မ့ၢ်ကၢ်န့ၣ်န့ၣ် ယကပှ့ၤဝဲဒၣ်နလံၤခွါန့ၣ်တပီၢ်နီၤ. ဖဲန့ၣ်ကၠိန့ၣ် တဲဝဲဒၣ် စ့တပီၢ်န့ၣ်ဒုးနီၤ, နဘၣ်အီၣ်နံၣ်လၢဆံညါသု ဖဲန့ၣ်ကၠိမ့ၢ်ဘၣ်တဲန့ၣ်နီၤ, စ့တပီၢ်န့ၣ်တစှၤယဘၣ်ဖဲန့ၣ်ကၠိန့ၣ်. ဖဲလီၤဒီးဖုမံကဲတဲဝဲဘၣ်နီတမံၤဘၣ်နၤ, မ့မ့ၢ်တပီၢ်ဒီးတပီၢ်န့ၣ် လိၣ်ဘၣ်နၤ. ဖဲန့ၣ်ဘျီဒီး ပှၤ ဖုမံကဲန့ၣ် ဆါအီၣ်ဝဲဒၣ်လံၤခွါ ဖးဃိမဲာ်န့ၣ်, ဒီးဖးဃိမဲာ်န့ၣ်နီၤ ကွၢ်ထီၣ်ဖုမဲာ်ဒီး ဖုဒီးတချုးလၢနဆါအီၣ်ပှၤဒံးဘၣ်ဒီး ယအဲၣ်ဒိးထံၣ်ဘၣ်ဒီး ယကၠီဝဲဒၣ်ဖးလၢ်ဆါတဘျးယံၤသုနၤ. အၢ ဒီးမ့ၢ်ကၢ်န့ၣ် ခဲမုၢ်ဆ့ၣ်မးနီၤ, ခဲမုၢ်ဆ့ၣ်မးန့ၣ် တၢ်နၤအံၤဒီးနအိၣ်ဘၣ်စၢၤဒီးနကၠီန့ၣ်, ခဲမုၢ်ဆ့ၣ်ဘျီန့ၣ် နပီထီၣ်က့ၤဝဲဒၣ် နလဲၤပီက့ၤဝဲဒၣ်ကသံၣ်သရၣ်ဖးဒိၣ်တဂၤန့ၣ်အခံအီၤနီၤ. ပှၤဟါလီၤခီဘျီန့ၣ်နီၤ, ဖးဃိမဲာ်ဒုးသးတမုာ်ယံၤဘၣ်နၤ, အဖုဆါအီၣ်ယၤန့ၣ်, ဒီးပျံၤဘၣ်ဖုယဲဒၣ် ဘၣ်မနုၤဃိလဲၣ် ဒၣ်ဖုနာ်က့ဒီးမူၤမးမးဖု, ဘၣ်ဘျီဖုကၠိနၢ်ဖုမၤဒၢၣ်အီၤသ့ၣ်ဝံၤလီၤနၤ, အဃိန့ၣ်ပျံၤဘၣ်ဖုယဲနၤ. ဒီးဖဲန့ၣ်ဘျီန့ၣ်နီၤ တုၤလၢဟါလီၤခီန့ၣ် ဘၣ်ဃးလၢဖးလၢ်ဆါဟဲက့ၤဘျီန့ၣ်နီၤ, ဖးဃိမဲာ်န့ၣ်ဝၢ်လီၤဆိအကၠီဖးလၢ်ဆါအိၣ်န့ၣ် တဲဝဲဒၣ်ကၠီဧၢနီၤ, ဖုဖုဒုးဆါအီၣ်ယၤလံနၤ, ပှၤဟ့ၣ်လီၤဒီးစ့ဝံၤလံ ခဲမုၢ်ဆ့ၣ်ဒုးအိၣ်လၢယကဘၣ်ပီပှၤခံလီၤနီၤ. အါ ဖးလၢ်ဆါန့ၣ်ကွၢ်လီၤဒ့ခွါမဲာ်ဒီးဒ့ခွါဧၢ ဒီးတၢ်အံၤ ဖးဃိမဲာ်ဧၢ ဒီး တၢ်အံၤဒီး ဖုဒီးဆါအီၣ် ဖုဖုဆါအီၣ်နၤယၤဒီး ပမၤဘၣ်ယၤနၤ ဝဲနာ်က့ဒီး ပတမ့ၢ်ပကွၢ်လုၢ်ဒိၣ်ထီၣ်ဘၣ်နၤလၢ နဖိသၣ်ခါယံၤဘၣ်အဃိန့ၣ် ဒ်သိးပဖုဒီးပပၢ် ဒ်မိၢ်ဒ်ပၢ်ဒီး တုၤလၢမ့ၢ်ဆါအီၣ်နၤမ့ၢ်ကဲလီၤဒီး ဆါဝဲန့ၣ်နာ်က့ဒီး ပဒီပုၢ်ဝဲၢ်ဒီး ပတဘၣ်သးပ့ၤနီၣ်လိာ်သးဘၣ်န့ၣ် နမ့ၢ်လဲၤအိၣ်လၢကသံၣ်သရၣ်သ့ၣ်တဖၣ်အသိးအကျါဒီး မ့ၢ်နာ်က့ဒီး နကအိၣ်ဆူၣ်အိၣ်ချ့ဂ့ၤထီၣ်က့ၤတကးဒံးဘၣ်န့ၣ် နကန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢအဂ့ၤမး ဒ့ခွါ. မ့ၢ်နာ်က့မုၢ်တနံၤန့ၣ်န့ၣ် နကကူၣ်ဘၣ်ကူၣ်သ့ထီၣ်တကးဘၣ်န့ၣ် မ့ၢ်နာ်က့နကကဲထီၣ်နာ်က့လၢကသံၣ်သရၣ်ဖးဒိၣ်နာ်က့မး. အဃိန့ၣ်လဲၤဟီဒ့ခွါ, ဝဲဒၣ်အံၤန့ၣ် ပတၢ်အဲၣ်တၢ်ကွံပပုၢ်ဝဲၢ်န့ၣ် တဆံးလီၤစှၤလၢပတၢ်အိၣ်မူပူၤဘၣ်. ပအိၣ်ဒ့ၣ်ယံၤယၤန့ၣ် ပသ့ၣ်နီၣ်ဘၣ်နၤဒ့ၣ်ဒိၣ်ဟီ, ဘၣ်နီတမံၤဘၣ်ဒ့ခွါ. မုၢ်တနံၤန့ၣ် နမ့ၢ်အိၣ်ဆူၣ်အိၣ်ချ့ နမ့ၢ်ကူၣ်ဘၣ်ကူၣ်သ့ထီၣ်က့ၤဒီး ဟဲက့ၤဟးနၤ. ဖဲန့ၣ်ဒီးဖးဃိမဲာ်န့ၣ်နီၤ ကွၢ်ထီၣ်ကၠီဖးလၢ်ဆါမဲာ်န့ၣ် ပှၢ်မဲာ်ထံလီၤတဲဝဲ. တုၤလၢမဲာ်ထံလီၤဘျီဒီး မုၢ်ဆ့ၣ်ထီၣ်ဒီးမၤတဘၣ်လၢၤဘၣ်နၤ, ဖုမံကဲကွၢ်လီၤဝဲဒၣ်လံၤခွါဖးဃိမဲာ်တဲဝဲဒၣ်, လဲၤလီၤ ပှၤဟ့ၣ်ယၤစ့ဝံၤလံနီၤ နကဘၣ်လဲၤလီၤဖုတဲ. နမ့ၢ်လဲၤအိၣ်ဒီးကသံၣ်သရၣ်န့ၣ် နဘၣ်ဆိးဘၣ်ဆါထီၣ်န့ၣ် နဆိးက့ဆါဘီန့ၣ် ကဘျါ, လဲၤဟီ, မ့ၢ်နာ်က့န့ၣ် ခါဆူညါန့ၣ် နကဖျိးစိဒီး နကကဲနာ်က့ကသံၣ်သရၣ်ဖးဒိၣ်နာ်က့ဒံး, အဃိန့ၣ်လဲၤဖုတဲ. ဒီးတဲဝဲဒၣ်ဖုမံကဲဒီးဝဲဒၣ်ဖးဃိမဲာ်အကၠီဖးလၢ်ဆါန့ၣ်နီၤ, ဟ့ၣ်ဂံၢ်ဟ့ၣ်ဘါဒၣ်ဖးဃိမဲာ်တပှၢ်လီၤနၤ. ဘၣ်မနုၤဃိလဲၣ်န့ၣ် ဖးဃိမဲာ်န့ၣ် အဝဲဒၣ်န့ၣ် ဆိးက့ဆူၣ်မး. ဖဲန့ၣ်ဘျီဒီးပိာ်ထီၣ်ဝဲဒၣ် အဝဲဒၣ်သရၣ်ဖးဒိၣ် ကသံၣ်သရၣ်ဖးဒိၣ်န့ၣ်ခံန့ၣ် တီၤလၢလ့ၣ်ပူၤန့ၣ် က့ၤသွါကနၤ, ဘၣ်ဃးလၢကသံၣ်သရၣ်ဖးဒိၣ်န့ၣ်ဒုး က့ၤကွဲးဒၣ်ဖးဟိမဲလံ တဘျီညါန့ၣ်, တုၤမ့ၢ်လၢကသံၣ်သရၣ်ဖးဒိၣ်န့ၣ် က့ၤကွဲးဒၣ်ဖးဟိမဲဆူ အတၢ်လီၢ်တၢ်ကျဲဆူ ခူပူၤဝ့ၢ်ပူၤတၢ်လီၢ်တကပၤန့ၣ်ဘျီန့ၣ်နီၤ, ကသံၣ်သရၣ်ဖးဒိၣ်တဂၤန့ၣ်နာ်က့နီၤ အဝဲဒၣ်န့ၣ်ဒုး အဖိအလံၤဒီးတအိၣ်နီတဂၤက့ဘၣ်, အိၣ်ဝဲဒၣ်ဒီးအမါသးပှၢ်ခံဂၤန့ၣ်လီၤ. အဝဲဒၣ်အမါသးပှၢ်တဂၤဒီး အကစၢ်တဂၤနာ်က့သးပှၢ်လံနီၤ, အဒံၣ်တအိၣ်ဖိတအိၣ်ယံၤဘၣ်. အဃိန့ၣ်န့ၣ် ဘၣ်ပိာ်လၢအဝဲဒၣ်ဖးဟိမဲန့ၣ် အဝဲဒၣ်အဖုဆါလီၤအဃိန့ၣ်န့ၣ် အဝဲလဲၤအိၣ်ဘၣ်ဒီးကသံၣ်သရၣ်ဂၤလီၤနီၤ. ဖဲဘျီန့ၣ် ကသံၣ်သရၣ်ဖးဒိၣ်န့ၣ်နီၤ, တုၤမ့ၢ်လၢဖးဟိမဲလဲၤအိၣ်ဒီးဘျီန့ၣ်နီၤ, ပှၤကွၢ်လီၤဝဲဒၣ်ဖးဟိမဲအမဲန့ၣ် တဲဝဲဒၣ်ဒ်အံၤနီၤ, လံၤခွါ ဖိဒိၣ်ခွါဧၢနီၤ, ဘၣ်ဃးလၢဟံၣ်ဃီဖဲန့ၣ် ပၢ်ဒ်သိးနကစၢ်ဟံၣ်နကစၢ်ဃီနီၤ, အိၣ်ဆူၣ်အိၣ်ချ့ဒၣ်ဝဲ ဒီးလီၢ်ခံန့ၣ်နီၤ, ယကမၤစၢၤနၤ ဒီးနတၢ်ဆူးတၢ်ဆါသ့ၣ်တဖၣ်ဒုးကဘျိၣ်ကဘျါက့ၤနၢ်ကါနၤ. အဃိန့ၣ်ဒုးဒီး အိၣ်ဖဲဟံၣ်ပူၤန့ၣ် ဒ်သိးနမၤသ့အသိးန့ၣ် ဒၢထံဒၢနိ မၤကဆှဲမၤကဆှီ ဟံၣ်ခွဲးဟံၣ်ခီၣ်မုၢ်ခီၣ်ထံး ဒီးဖံးအီၣ်ဖီအီၣ်တ့ၤအီၣ်နၤ မ့ၢ်တသ့မ့ၢ်တဘၣ်ဒံးဘၣ်နာ်က့န့ၣ် တဘၣ်ကိၢ်ဘၣ်ဂီၤတဂ့ၤ. နထိးလီၤဟံၣ်ထိးလီၤဃီဖဲကြၢးဖဲအသ့မ့ၢ်န့ၢ်န့ၣ် ဖဲတၢ်သ့အိၣ်ဒီးနၤ မၤလၢအဂ့ၤကတၢၢ်နၤ. ဒီးပပၢ်နၤဒံးဖိပၢ်နၤဒံးလံၤလီၤ. ဒီးနဲနာ်က့န့ၣ် ပၢ်ပှၤဒံးမိၢ် ပှၤပၢ်ပှၤဒံးပၢ်နီၤ. ဖဲလီၤန့ၣ် ပှၤဖးဟိမဲန့ၣ်သးခုနီၤ. တဘျီညါန့ၣ်ဒုး လဲၤအိၣ်ဘၣ်လၢတဲဝဲဒၣ်ကသံၣ်သရၣ်ဖးဒိၣ်တဂၤန့ၣ်ဟံၣ်ဘျီန့ၣ် အီၣ်ဘၣ်တၢ်အီၣ်နာ်က့ဝံၤဘျီန့ၣ် ဘၣ်ဃးလၢတၢ်ဆၢသ့ၣ်တဖၣ်နာ်က့န့ၣ်နီၤ အဝဲအီၣ်ဘၣ်အါထီၣ်က့ၤတၢ်ဆူးတၢ်ဆၢသ့ၣ်တဖၣ် ကိၣ်ဖိနီဖိနီၤ. တဘျီညါန့ၣ်န့ၣ်နီၤ ဒ်သိးဖးဟိမဲန့ၣ် ပလၢၢ်ဘၣ်ဒ်သိးလၢဂံၢ်ဖိဘါဖိဟဲက့ၤအိၣ်ထီၣ်က့ၤနီၤ. တၢ်အဝဲဒၣ်အိၣ်ဒီးအဖုလၢကစၢၢ်ခိၣ်ဒီးတၢ်အီၣ်တအိၣ်, အိၣ်ဝဲဒၣ်မ့ၤဒီးမိၢ်ဂ့ၤတိၢ်ဒီးတၢ်အံသၣ်မိၢ်ဂ့ၤသၣ်အီၣ်ကန့ၣ်လီၤ. တုၤမ့ၢ်လၢလဲၤအိၣ်ဘၣ်ဒီးကသံၣ်သရၣ်ဖးဒိၣ်န့ၣ်ဘျီန့ၣ်နီၤ, လီၤဂာ်လၢဖးဟိမဲန့ၣ် အဝဲဒၣ်န့ၣ် ဂံၢ်ဖိဘါဖိဟဲက့ၤအိၣ်ထီၣ်က့ၤဒီးအိၣ်ဆူၣ်အိၣ်ချ့ထီၣ်က့ၤနီၤ. ဒီးဖဲန့ၣ်ကသံၣ်သရၣ်န့ၣ် မၢဝဲဒၣ်ဘၣ်ဃးလၢဖးဟိမဲန့ၣ် ထီၣ်ကၠိလီၤတဲဝဲ. ထီၣ်ကၠိ ဘၣ်ဃးလၢကသံၣ်သရၣ်ဖးဒိၣ်န့ၣ်လီၤ ဆှၢဝဲဒၣ်ဖးဟိမဲန့ၣ်နီၤ, တမ့ၢ်လၢကၠိဒ်သိး တမ့ၢ်ကၠိကလီကလါဘၣ်တဲဝဲ. ဘၣ်ဃးလၢပှၤကူၣ်ဘၣ်ကူၣ်သ့ဒ်သိးလၢသထ့သ့ၣ်တဖၣ်အဖိအလံၤအကၠိလီၤနၤ. ဖးဟိမဲန့ၣ်နီၤ လဲၤထီၣ်ကၠိနာ်က့န့ၣ် တမ့ၢ်ပှၤကလီကလါဘၣ်နၤ. လဲၤထီၣ်ကၠိန့ၣ်နီၤ အဝဲဒၣ်န့ၣ်န့ၣ် တၢ်ဟ့ၣ်လီၤသးလၢထီၣ်ကၠိတၢ်ဖံးလိမၤဒိးပူၤန့ၣ် ဟ့ၣ်လီၤသးဂ့ၤတပှၢ်တဲဝဲ. ပှၤအခိၣ်နူာ်န့ၣ်ဂ့ၤဒိၣ်မး ဘၣ်ဃးလၢဖးဟိမဲတဂၤန့ၣ် အခိၣ်နူာ်န့ၣ်ဂ့ၤဒၣ်ဒုးန့ၣ် ဒ်သိးသရၣ်သိၣ်လိအလ့န့ၣ်နီၤ, သိၣ်လိဝံၤန့ၣ်နီၤ အဝဲဒၣ်န့ၣ်တိၢ်ဝဲန့ၣ်လီၤ. သရၣ်သိၣ်လိလ့မ့ၢ်ဝံၤန့ၣ်န့ၣ် အဝဲဒၣ်န့ၣ် ကနၣ်ဒၣ်ဒီးသရၣ်အရှဲလ့သ့ၣ်တဖၣ်မ့ၢ်ဂ့ၤ, သရၣ်လၢသိၣ်လိလ့သ့ၣ်တဖၣ်န့ၣ်မ့ၢ်ဝံၤန့ၣ်နီၤ, ဖးဟိမဲန့ၣ် လၢအခိၣ်နူာ်ပူၤန့ၣ် တိၢ်နီၣ်ဝဲဒၣ်ထးထးထးတဘျီဃီလီၤ. ဟါလီၤခီန့ၣ် မ့ၢ်တဟဲက့ၤဖးနာ်က့ဘၣ်န့ၣ် တိၢ်နီၣ်ဝဲဘၣ်လီၤတဲဝဲ. အဃိန့ၣ်ဒီးဖးဟိမဲန့ၣ် အိၣ်ကၠိန့ၣ်နီၤ, မ့ၢ်ဘၣ်တဲတနံၣ်ဘၣ်တနံၣ် ခံနံၣ်သၢနံၣ်ဘျီန့ၣ်နီၤ, ပှၤအဝဲဒၣ်န့ၣ်န့ၣ် အမံၤဒိၣ်လီၤနၤ, ဘၣ်ဃးလၢအကၠိတဖျၢၣ်န့ၣ်အပူၤန့ၣ်နီၤ, ပှၤအဝဲဒၣ်န့ၣ်ဒုး ဘၣ်ဃးလၢကသံၣ်သရၣ်ဖးဒိၣ်နာ်က့န့ၣ်နီၤ, ကၠိဖိမိၢ်ကၠိဖိပၢ်န့ၣ်နီၤ, ကဘၣ်လဲၤဝဲဒၣ်လၢဖိသ့ၣ်တဖၣ်န့ၣ် ဒ်သိးဖိလၢအဖျိးစိသ့ၣ်တဖၣ်န့ၣ် အအိၣ်လီၤနၤ. လၢအကျါန့ၣ်နီၤ ကသံၣ်သရၣ်ဖးဒိၣ်တဂၤန့ၣ်န့ၣ် အဝဲဒၣ်န့ၣ်လဲၤဘၣ်ဝဲက့ၤနၤ လဲၤဝဲဘၣ်ဝဲဒၣ်လၢအဖိ ဒ်သိးပာ်ဖိဝဲဒၣ်ဖးဟိမဲန့ၣ်နီၤ, ကွၢ်လုၢ်ဖိဝဲဒၣ်ဖးဟိမဲန့ၣ်, လဲၤဘၣ်ဝဲဒၣ်လၢဖးဟိမဲန့ၣ်နီၤ, လၢအကၠိခၢၣ်စးန့ၣ်နီၤ, သရၣ်ကၠိခိၣ်မ့ၢ်ဂ့ၤ ကၠိသရၣ်သ့ၣ်တဖၣ်န့ၣ် တဲဝဲဒၣ်ဒ်နီၤ, ပှၤဖိသၣ်ဘၣ်ဃးလၢဖးဟိမဲတဂၤအံၤနီၤ, ပှၤအဝဲဒၣ်န့ၣ်ဒုး ခိၣ်နူာ်တခါန့ၣ်ဒုး အသမူသကိးလူၤအီၤတချုးနီတဂၤဘၣ်နၤ, ခိၣ်နူာ်န့ၣ်ဖျဲးဒိၣ်မးနီၤ. ဒီးဖဲန့ၣ်န့ၣ်နီၤ ပှၤကသံၣ်သရၣ်ဖးဒိၣ်တဂၤအံၤနီၤ အဝဲဒၣ်န့ၣ်ဒုးပလၢၢ်ဘၣ်လၢအသးပူၤန့ၣ် တူၢ်ဘၣ်ဝဲဒၣ်မုာ်ဘၣ်မနုၤဃိလဲၣ်န့ၣ် အဒွးဝဲလၢအသးပူၤန့ၣ် ဆိကမိၣ်ဝဲလၢအသးပူၤန့ၣ်, ပှၤဖိသၣ်တဂၤဒုးမ့ၢ်အိၣ်ဘၣ်လၢကစၢၢ်ခံကလိကျါဒုး မ့ၢ်နၢ်ကၤတၢ်အိၣ်ဆူၣ်အိၣ်ချ့တဟဲက့ၤက့ၤဂ့ၤထီၣ်ဒံးကါအံၤဘၣ်, တကးဒံးဘၣ်နာ်က့ ဒီးတဖံးလိမၤဒိးဘၣ်တၢ်ဘၣ်. အဃိန့ၣ် ကသံၣ်သရၣ်ဖးဒိၣ်န့ၣ် ပလၢၢ်ဘၣ်လၢအသးပူၤန့ၣ် တူၢ်ဘၣ်ဝဲမုာ်နီၤ. ဖဲန့ၣ်ဘျီဒီး ဖးဟိမဲန့ၣ် အိၣ်ဝဲဒၣ်ဒီးကသံၣ်သရၣ်ဖးဒိၣ်န့ၣ် ဖံးလိမၤဒိးဝဲဒၣ်ဖဲန့ၣ်န့ၣ်, မ့မ့ၢ်ဝဲဒၣ်လၢ ဖုမံကဲန့ၣ်ဒုးနီၤ, ပှၤအဝဲဒၣ်န့ၣ်ဒုး ဖုတဂၤန့ၣ်နာ်က့ဒုး ပှၤမၤအ့ၣ်လီၤ. တဲဝဲဒၣ်ဘၣ်တနံၤနီၤ, ဘၣ်ဃးလၢအဝဲဖုမံကဲန့ၣ် ကွၢ်လီၤဝဲဒၣ်လံၤခွါဖးလးဆါမဲ တဲဝဲဒၣ်လံၤခွါဧၢနီၤ, ဆိကမိၣ်သးဒုးတဘျီညါဒုး နဖိသၣ်ခွါလံနၤ, ပှၤနံၣ် 20 20 ဘျဲၣ်ယါဘျီဒုး ဖိသၣ်ခွါယါဘျီဒုးဒီး ဘၣ်စးဝဲဒီးဖုလီၤသုတဘျီညါဒုးန့ၣ်. ဒီးဖဲန့ၣ်နီၤ ဖးလးဆါကွၢ်လီၤဖုမဲ တဲဝဲဒၣ်ဖုဒီး အလါ, နတဲယၤလၢ နတၢ်ဝဲနကပျးလိယၤ နတၢ်သ့တၢ်ဘၣ်မ့ၢ်ယါနၤ. ဖဲဘျီနီၤ ပှၤဖုမံကဲတဲဝဲဒၣ်အၢဒီး လံၤခွါဒီးမ့ၢ်ကါန့ၣ်ဒီး ကဲဝဲဒၣ်ခဲမုၢ်ဆ့ၣ်န့ၣ်နီၤ, ပဂဲၤဆၢထၢၣ်ဂီၤဂီၤနီၤ. အဃိန့ၣ်ဒုး ပကလဲၤလၢပှၢ်ပူၤလီၤ. လၢသဝီပူၤဒုး ပတအဲၣ်ဒိးဒုးထံၣ်ဘၣ်ဃးလၢပှၤဒူဖိသဝီဖိန့ၣ်ဒုး လၢကထံၣ်ဘၣ်လၢနတၢ်ကူၣ်ဘၣ်ကူၣ်သ့ဒီး ဖုတၢ်ကူၣ်ဘၣ်ကူၣ်သ့ဘၣ်အဃိန့ၣ်န့ၣ်, ခဲမုၢ်ဆ့ၣ်ကလၢဂီၤဂီၤန့ၣ်န့ၣ်, ဖု ဖုကတဲနၤ, ခဲမုၢ်ဆ့ၣ်ကလၢဂီၤဂီၤန့ၣ် နမ့ၢ်တနီၣ်သးဘၣ်ဒီး နဘၣ်ကၠီၣ်ဒီဂၤ, ဖုလူနၤဒီးထံတၢၢ်ဒီး လၢာ်တတၢၢ်ဒီး နဘၣ်ကၠီၣ်ဒီဂၤလီၤဝဲန့ၣ်ဒီး နမ့ၢ်တဂဲၤထၢၣ်ဘၣ်ဒီး နဘျါလီၤဝဲန့ၣ်, ခဲမုၢ်ဆ့ၣ်ကလၢဂီၤဂီၤန့ၣ်ဒီး နကဘၣ်ဂဲၤဆၢထၢၣ်ဖီမ့ၤဖီထံဒီး ဒ်သိးနလီၢ်ကီဘၣ်နတၢ်ကူၣ်ဘၣ်ကူၣ်သ့အသိးန့ၣ်ဒီး နကဘၣ်လဲၤမၤလိသးလီၤနၤ. ဖဲန့ၣ်ဘျီန့ၣ်နီၤ ဖုမ့ၢ်ကဲန့ၣ် ဒ်သိးတဲဘၣ်ဝဲဒၣ်လံၤခွါဖးလၢ်ဆါအသိးန့ၣ်နီၤ, တၢ်ဖးလၢ်ဆါနာ်က့ဒီး ဖိသၣ်ခွါလံၤဟဲမ့ၢ်ဧါ, ဘျီညါန့ၣ်ဒီး ပှၤဖိသၣ်ခွါခရၢကနၤ တဲဝဲဒၣ်ဖးဒိၣ်ဖးတံၢ်တဂၤညါ. ဖဲန့ၣ်ဘျီန့ၣ်နီၤ ပှၤမုၢ်ဆ့ၣ်ထီၣ်ဂီၤဂီၤန့ၣ် ဖးလၢ်ဆါန့ၣ် ဂဲၤဆၢထၢၣ်ဂီၤတဲကနၤ တဲဝဲဒၣ် မံဝဲတပျၢ်ဖိလီၤန့ၣ် ဂဲၤဆၢထၢၣ်လီၤနီၤ. အဲၣ်ဒိးလဲၤမၤလိဘၣ်သးလၢအဖုတၢ်သိၣ်လိမၤယုာ်လံနၤ ဘျီညါန့ၣ်ဒီး ဖဲန့ၣ်ဆၢကတီၢ်လီၤဒီး ပှၤဂဲၤဆၢထၢၣ်ဖီထီၣ်မ့ၤဖီထီၣ်ထံနီၤ, ဒၢထီၣ်မ့ၤဒၢထီၣ်ထံ ဘိၣ်ထီၣ်မ့ၤလၢ တဲဝဲဒၣ်လၢချုၣ်လၢလိၤန့ၣ် တဂၤဘိၣ်တဘိၣ်ဒိၣ် တဂၤတဘိၣ်ဒိၣ်, မၤထီၣ်ဒီးတၢ်တိၢ်ဟဲတၢ်တိၢ်ထံးန့ၣ် တကိးသးတိၢ်အနံၣ်သိအုၣ်တိၢ်အအီၣ် ကန့ၣ် ဒၢထီၣ်ညါဘျီဒီး လဲၤမုၢ်ဆ့ၣ်ထီၣ်န့ၣ် ကိးထီၣ်ဖုန့ၣ်လဲၤအီၤဖု မုၢ်ဆ့ၣ်ထီၣ်ဘျီန့ၣ်လီၤ လဲၤလီၤ တဲဝဲဒၣ်. ပှၤဘၣ်ဃးလၢဖုမ့ၢ်ကဲန့ၣ်နီၤ ဝံထီၣ်ဒီးအထၢၣ်ဖးသူဖိတဖျၢၣ်အံၤနီၤ, အထၢၣ်ကပၤထၢၣ်ဖးသူဖိတဖျၢၣ်န့ၣ် ပှၤထၢၣ်သူသူတဖျၢၣ်န့ၣ်ဒုး တမ့ၢ်ထၢၣ်သူသူဖိ ပံတနံၤဖိအံၤဘၣ်နီၤ ဖးဒိၣ်ဖိတဖျၢၣ်န့ၣ်, အပူၤဒ်န့ၣ် အိၣ်ဝဲဒၣ်ဒီးညါသူထၢၣ်တဘျုးထၢၣ် ဒ်သိး မ့ၢ်ဆၢၣ်တိၢ်ဘၣ်ဃးလၢပှၤတိၢ်သဲးသၣ် အဝဲဆၢၣ်တိၢ်ကန့ၣ်န့ၣ် အိၣ်ဝဲဒၣ်လၢပှၤတိၢ်သဲးသၣ်ဆၢၣ်တိၢ်တပၣ်အံၤနီၤ တဖျၢၣ်တဲဝဲဒၣ်ဖဲန့ၣ်, ပအီၣ်ထီၣ်ဝဲဒၣ်ဒီးဖု အဝဲဒၣ်လံၤခွါဖးလၢ်ဆါခံဂၤန့ၣ် လဲၤဒၣ်လၢပှၢ်ဖးယိၣ်ပူၤန့ၣ် ဖုမ့ၢ်ကဲန့ၣ် ကွၢ်လီၤလံၤခွါမဲာ်ဒီး လံၤခွါဧၢနီၤ, နကွၢ်တၢ်လီၢ်တတီၤအံၤန့ၣ်မုာ်ဧါ, ဒီးကစၢၢ်ကလိ ဆၣ်ဖိကီၢ်ဖိထိၣ်ဖိလံၣ်ဖိပှ့ၤသီၣ်ကြ့ၤကြ့ၤ ကြ့ၤကြ့ၤယါဒီး အဝဲနကနၣ်မၤသးဒ်လဲၣ် တၢ်လီၢ်တတီၤအံၤစံးပ့ၤဧါ. ပှၢ်ဖးလၢ်ဆါကွၢ်ဃဲဃဲနၤ, တၢ်လီၢ်တတီၤဒုး မ့ၢ်ဆဲးလိာ် မ့ၢ်မၤလိသးဖဲန့ၣ်နီၤ မ့ၢ်နၢ်ကါလၢပှၤကထံၣ်ချုးပှၤဒ်နၤ. ပှၢ်ဖဲန့ၣ်ဘျီဒီး ကွၢ်ထီၣ်ဝဲဒၣ်ဖုမဲာ်ဒီးဖုနီၤ, တၢ်လီၢ်တတီၤဒုး ပှၤဟဲတုၤဒ်နၤ အဃိန့ၣ်ဒီး ပကလဲၤဆူမဲာ်ညါ, ပကလဲၤဆူမဲာ်ညါတတီၤဒ်နၤ. ဖဲန့ၣ်ဘျီဒီး ဖုမ့ၢ်ကဲန့ၣ် ကွဲးထီၣ်ဝဲဒၣ်လံၤခွါဖးလၢ်ဆါန့ၣ် ဆဲးလဲၤထီၣ်ဝဲဒၣ်ဆူမဲာ်ညါလီၤ တဘျီန့ၣ်, လဲၤမးလဲၤ တဲဝဲဒၣ်, လဲၤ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 တုၤဝဲဒၣ်လၢ တဲဝဲဒၣ်နကွၢ်ကစၢၢ်နွံလူၢ်နွံကွၢ် နကွၢ်လီၤလံန့ၣ်ဒီးပာ်န့ၣ် ထိၣ်ဖိလံၣ်ဖိကိးကလံၤဟဲခုၣ်ယုာ်ကနၤ, ဒီးတၢ်လီၢ်ဖဲန့ၣ် အိၣ်ဝဲဒၣ်လၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ် တဲဝဲဒၣ်, နကွၢ်လၢန့ၣ် မီကဲမုၢ် နကွၢ်လၢန့ၣ်န့ၣ် အဝဲသ့ၣ်ဃံၣ်မုၣ် နကွၢ်လၢန့ၣ် တဲဝဲဒၣ်ဂ့ၢ်သူဂ့ၢ်ဂီၤသ့ၣ်တဖၣ်န့ၣ် ကးထီၣ်တဘိဂ့ၤ တဘိဂ့ၤ, ဂ့ၢ်သူတဖၣ်န့ၣ် လီၤလဲညါတဘိထီ တဘိထီ နကွၢ်ဖးညါန့ၣ် တၢ်လီၢ်တၢ်ကျဲမုာ်ဒိၣ်မးနၤ. ပှၤမ့ၢ်တၢ်လီၢ်တတီၤအံၤဒုးနီၤ, ဖးဘၣ်ဃးလၢဖးလၢ်ဆါဒွးဒီး ပှၤဒူဖိသဝီဖိသ့ၣ်တဖၣ် မိၤဆိသ့ၣ်တဖၣ်နာ်က့ဒုး ဟဲတတုၤတဘၣ်လၢၤဘၣ် တၢ်လီၢ်တတီၤဒုး ကဘၣ်ယါဒီးဖုဖဲလီၤ ဖဲန့ၣ်န့ၣ်. ပှၤဖဲလီၤန့ၣ် ဖုမ့ၢ်ကဲန့ၣ်နီၤ ဆ့ၣ်နီၤဃဲကနၤ, ဖုမ့ၢ်ကဲန့ၣ်နီၤ တချုးလၢပျးဝဲဒၣ်လံၤခွါတၢ်ကူၣ်ဘၣ်ကူၣ်သ့ဒံးဘၣ်န့ၣ်, ဖုမ့ၢ်ကဲန့ၣ် ဆ့ၣ်နီၤဃဲကနၤ ဆ့ၣ်နီၤချ့လီၤခီၣ်ဒ့န့ၣ်နီၤ, ပှၤလၢအသးပူၤဒ့ ဘၣ်ဃးလၢဖုမ့ၢ်ကဲန့ၣ်ဒုး လၢကျီၢ်လၢကျါဒုး ဒ်သိးယူးယီၣ်ပာ်ကဲပှၢ်အံၤနီၤ, ယူးယီၣ်ပာ်ကဲပှၢ်တကးဘၣ်န့ၣ် ယူးယီၣ်ပာ်ကဲဝဲဒၣ်ဘၣ်ဃးလၢအတၢ် ဒ်သိးအတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ. ဖဲလီၤဖုမ့ၢ်ကဲဆ့ၣ်နီၤတပျၢ်ဖိဖဲန့ၣ်ဝံၤလီၤန့ၣ် အိၣ်ဃိဃဲနီၤ, တပျၢ်ဖိဝံၤဘျီန့ၣ် ဂဲၤဆၢထၢၣ်သွါကနၤ ခွံထီၣ်ခိၣ် ခွံထီၣ်အနၢ်မူနီၢ်ဘျီန့ၣ်နီၤ, ကွၢ်လီၤဝဲဒၣ်လံၤခွါ ဘၣ်ဃးလၢဖးလၢ်ဆါန့ၣ် တဲဝဲဒၣ်လံၤခွါဧၢ ဟဲဃီၤဆူဖုအိၣ်နီၤ, တမံၤတမံၤန့ၣ်ဒုးနီၤ ဖုနာ်က့ဒုး အဲၣ်ဒိးစးကွၢ်န့ၢ်နၤတၢ်တမံၤက့နီၤ, မ့ၢ်ဂ့ၤဒံးဧါ တဂ့ၤဒံးဧါဒုး တသ့ၣ်ညါလၢၤဘၣ်နၤ, နာ်က့ဒုး ဖုအဲၣ်ဒိးစးကွၢ်န့ၢ်နၤဒံးနၤ. ဖဲန့ၣ်ဘျီန့ၣ်နီၤ ဖုမ့ၢ်ကဲန့ၣ် ကိးဝဲဒၣ်လံၤခွါဖးလၢ်ဆါဘျီန့ၣ် မၢဝဲဒၣ်လံၤခွါဖးလၢ်ဆါန့ၣ် ဆ့ၣ်နီၤလီၤနၤ. တုၤမ့ၢ်လၢဖးလၢ်ဆါဆ့ၣ်နီၤဂီၤကံၣ်လီၤခီၣ်ဃဲကနၤဘျီန့ၣ်, ဘၣ်ဃးလၢဖုမ့ၢ်ကဲန့ၣ်ဒုး တဲဝဲဒၣ်ဒ်နီၤ လံၤခွါဧၢနီၤ, ဆ့ၣ်နီၤမူနီၤ ဆ့ၣ်နီၤမူနီၤ, ဘ့ၣ်လီၤနဆ့ကၤသုနၤ, တၢ်တမံၤတမံၤဒီး ပမၢနဘ့ၣ်လီၤဆ့ကၤဒီးနီၤ. ဖဲန့ၣ်န့ၣ် ဖးလၢ်ဆါန့ၣ်ဒုး ဘ့ၣ်လီၤဆ့ကၤပျိတဘ့ၣ်န့ၣ်ဃဲကနၤ. ဖုမ့ၢ်ကဲန့ၣ်နီၤ ဖီထီၣ်ဝဲဒၣ်ဘၣ်ဃးလၢအတိၢ်ဘီတဘိနၤဧၢ တဲဝဲ, ဘၣ်ဃးလၢအထၢၣ်ပူၤန့ၣ် အိၣ်ဒီးတိၢ်ဘီတဘိနၤ, တိၢ်ဘီဘၣ်ဃးလၢထးဆဲးတိၢ်ဘီတဘိနီၤ ဖဲန့ၣ်န့ၣ်. ဒီးဖဲန့ၣ်ဒုးန့ၣ် ဘၣ်ဃးလၢဖုမ့ၢ်ကဲန့ၣ်ဒုး ထုးထီၣ်ဝဲဒၣ်ဒီးခိၣ်ဖၢၣ်ဖိတဘ့ၣ်တဲဝဲ. ခိၣ်ဖၢၣ်ဖိတဘ့ၣ်န့ၣ် တမ့ၢ်ခိၣ်ဖၢၣ်ဖိကလီကလးဘၣ်နၤ, ခိၣ်ဖၢၣ်ဖိတဘ့ၣ်န့ၣ်ဒုး အိၣ်ဒီးတၢ်ကွဲးသ့ၣ်တဖၣ်န့ၣ်ဒုး ကံၣ်ကံၣ်ကွ့ကွ့မူနီၢ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ဖးလၢ်ဆါန့ၣ် ကွၢ်ထီၣ်ဖုမ့ၢ်ဖုနီၤ, ဒီးမ့ၢ်မၤဒီးမၤယီယီယီ နတၢ်အံၤဒုး နထးဆဲးတဘိဒီး နထးဆဲးတိၢ်ဘီတဘိညါဘီရူၢ်နၤဒီး တိၢ်တကုာ်န့ၣ် အိၣ်ညါသူရူၢ်လၢဒုး မ့ၢ်ချၢဃံဒုးကသီၣ်ညါဖးဆါသုနၤအံၤဒုး, သီၣ်တဂ့ၤလံၤခွါ သီၣ်တဂ့ၤနီၤ. ဘၣ်ဃးလၢဆၢကတီၢ်ခဲဒုး နၤဒီးယၤဒုးတဲတၢ်န့ၣ်လၢၤဘၣ်နီၤ, စးထီၣ်ခဲခဲန့ၣ် တဘၣ်ကိးအဆါနီတစဲးရ့နီၤ, နမ့ၢ်ကိးအဆါဒုး အဝဲဒုး နတၢ်ဂ့ၤတၢ်ဝါဒုးတန့ၢ်လၢၤဘၣ်. ပှၢ်ဖးလးဆါန့ၣ် လီၤကီအဖုတၢ်ကူၣ်ဘၣ်ကူၣ်သ့ဒၣ်အဃိန့ၣ်ဒီး ပှၢ်ဖဲန့ၣ်ဘျီန့ၣ် ဖုမ့ၢ်ကဲန့ၣ် အလါလီၤလံနၤ, ဒါလီၤခိၣ်ဖၢတဘ့ၣ်န့ၣ် တီတီဝဲဒၣ်လၢ ဘၣ်ဃးလၢဖးလးဆါသးနါပှၢ်မ့ၢ်ဂ့ၤ ချၢဃံမ့ၢ်ဂ့ၤန့ၣ်ဒုး ယါလီၤနၤ သီၣ်မၤကၠီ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  ကၠီကၠီ ဖဲန့ၣ်ပျၢ်န့ၣ်နီၤ, ပှၢ်ဖးလးဆါဒုးကိးတဖၣ်တၢ်န့ၣ်နီၤ ပှၢ်ကပၢၤခးကန့ၢ်ခးနၤဧၢ မဲာ်ထီၣ်ဂီၤ နၢ်ထီၣ်ဂီၤ နၤဒ့ခံထီၣ်ဂီၤ, ပှၢ်မဲာ်ထုးထီၣ်တကး မတၤဒုးထီၣ်တကးကလၢ်လံနၤ ဘၣ်ဃးလၢဖုမ့ၢ်ကဲန့ၣ်နီၤ ဆဲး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 တပှၢ်တၢၢ်န့ၣ် တဲဝဲဒၣ် ကံၣ်ကွ့ပြိပာ်ယၤ ဘၣ်ဃးလၢဖးလးဆါတၢ်န့ၣ်ဒုး ကံၣ်ကွ့ပြိပာ်တဘျီညါန့ၣ်ဒုး ဖဲဘျီန့ၣ်နီၤ သးနါပှၢ်တကပၤနာ်က့နီၤ ကံၣ်ကွ့ပြးလီၤတဘျီန့ၣ်, ဖဲန့ၣ်ဒုးဖုမ့ၢ်ကဲတဲဝဲဒၣ်လံၤခွါဧၢနီၤ, ပှၢ်ဆိကမိၣ်သးဒုး ကၠိဖိဒုးကဘၣ်ဂီၢ်တၢ်ဟီနီၤ, ဖဲလီၤန့ၣ် ဖုမ့ၢ်ကဲန့ၣ် ထုးထီၣ်ဝဲဒၣ်ထံတကိးနီၤ, ထံတကိးန့ၣ်ဒုးန့ၣ်နီၤ ဘၣ်ဃးလၢထံတကိးန့ၣ်ဒုး တမီၢ်လံဘၣ်န့ၣ် ဝဲထံတကိးန့ၣ် လၢပျၢၤလၢကစၢၤယဲလံ ထံဖိတကိးန့ၣ်န့ၣ် ထုးထီၣ်ဝဲဃဲနီၤ, ကမၢဒၣ်လၢကီၢ်ပူၤန့ၣ် အူပြိလီၤဝဲဒၣ်လၢ တဲဝဲဒၣ်ဖးလးဆါသးနါပှၢ်တဖျိဖျိဖျိ တဲဝဲဒၣ်ချၢဃံဖျိဖျိဖျိလီၤန့ၣ်နီၤ, ဖဲန့ၣ် ဖုမ့ၢ်ကဲန့ၣ် ထုးထီၣ်ဝဲဒၣ်ဃဲတဘ့ၣ်လၢအ့ၣ်အ့ၣ်န့ၣ် တဲဝဲဒၣ် ဘၣ်ဃးလၢနခိၣ်သၣ်ဃံဆူၣ်န့ၣ်နီၤ ကလံၤမဲာ်ဟဲနၤဒီလီၤဒီးဃဲလၢအ့ၣ်အ့ၣ်တဘ့ၣ်န့ၣ်န့ၣ်ဒုး အဝဲနခိၣ်သၣ်ဃံဆူၣ်န့ၣ်ဒုးတဲဖြဲးဖြဲးလီၤနီၤ, အဃိန့ၣ်ဒီးဖဲန့ၣ်ဆၢကတီၢ်ဘျီန့ၣ်န့ၣ် ပှၢ်ဖုမ့ၢ်ကဲန့ၣ် ထုးထီၣ်ဃဲတဘ့ၣ်န့ၣ် ကျီညါဝဲဒၣ်လံၤခွါဖးလးဆါချၢဃံန့ၣ် သီညါဖူဖူဖူန့ၣ် ပှၢ်ကျီကွၢ်ဖဲန့ၣ် တပျးလီၤန့ၣ် ကျီဝဲဒၣ်ဘၣ်ဃးလၢလံၤခွါဖးလးဆါခိၣ်သၣ်ဃံတထံၣ်နၤ, လၢကျီဝဲဒၣ်လံၤခွါဖးလးဆါခိၣ်သၣ်ဃံ သီညါထုးတထံၣ်န့ၣ်နီၤ, ဖးလးဆါခိၣ်သၣ်ဃံန့ၣ်နီၤ အဒ်သိးအသွံၣ်ဟဲပၢၢ်ထီၣ်ဒံးကယီကယီနီၤ, ဖဲဘျီန့ၣ် ဖုမ့ၢ်ကဲကွၢ်လီၤဝဲဒၣ်လံၤခွါဖးလးဆါ မ့ၢ်တဲဝဲလံၤခွါဧၢနီၤ, အိၣ်ခိးဒံးတကၠိဖိအီၤနီၤ ဖုသးပ့ၤနီၣ်ဒံးတမံၤနၤ, သးပ့ၤနီၣ်လၢနခိၣ်တိသၣ်မးလဲၣ်ဒၣ်အံၤ, တကၠိဖိဘျီန့ၣ် ဖုမ့ၢ်ကဲန့ၣ်ထုးထီၣ်ဒီး အကသံၣ်လၢအဆဲးန့ၢ်တၢ် အဆဲးန့ၢ်ပှၤလိၤရၢၢ်န့ၣ်န့ၣ် ဖီၣ်ထီၣ်ဒီးအဝဲဒၣ် ဖီၣ်ထီၣ်ကဒါဒီး တဲဝဲဒၣ်ခိၣ်ဖၢၣ်ဖိတဘ့ၣ်န့ၣ်လီၤန့ၣ် ဆဲးလီၤနၤ, ယါလီၤဝဲဒၣ် ဘၣ်ဃးလၢတဲဝဲဒၣ်ဖးလးဆါခိၣ်တိသၣ်န့ၣ် လါဝဲဖဲန့ၣ်ချုးဘျုးထံၣ်ယၤသုနီၤ, သီၣ်အကျုၤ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 ဖဲန့ၣ် ကၠိဖိဒီး မဲာ်ထံထီၣ်တကးမနုၤတကးဝဲဒၣ်နီၤ, တဲဝဲဒၣ်မ့ၢ်တၢ်တဘျီညါန့ၣ်ဒုးန့ၣ် ဘၣ်ဃးလၢ ဖုမ့ၢ်ကဲန့ၣ် ကျီကွၢ်စၢ်ဝဲတဘျီန့ၣ်နီၤ တနၢၤပှၤတဘၣ်နီတမံၤလၢၤ သွံၣ်တထီၣ်မတၤတထီၣ်နီတမံၤလၢၤယဘၣ်နၤတဘျီညါန့ၣ်ဒုး ဖဲဘျီန့ၣ် ဖုမ့ၢ်ကဲကွၢ်လၢလံၤခွါဧၢနီၤ တဘျီညါဒုး ဘၣ်သ့ၣ်သ့ၣ်ဒုးနီၤ, တဘျီညါဒုး မ့ၢ်ဘၣ်သ့ၣ်သ့ၣ်ဒုး မ့ၢ်လီၤပှၤန့ၢ်သိးနၤ ပှၤတရဲၣ်ဃီဒီးနၤဒုး ကလီကလါဒုး ကဘၣ်တိၢ်နၤဖးနးနၤ, အဃိန့ၣ်နီၤ နာ်က့န့ၣ် တဘၣ်ပာ်ဒိၣ်လီၤနသးတဂ့ၤနီၤ, ဖဲန့ၣ်ဘျီန့ၣ်နီၤ ပှၢ်ဖးလးဆါဒုး ဖီၣ်ထီၣ်ဝဲဒၣ်ဖုအစုဒ့ခီၣ်ဒ့န့ၣ် ချံးလီၤဝဲဒၣ်စုအခီၣ်လၢ တဲဝဲဒၣ်ဖုမ့ၢ်ကဲအခီၣ်ထံးန့ၣ်နီၤ, ကတီၤလီၤဒီးဘါလီၤဝဲဒၣ်ဖုန့ၣ်လီၤနီၤ, ဒီးစံးဘျုးစံးဖှိၣ်ဝဲဒၣ်ဖုန့ၣ် ဖးဆါညါ တဲဝဲဒၣ်, စံးဘျုးစံးဖှိၣ်ဝဲဒၣ်ဖုဖဲန့ၣ်ဘျီန့ၣ် ပှၢ်ဘၣ်ဃးလၢဒီဖုလံၤခံဂၤန့ၣ်ဒုးန့ၣ်နီၤ, ပှၢ်တၢ်နံၤညါန့ၣ်ဒုး လဲၤဆဲးဆိလိၤလီၤ တဲဝဲဒၣ်, အိၣ်တ့ၢ်ဝဲဒၣ်ဖဲန့ၣ် တၢ်နၤဒီးတၢ်နံၤဖဲန့ၣ်, အိၣ်တ့ၢ်ဘျီန့ၣ်နီၤ, ပှၢ်ဖုမ့ၢ်ကဲဒၣ်လံၤခွါဧၢနီၤ, ဘၣ်သ့ၣ်တၢ်လီၢ်တၢ်ကျဲဖဲဒုး ပကဘၣ်ဟဲဒံးဘၣ်မနုၤဃိလဲၣ်န့ၣ်, ပတၢ်အီၣ်တၢ်အီဒုးလၢာ်လံ, နကဘၣ်ဟဲအိၣ်ဖဲန့ၣ် ဆိကမိၣ်ဒုး ကဘၣ်ဟဲအိၣ် 7 နံၤ 7 နၤဒံးနၤ, အဃိန့ၣ်လၢဖုဒုးကဘၣ်သိၣ်လိနၤတၢ်တမံၤခံမံၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ပှၤ အဝဲဒၣ်ဒီဖုလံၤခံဂၤန့ၣ် ဟဲက့ၤလီၤ. ဒီးဟဲက့ၤဘျီန့ၣ် လဲၤကဒါလီၤဝံၤဒီးဘုဘ့ၣ်ဟုသးဒီဒူၣ်န့ၣ်ဘျီန့ၣ်, တုၤမ့ၢ်လၢလဲၤကဒါက့ၤဘျီန့ၣ်နီၤ ပှၤဖုမံကဲန့ၣ် သိၣ်လိဝဲဒၣ်ဘၣ်ဃးလၢလံၤခွါဖးလးဆါန့ၣ် လၢဘၣ်ဃးလၢ တၢ်ထိသ့ၣ်နီၤတဝဲ, တၢ်ထိသ့ၣ်မ့ၢ်ဂ့ၤတဝဲ, ဘၣ်ဃးလၢ ဒ်သိးတၢ်ထိမ့ၢ်ဂ့ၤ တၢ်ခးချံၣ်သ့ၣ်တဖၣ်န့ၣ်မ့ၢ်ဂ့ၤဒီး တဲဝဲဒၣ် ဘၣ်ဃးလၢဖးလးဆါဒီးန့ၢ်ပြးတဘျီညါန့ၣ်, န့ၢ်ဝဲဒၣ်မူနီၤလီၤ. ဘၣ်မနုၤဃိလဲၣ်နီၤ ဖးလးဆါနာ်က့န့ၣ် ပှၤန့ၣ် အတဲဝဲဒၣ်ခိၣ်နူာ်ချ့ဒိၣ်မး, ခိၣ်နူာ်လၢတိၢ်န့ၢ်တၢ်န့ၣ်ညီဒိၣ်မး, ပှၤမ့ၢ်သိၣ်လိတဘျီခံဘျီန့ၣ် တိၢ်နီၣ်ဘၣ်လီၤ. အဃိန့ၣ်ဒီးအဝဲဒၣ်န့ၣ် ဖးလးဆါန့ၣ် မၤလိသးသ့လံ တဲဝဲတဘျီညါန့ၣ် တုၤမ့ၢ်လၢဟဲက့ၤအိၣ်လၢသဝီဘျီန့ၣ်နီၤ ဟဲက့ၤကဒါဆူသဝီဘျီန့ၣ်, ပှၢ်ဖုမံကဲန့ၣ်ဒုး အဲၣ်ဒိးစးကွၢ်လံၤခွါနၤတဲဝဲ, ဘၣ်တနံၤနၤဧၢတဲဝဲ, ပှၢ်ဖုမံကဲန့ၣ် လဲၤအီသံးလၢပှၤဟံၣ်နီၤ, လဲၤအီသံးလၢပှၤဟံၣ်လီၤဒုး ပှၢ်သူၣ်ဂဲၤနၤဧၢ, ဖုမံကဲသူၣ်ဂဲၤလၢသဝီခၢၣ်သးန့ၣ် ပှၢ်တဲဝဲဒၣ်ဖဲန့ၣ် ဆၢကတီၢ်တစိၤနာ်က့သ့ၣ်ဒုး ကလုာ်ဒုးတမ့ၢ်အိၣ်ထံပှၤကညီတကလုာ် တဲဝဲဒၣ်ပၢၤထံးဖဲန့ၣ်န့ၣ် ပှၤကညီအိၣ် မ့ၢ်တဲန့ၣ် ပှၤအိၣ်ကလုာ်ဒူၣ်ဖိအိၣ်တဘျုးကလုာ်ဒူၣ်ကလုာ်ဒူၣ်ယါယံၤနီၤ, ဘၣ်ဃးလၢ ဒ်သိးတလၢၤပယီၤသ့ၣ်အိၣ် ကီၤလၤသူသ့ၣ်အိၣ်နီၤ တဲဝဲဒၣ်ဖဲန့ၣ်န့ၣ် ပှၤအိၣ်တဘျုးကလုာ်ညါ တဲဝဲဒၣ်ဖဲန့ၣ်ဆၢကတီၢ်နီၤ, ဘၣ်ဃးလၢဖုမံကဲန့ၣ်ဒုး မူၤထီၣ်လံနၤ, မူၤပှၢ်တၢၢ်န့ၣ်ဒုး မူၤလီၤကၢ်လီၤကုာ် တၢ်နံၤညါန့ၣ်ဒုး တမ့ၢ်လၢမူၤဖိမူၤကဲလၢၤဘၣ်နၤ, ပှၢ်ဝဲဝၢ်လၢပတလၢၤကျါ ပယီၤကျါ မ့ၢ်မတၤကျါ သူၣ်ဂဲၤဖးခူပယီၤကျါနၤ ကိးပသူဆိငါလံငါထိတၢ်ကျါနၤ, ပ ကွၢ်ဖဲနီၢ်ဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤကွၢ်လီၤလံနၤ, ဖုမ့ၢ်ကဲ, ဖုမ့ၢ်ကဲတဂၤဒုး အီသံးဆူၣ်ကီးလၢတၢ်တဂၤဒုး, ဒီးကိးမုၢ်နံၤကိးမုၢ်နံၤဒီး မ့ၢ်တထံၣ်လၢမူၤဘၣ်ဒီး အိၣ်ဝဲတသ့ဘၣ်နၤ. နာ်က့န့ၣ်နီၤ တဲဝဲဒၣ် ပယီၤမ့ၢ်တလၢာ်မ့ၢ်နသ့ၣ်ညါမးနၤ ဟဲဃီၤသွါ တဲဝဲဒၣ်, ဟဲဃီၤညါန့ၣ်နီၤ, ဟဲဃီၤဝဲဒၣ်ဆူ ဖုမ့ၢ်ကဲအိၣ်လၢန့ၣ် အထိတၢ်အံၤဝဲဒၣ်ဖုမ့ၢ်ကဲခိၣ်သၣ်ခံန့ၣ် ဖီဖးဖီဖးဖဲန့ၣ်, ပှၤ မ့ၢ်ဘၣ်ဃးလၢဖုမ့ၢ်ကဲန့ၣ်ဒုးနီၤ ဒိးလီၤခိၣ်သၣ်ခံန့ၣ် ဘၣ်လၤညါထီးထးထီးထးန့ၣ် တကးဝဲဘၣ်နၤ. နာ်က့န့ၣ်နီၤ ဖးလၢ်ဆါန့ၣ်န့ၣ် တဲဝဲဒၣ် ကွၢ်စူၣ်အဖုဟဲဒၣ်တနံၤညါန့ၣ်, တုၤမ့ၢ်လၢပှၤဟဲထိအဖုလီၤ ဖးလၢ်ဆါဖုလီၤသွါတဲဝဲ, တုၤမ့ၢ်လၢဖးလၢ်ဆါလဲၤလီၤဘျီန့ၣ်နီၤ ဝ့ၢ်ပှၤကွၢ်လီၤဖးလၢ်ဆါတၢ်တဘျီညါဒီး ကံၣ်ကွ့ပြးလံနၤ, ဝ့ၢ် ပှၤကၠီထံဒီးဖးလၢ်ဆါအံၤဒီး ဖးလၢ်ဆါဝၢ်လီၤသွါတၢ် ဖဲန့ၣ်န့ၣ် တဲဝဲဒၣ် ဘၣ်ဃးလၢပှၤထိဝဲဒၣ်ဖုမ့ၢ်ကဲတၢ်န့ၣ်န့ၣ် ဂုာ်ခံတသွါ, ဂုာ်အခံတခါ ခံခါသၢခါနၤတဲဝဲ. ဖဲန့ၣ်ဘျီန့ၣ်နီၤ ပှၤ ဖးလၢ်ဆါန့ၣ်ကွၢ်တဲဝဲဒၣ် နထိဖုန့ၣ် နမ့ၢ်နီၤ နထိပှၤသးပှၢ်န့ၣ် ဟဲထိလၢယၤအံၤနထံၣ်ကီး, ပှၤမ့ၢ်တဘျီန့ၣ်ဒုး တဲဝဲဒၣ်တလၢာ်မ့ၢ်ပယီၤန့ၣ်ဒုး တဘျီန့ၣ်ဒုး အိၣ်ဃူထီၣ်လိာ်သးနၤ, ဒီးတၢ်လၢတလၢာ်ပယီၤန့ၣ် ဃူဒိၣ်မးတဲဝဲ, လၢပျၢၤလၢကစၢၤနာ်က့သ့ၣ်န့ၣ် ဃူလီၤပှၤရၢန့ၣ်န့ၣ် တမ့ၢ်ဒ်သိး ပှၤကညီဖိသ့ၣ်ဘၣ်တဲဝဲ. ဖဲဘျီန့ၣ်နၤ နာ်က့ပှၤသးပှၢ်လၢညါန့ၣ် ဃူဒံးနၤ, ပှၤကညီသး ပှၤကညီလၢပျၢၤလၢကစၢၤရၢန့ၣ် အဃူလီၤ. တဲဝဲဒၣ်ဖဲန့ၣ်ဘျီန့ၣ် ဖုမ့ၢ်ကဲနီၤ ဟဲက့ၤသွါ အမူပျံၤဒီး ဟဲက့ၤဘျီန့ၣ်နီၤ ပှၤဖးလၢ်ဆါဒုးမံအဖုဃဲ ဖဲန့ၣ်ဘျီန့ၣ် ဖးလၢ်ဆါဝၢ်လီၤလံနၤ, တဘျီညါဒုး ဖးလၢ်ဆါကိးပသူထီၣ်လၢမတၤထိသၣ်ဖုလဲၣ် ဟဲလီၤ. ပှၤလၢထိဖုတၢ်န့ၣ် ဟဲလီၤ ဟဲလီၤ ဟဲလီၤလၢ ဟဲလီၤလၢယိၣ်ဘီနၤ, ဆ့မၢၣ်ဆ့ယုၢ်ညါလဲၣ် နဒိၣ်ပိာ်ခွါနမီၢ်အံၤန့ၣ် ဟဲလီၤနၤ. ဖဲန့ၣ်တလၢာ်တဂၤနာ်က့န့ၣ် ဟဲလီၤလီၤတဲဝဲ, ဒီးပယီၤတဂၤ မ့ၢ်ဟဲဝဲဒၣ်ဖဲန့ၣ် မ့ၢ်တဲဝဲဒၣ်ကအိၣ်ယဲၢ်ဂၤဃုဂၤနွံဂၤညါနၤ, ဟဲလီၤဘျီဒီး အဝဲသ့ၣ်န့ၣ်ဃူမးနၤ, ပှၤတကၠိဖိန့ၣ် တိဝဲဒၣ်ဒီးဖးလၢ်ဆါန့ၣ်, ဖးလၢ်ဆါဒုးတၢ်နလိၣ်တဲလဲၣ် နကနၣ်လၢအမံၤမးနၤ, ဘၣ်နၤဒၣ်ပှ့ၤကၠီၤကၠွါနၤ, ဖးလၢ်ဆါဖုလီၤထံဂီၤ တဲဝဲဒၣ်ဖဲန့ၣ်န့ၣ်, ထိပှၤကညီတထံၣ်န့ၣ် တဲဝဲဒၣ်ဘၣ်တဂၤန့ၣ် နၤဒ့ခံကၢ်တဲဝဲ, မ့ၢ်ဘၣ်ဒီးသီတဂၤဒုးမဲလီၤဆှုနၤ. အဃိန့ၣ် ပှၤထိဖးလၢ်ဆါတနၢၤနီတဂၤဘၣ်. ပှၤဟဲယဲၢ်ဂၤဃုဂၤနွံဂၤန့ၣ်န့ၣ် ပှၤဆ့ၣ်နီၤဝံတကံၢ်ကီးဒံနီၢ်ဒဲးန့ၣ် က့ၤဝဲတကဲလၢဟံၣ်နီတဂၤလၢၤဘၣ်နၤ. ဖဲမ့ၢ်န့ၣ် ဖးလၢ်ဆါတဲဝဲဒၣ်နီၤ အဃိန့ၣ်န့ၣ် လီၢ်ခံနီၤ ဘၣ်ဃးလၢယဖုန့ၣ်ဒုး သုတဘၣ်မၤဘူးနီတဘျီလၢၤရ့နၤ. သုမ့ၢ်မၤဘူးဒုးနီၤ သုကတိၤကီၢ်ဒီးယၤဝဲသုနၤ. ပှၤမ့ၢ်ဖဲန့ၣ်ဘျီဒုးန့ၣ် ဖးလၢ်ဆါဒီးအဖုခံဂၤန့ၣ် မံၤဒိၣ်ထီၣ်ဖဲသဝီတဖျၢၣ်န့ၣ်အပူၤဒီးတၢ်ဘျီညါန့ၣ် ဒီးတုၤမ့ၢ်လၢဟါလီၤခီဘျီန့ၣ်နီၤ ဖးလၢ်ဆါကွၢ်လီၤက့ၤအဖုရၤဒီး အဲၣ်ဒီးဖုရၤဒုး မဲာ်သၣ်ထီၣ်လုာ်ထီၣ်လါ, အဲၣ်ဒီး ကးက့ၤလီၤဖု နၤအံၤ, ပှၤ ဖုမံကဲဒုး တဲဝဲလံၤခွါဧၢ အီၣ်မ့ၤဝံၣ်လၢၤဘၣ် တနံၤညါဒုး, ဒီးဖုဒီးလၢညါဒီး ယထိနၤတဘၣ်နီတမံၤမးလဲၣ်နၤ, အလါလံၤခွါဧၢနီၤ, ဖုတၢ်ကူၣ်ဘၣ်ကူၣ်သ့ ဖုတၢ်သ့တၢ်ဘၣ်အိၣ်ဒုးန့ၣ် ဖုဟ့ၣ်လီၤက့ၤဆူ ဖုဖုလံၤခွါဖးလၢ်ဆါအိၣ်လၢာ်လံ, အဃိန့ၣ်ဒီး နကဘၣ်ကွၢ်ထွဲက့ၤဖုလီၤ တဘျီညါန့ၣ်, အဃိန့ၣ် ဖုဟ့ၣ်လီၤက့ၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဆူနအိၣ်ခဲလၢာ်လံ, အဃိန့ၣ်န့ၣ်နီၤ ဖုကတဲနၤဒ်နၤ, လံၤခွါဧၢနီၤ, ဆိကမိၣ်နာ်က့ၤတယံာ်တမီၢ်ဒီး ဖုနာ်က့ၤဒီး ကဒါနၢ်လီၤ မ့ၢ်တသ့ၣ်ညါက့ၤဘၣ်နီၤ, မ့ၢ်ကလဲၤလၢလွံၢ်ပျၢ်တထါ ကလဲၤလၢဃုပျၢ်တထါဒီး တကးတဘၣ်ဒံးဘၣ်, အဃိန့ၣ်ဒုး ဆိကမိၣ်သးဒုးတယံာ်တမီၢ်လၢၤက့ၤဘၣ်လဲၣ် တၢ်အံၤဒုး ဖဲလီၤနီၤ ဖးလၢ်ဆါတဲဖု တညီညီဒံးဘၣ်နၤ, ပှၤသးပှၢ်ဒ်သိးနၤ ဒုးတၢ်ဘၣ်နီတမံၤဒံးဝဲလဲၣ်, ဒီး အိၣ်ခိးဒံးကီးသုနီၤ, အဲၣ်ဒိးဒံးကီးလၢ ပအဲၣ်ဒိးဒံးကီးလၢ နကထံၣ်ဘၣ်ဝဲဒၣ်နလံၤခွါဖးဟိမဲဒံးဒီး လံၤခွါဖးဟိမဲဒုး သ့ၣ်နီၣ်ဘၣ်မးမးလီၤ အဝဲဒၣ်န့ၣ်န့ၣ်, နာ်က့ဒီး ယဆိကမိၣ်သးလၢအဝဲဒၣ်လဲၤအိၣ်ဒီးကသံၣ်သရၣ်အံၤန့ၣ်ဒီး ကအိၣ်ဆူၣ်အိၣ်ချ့ကသူၣ်ဖှံသးညီထီၣ်က့ၤဒီး ကထီၣ်ဘၣ်တကၠိ ကထီၣ်ဘၣ်ဒီးကိးလံၤခွါဧၢ, ဖဲလီၤဒီး ဒီဖုလံၤခံဂၤန့ၣ် အိၣ်သကိးတဲသကိးတၢ်တၢ်တဟါညါန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်အသီတနံၤဘျီန့ၣ်နီၤ, ပှၤဖးလၢ်ဆါဒွးတၢ်နံၤညါဒီး ကဘၣ်လဲၤဃုခးအဖု ဘၣ်ဃးလၢဆၣ်ဖိကီၢ်ဖိလၢပှၢ်ဝဲယဲနီၤ, ဖဲဘျီန့ၣ် ဖးလၢ်ဆါန့ၣ်နီၤ ဖီဒီးချံတခိၣ်သွါကနၤ, ကၠီဒီးချံဆါတပြၢန့ၣ်လဲၤလီၤ တဲဝဲဒၣ်, လဲၤလၢပှၢ်ပူၤဘျီန့ၣ်နီၤ, လဲၤလၢပှၢ်ပူၤလၢကျဲန့ၣ် လဲၤဝဲဒၣ်တဲဝဲဒၣ်တၢ်ထီၣ်ကစၢၢ်လီၤကလိနကွၢ်ဖးညါန့ၣ်နီၤ, ကွၢ်ကစၢၢ်သ့ၣ်တဖၣ်န့ၣ် ကတၢၢ်မဲာ်ကတၢၢ်နါနီၤ, ဒီးဖဲန့ၣ်ဘျီန့ၣ် လၢကျဲန့ၣ်နီၤ, ထံၣ်ဝဲဒၣ်လၢဆီမံၤဖိတဘ့ၣ်နီၤ တဲဝဲ ဆီမံၤဖးဖိတဘ့ၣ်နီၤ တဒိၣ်ဒံးဘၣ်နၤ, အဃိန့ၣ်ဒီးတဲဝဲဒၣ် ပှၢ်ဖးလၢ်ဆါန့ၣ် ထံၣ်ဆီဖးဖိ ဆီမံၤဖးဖိတဘ့ၣ်ဒီး တလဲၤဆူမဲာ်ညါဘၣ်နၤ, တလဲၤဆူလီၢ်ခံယဲၢ်ဘၣ်နၤ, အိၣ်ဖဲန့ၣ်အိၣ်ဃိဒိဒီး ဖဲန့ၣ်ဘျီဒီး ဖးလၢ်ဆါကွၢ်ဝဲဒၣ်ဆီမံၤဖးဖိတဘ့ၣ်န့ၣ်နီၤ, ဒီးတကၠိဖိန့ၣ် ဆီမံၤဖးဖိတဘ့ၣ်န့ၣ် ဟဲဃီၤဝဲဒၣ်ဆူ တဲဝဲဒၣ်ဖးလၢ်ဆါအိၣ်န့ၣ်, ဟဲဃီၤဆူဖးလၢ်ဆါအိၣ်ဒီး ဖးလၢ်ဆါကွၢ်လီၤဆီမံၤဖးဖိတဘ့ၣ် ဆီမံၤတဘ့ၣ်ဒီး နတၢ်အံၤ နတဘၣ်တကးဒံးဘၣ်နၤ တၢ်အံၤ မၤအီၤ, တၢ်အံၤဟဲဃီၤဆူယအိၣ်ဒီး တၢ်အံၤယပၢဖျ့လီၤနခိၣ်ဝဲဒုးနကသံနၤတၢ်အံၤ, ဖဲလီၤနီၤ, ဖးလးဆါန့ၣ်ဒီး ကွၢ်ဆီဖါဖိ ဆီမံၤဖါဖိတဘ့ၣ်ဒီး တၢ်အံၤဆီမံၤဖိတဘ့ၣ်ဒီး ကလဲၣ်နၤ, ဟဲဆူယအိၣ်, ဖဲန့ၣ်န့ၣ်နီၤ, တုၤမ့ၢ်လၢတဲဝဲဒၣ်ဘၣ်ဃးဝဲဒၣ်လၢဆီမံၤဖိတဘ့ၣ်န့ၣ် ဟဲဃီၤဘျီန့ၣ်, ဟဲဃီၤဝဲဒၣ်ဆူဖးလးဆါဘျီန့ၣ် ဖးလးဆါကွၢ်ထီၣ်ဒၣ်ဆူ တဲဝဲဒၣ်သ့ၣ်ခံန့ၣ်, အီလ့တဘ့ၣ်အိၣ်ဖဲ လ့ဃးပြၢဖးဒိၣ်တဘ့ၣ်ဒုးန့ၣ် အိၣ်ဖဲသ့ၣ်ခံဖဲလီၤမၢလဲၣ်နၤ, အါ တၢ်ကိးလဲၣ်နၤ ဆီမံၤဖိတဘ့ၣ်ဒုးနီၤ, ကပျံၤဝဲဒၣ်ဘၣ်ဃးလၢလ့တဘ့ၣ်လၢကအီၣ်အဃိန့ၣ်ဒီး ဟဲဆူယအိၣ်လီၤနီၤ တၢ်အံၤဒုး, ပှၤဆီမံၤဖိတဘ့ၣ်ဒုးမၤသံအီၤသးတလီၤလၢၤဘၣ်ဝဲဒုးန့ၣ်, ဖဲန့ၣ်ဘျီနီၤ, ဘၣ်ဃးလၢဖးလးဆါန့ၣ် ဖီၣ်ထီၣ်ဆီဖါဖိတဘ့ၣ်န့ၣ် ဆီမံၤဖါဖိတဘ့ၣ်န့ၣ် ဃဲကနၤနၤ တဲဝဲ, ပှၤ ဘၣ်ဃးလၢဖးလးဆါန့ၣ် ဖီၣ်ထီၣ်အချံၣ်န့ၣ် ကွၢ်ထီၣ်ဝဲလိၤလိၤ လ့ဖးဒိၣ်တဘ့ၣ်န့ၣ် သးနါပှၢ်ဒီးသးနါပှၢ် သးအီထူဒီးသးအီထူန့ၣ်, လၤထီၣ်ဒီးချံၣ်န့ၣ် တထံၣ်ဃီန့ၣ် တဲဝဲဒၣ်, လ့တဘ့ၣ်န့ၣ်လီၤတဲာ်ဖၢကနၤ ဖူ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 လီၤ တဲဝဲဒၣ်လၢဟီၣ်ခိၣ်လိၤန့ၣ်ဖူကနၤ, ဖဲန့ၣ်ဖးလးဆါဒွးနၤ လ့ဒုးအီၣ်ဝံၤ လ့ဒုးအီၣ်ဝံၤဒီး ယဖုနၤဒုးတၢ်ကအီၣ်တၢ်သူတၢ်ဘီၣ်လၢခိခိၣ်ပှၢ်ပူၤကသူဖးယံာ်လံအဃိန့ၣ်ဒုး ကဘၣ်က့ၤဖီယီၤဝဲနၤဧၢနီၤ. ဖဲလီၤဖးလးဆါန့ၣ် ကွၢ်လၢတၢ်ကပၤနာ်က့ဒီး ခးန့ၢ်လ့ဖးဒိၣ်တဘ့ၣ်ဝံၤလီၤဒီး ကွၢ်လၢတၢ်ကပီၤကပၤလၢယါမုၢ်ယါကျါဒီး ခးန့ၢ်ဝဲဒၣ် သူခီၣ်ဒ့ဖိကဆ့ဖိမတၤဖိဒီးန့ၢ်ဒံးကီးဒုခံဒုအဃိန့ၣ်ဒီး ကၠီဒီးဆီမံၤဖိတဘ့ၣ်န့ၣ် ဟဲက့ၤသွးလီၤတဘျီန့ၣ် ဟဲက့ၤတဲဝဲ ဟဲက့ၤတုၤဝဲဒၣ်လၢ အဒူအသဝီတၢ်လီၢ်တၢ်ကျဲဘျီန့ၣ် လၢအကဟံၣ်ဃီဘျီနီၤ ဟဲက့ၤတဲန့ၣ် ဝ့ၢ်ဖုဧၢ, တၢ်နံၤညါဒုး အီၣ်ဘၣ်ဒၣ်လ့ လ့ဒုးအီၣ်ဘၣ်လံနၤ လ့ဖးဒိၣ်တဘ့ၣ် လ့မိၢ်ဃါဖးဒိၣ်တဘ့ၣ်နၤ ဒီးအဝဲဒၣ်ဘၣ်ဃးလၢသူခီၣ်ဒ့ဖိကဆ့ဖိနာ်က့န့ၣ် တဒုခံဒုအဃိန့ၣ်ဒုဒီး ဖုဧၢ, တၢ်ဘျီညါဒုး အီၣ်က့ၤလၢအဝဲလံၤခွါစုလီၢ်ခီၣ်လီၢ်က့ၤနၤဧၢ ဘျီညါန့ၣ် လၢညါကဒုး လံၤခွါန့ၣ်အီၣ်ဘၣ်နစုလီၢ်ခီၣ်လီၢ်ယဲနၤ နာ်က့ဒုးနၤဒုး စးထီၣ်ညီဖဲနအီ စးထီၣ်အီသံးဆူၣ်ဆၢကတီၢ်ဘျီန့ၣ်ဒုး တၢ်လံၤခွါနာ်က့တအီၣ်ဘၣ်နစုဃံၣ်ခီၣ်မိၤဒိၣ်ဒိၣ်လၢၤဘၣ် နာ်က့လိၣ်ဘၣ် တဘျီညါဒုးန့ၣ် လံၤခွါနာ်က့ မၤအီၣ်ယနၤသ့ထီၣ်လံနီၤ အဃိန့ၣ်န့ၣ် ပှၤမ့ၢ်ဖဲန့ၣ်ဘျီဒုးန့ၣ် တဲဝဲဒၣ်ဘၣ်ဃးလၢဖုမံကဲနၤ ကွၢ်လီၤလံၤခွါဖးလးဆါမဲာ်န့ၣ်နီၤ တဲလံၤခွါဧၢနီၤ နဆီမံၤဖိတဘ့ၣ်န့ၣ် ပာ်မူနီၢ်ပာ်မူနီၢ်လဲၤပာ်လီၤလၢ အဝဲဒၣ်နဆီသုးပူၤန့ၣ် လဲၤပာ်လီၤဘီ ဖဲန့ၣ်ဘျီဒီး ပှၤဖးလးဆါန့ၣ်နီၤ ဝၢ်လီၤဃဲကနၤလၢအဆီဃါအခိၣ်န့ၣ် လဲၤပာ်ဝဲဒၣ်လၢအဆီသုးပူၤန့ၣ် ပာ်လီၤဝဲဒၣ်ဆီမံၤဖိတဘ့ၣ်န့ၣ်ဃဲနီၤ ကိးမုၢ်နံၤ ကိးမုၢ်နံၤ တဲဝဲဒၣ်ဘၣ်ဃးလၢဖးလးဆါန့ၣ်ဒုးနီၤ ပှၤအဝဲဒၣ်နကွၢ်ဝဲဒၣ်ဒီးဆီသ့ၣ် ဆီမံၤတဘ့ၣ်န့ၣ်န့ၣ် မၤဘှါဝဲဒၣ်နၤဧၢ မၤဘှါဝဲပျဲလီၤဝဲနာ်က့န့ၣ် ဆီမံၤတဘ့ၣ်န့ၣ်ဘှါလီၤနၤ တဆှၣ်ဘၣ်နၤ တဲဝဲဒၣ်ဆီမံၤတဘ့ၣ်န့ၣ်ဒုး မ့ၢ်ဆီမံၤကလဲၣ်တကလုာ်လဲၣ်ဒုး တသ့ၣ်ညါယံၤဘၣ် အဝၤတဲဝဲဒၣ်သ့ၣ်ညါဝဲဒၣ်အကစၢ်ဖးလးဆါန့ၣ်ဒိၣ်မးလီၤနီၤ ဒီးကိးမုၢ်နံၤကိးမုၢ်နံၤန့ၣ် ဖးလးဆါဒုးအီၣ်အီၤ တၢ်အီၣ်တၢ်အီဘၣ်ဃးလၢဖံဧါမ့ၢ်ဟုန့ၢ်ဧါ ဘုမီၤဧါန့ၣ်နီၤ ပှၤတဲဝဲဒၣ်ဆီမံၤတဘ့ၣ်န့ၣ်ဒုးဒိၣ်ထီၣ်ကယီကယီနီၤ ဒိၣ်ထီၣ်ကယီကယီဘျီန့ၣ်နီၤ ဆီမံၤတဘ့ၣ်န့ၣ်နီၤ ပှၤတမ့ၢ်ဆီမံၤယိယိဖိဘၣ်တဲဝဲ ဆီမံၤတဘ့ၣ်ဒုးပှၤနၤ အကစွဲဒီးဂ့ၤ ဒီးအသးနါပှၢ်န့ၣ်နီၤ ဂ့ၤ တဲဝဲဒၣ် အခိၣ်နာ်က့ဒီးဂ့ၤ အနီၢ်နာ်က့ဒီးဂ့ၤ ဒီးအဒံးဆ့နာ်က့ဒီးဂ့ၤ တဲဝဲ အဆူၣ်နာ်က့ဒီးဂ့ၤနၤ ပှၤဖဲန့ၣ်နီၤ ဖးလးဆါကွၢ်လီၤဒီးဆီတဘ့ၣ်န့ၣ် ကိးမုၢ်နံၤ ကိးမုၢ်နံၤ စံးလိဝဲဒၣ်နၤဧၢနီၤ ဖဲန့ၣ်နီၤ ဖးလးဆါန့ၣ် ဖီကဲန့ၢ်ဝဲဒၣ်ပျံၤတဘိနၤဧၢ တဲဝဲ ကဲန့ၢ်ပျံၤတဘိန့ၣ်ဘျီန့ၣ် ဒ်သိးဝဲဒၣ်လၢအဆီမံၤဖးဖိတဘ့ၣ်န့ၣ် ဒ်သိး ဆီမံၤတဘ့ၣ်န့ၣ် ဒ်သိးလၢအခီၣ်ဒ့ကမၣ် အခီၣ်ဒ့ကဆိၣ်အဂီၢ်န့ၣ်နီၤ ပှၤဖးလးဆါန့ၣ် ယါတပှၢ်အံၤလီၤ တဲဝဲ မၤဆိၣ်ဝဲဒၣ်ဆီမံၤဖးဖိတဘ့ၣ်န့ၣ် အခီၣ်ဒ့ဃဲ ဃဲ ယံာ်ထီၣ်ယံာ်ထီၣ်လီၤနီၤ ဆီမံၤတဘ့ၣ်န့ၣ် ဒိၣ်ထီၣ်လီၤ တဲဝဲ ပှၤဖဲန့ၣ်ဘျီန့ၣ် ဆီမံၤဖးဖိတဘ့ၣ်န့ၣ်နီၤ မ့ၢ်ဘၣ်ဃးလၢသဝီ သဝီဖးဒိၣ်ဖဲ သဝီပၢၤထံးသဝီတဖျၢၣ်န့ၣ်ဒုးန့ၣ် ပှၤနၤ မ့ၢ်ဘၣ်တဲသဝီတဖျၢၣ်န့ၣ်ဒုး အပူၤဒုးန့ၣ် ပှၤဖျးဆီ ဆီမံၤဖိလၢဆီလၢ ဆီဒ်သိးလၢဒိၣ်ထီၣ်တဖှဲးဃီဒ်သိးဆီမံၤဖးဖိတဘ့ၣ်န့ၣ် အဖှဲးန့ၣ်နီၤ ပှၤဖျးဆီမံၤဖးဖိတဘ့ၣ်န့ၣ် တနၢၤနီတဘ့ၣ်ဘၣ်နီၤ ဖဲန့ၣ်ဘျီန့ၣ်နီၤ ဖးလးဆါန့ၣ် ကွၢ်ဒၣ်ဖုမဲာ်ဖုနီၤ ယဆိကမိၣ်ဒီးဆီမံၤဖးဖိတဘ့ၣ်ဒုးနီၤ ကဘၣ်မ့ၢ်တၢ်ဒုးထိးဒုးတီၤထီၣ်ယၤယံလီၤဒုးနီၤ ဆူမဲာ်ညါဒုးမ့ၢ်နၢ်ကါ ယဆီမံၤဖးဖိတဘ့ၣ်န့ၣ် ဖုဖျးဂ့ၤမး ဘၣ်ဃးလၢဖးလးဆါန့ၣ် ကွၢ်လီၤဝဲဒၣ် ဖုမံကဲမဲာ်တဲဝဲဒၣ်န့ၣ်န့ၣ် ဖုမံကဲတဲဝဲဒၣ်မ့ၢ်ကန့ၣ်ဒီး လံၤခွါဒီးအဲၣ်ဒိးထံၣ်ဘၣ်က့ၤနၤ ဆီမံၤဖိဒီးပှၤဘုၣ်တဘှါနီတဂၤဒီး နဘုၣ်ဘှါတၢ်လဲၣ်နၤ နန့ၣ် တမ့ၢ်ဆီမံၤဘၣ်ဟီ နန့ၣ်ဆီဒၢလီၤဧါသု အါ ဘၣ်ဃးဘၣ်န့ၣ်ဖု လၢပှၢ်ဒိၣ်ပှၢ်ယီၤပူၤန့ၣ် ဆီဒၢကလဲၤတုၤနၤနီတဘျီဧါနၤ အါ ဖဲန့ၣ်ဘျီဒီး မ့ၢ်ဘၣ်ဃးလၢဖးလးဆါန့ၣ် ပျးဝဲဒၣ်ဖုန့ၣ် ဖု ခဲမုၢ်ဆ့ၣ်န့ၣ် ယကပျးနၤ ကဒုးတဲာ်နၤဒီး ပှၤဆီလၢအဒိၣ်ထီၣ် ပှၤဆီတဲာ်စဲးလၢဖျါဂ့ၤဂ့ၤန့ၣ် ယကဒုးတဲာ်နၤတဘ့ၣ်နၤ. ပၢ်ဖုမ့ၢ်ကဲနၤဂ့ၤ ဝၢ်လီၤသွါတဲဝဲ, လဲၤအီတကွံာ်ခံကွံာ်လီၤဒီး နၢ်ကိၢ်လိာ်ထီၣ် မ့ၢ်မဲာ်ထီၣ်ဂီၤနါထီၣ်ဂီၤထီၣ် ကိၢ်ဘ့ၣ်တအိၣ်ပူၤကိၢ်ထီၣ်ယဲနၤဖဲန့ၣ်. ပှၤကွၢ်ဒၣ်လံၤခွါဖးလၢ်ဆါဆီမံၤဖးဖိတဘ့ၣ်နၤ ဖျါဂ့ၤတၢ်တဲဝဲ, ဖျါဂ့ၤမူနီၢ်နၤ. ဖဲမ့ၢ်လီၤဒီး ပှၤဘၣ်ဃးလၢဖးလၢ်ဆါန့ၣ်ဒုး တဲဝဲဒၣ်ဖဲသဝီတဖျၢၣ်အပူၤဒီးဖု, ပှၤဆီဒီးဖျါယၤ ယဆီတနၢၤလၢၤဘၣ်. မ့ၢ်ဘၣ်ဃးလၢပှၤကညီဖိသ့ၣ်တဖၣ်အကျါဒီး ဘၣ်ဝၢ်ဃီလၢကီၤလၤကျါဟီ, မ့ၢ်ဘၣ်ဃးဝၢ်လီၤလၢတလၢၤကျါဟီနၤဖု. အလါ လဲၤဟီဖုတဲ, ပှၤဖုမ့ၢ်ကဲန့ၣ်ဒုး ဟ့ၣ်ဂံၢ်ဟ့ၣ်ဘါလံၤခွါဖးလၢ်ဆါမူနီၢ်နၤ. အံၤ ဖုတဲ, ခဲမုၢ်ဆ့ၣ်န့ၣ် ဖုဟ့ၣ်နၤစ့ 3 ဘး, ဖုဟ့ၣ်နၤစ့ 3 ဘး လဲၤပျဲဖျါ လဲၤပျဲဖျါလီနဆီဘ့ၣ်န့ၣ်န့ၣ်. ပှၤမ့ၢ်ဖဲန့ၣ်ဘျီဒုန့ၣ် မုၢ်ဆ့ၣ်ထီၣ်သီန့ၣ်ဒုး ဖးလၢ်ဆါမံတန့ၢ်လၢၤဘၣ်, မုၢ်ကဝါဆံးယဲလဲၣ် မုၢ်ကဝါဆံးယဲလဲၣ်န့ၣ်. မုၢ်ဆ့ၣ်ထီၣ်ဘျီန့ၣ်နီၤ ကၠီဒီးဆီဖါ ဆီမံၤဖးဖိတဘ့ၣ်န့ၣ် သွါနၤ, ဝၢ်လီၤဆူတလၢၤကျါမ့ၢ်ပယီၤကျါမ့ၢ် အဝဲကီၤလၤကျါလဲၣ်သ့ၣ်ညါဘၣ်. လဲၤဘျီန့ၣ်နီၤ, ပှၤဝဲဝၢ်လီၤသွါနၤ, လဲၤကၠီဒီးဆီတဘ့ၣ်န့ၣ် ကိးဃ့ဘူၣ်ပှၤညီနၤ, မတၤလၢအဆီကဖျါဒီးယဆီလဲၣ်နၤ. ပှၤဘၣ်ဃးလၢပယီၤဒီးတလၢၤတဖှဲးန့ၣ်ဒုန့ၣ် တဖှဲးဃီဝဲဒၣ်လၢထိဝဲဒၣ်ဒီးအဝဲဖးလၢ်ဆါတဖှဲးန့ၣ်နီၤ. ပှၤလဲၤဃိဝဲဒၣ်ဆီတဲာ်စဲးလၢဖးဒိၣ်ဂီၤငါ ခီၣ်မီၤဆူဖးထီန့ၣ် လၢဖျါဂ့ၤဂ့ၤခံဘ့ၣ်သၢဘ့ၣ်န့ၣ် ဟဲကၠီညါဃုနၤ. ဟဲကၠီဝဲဃုကနၤဝဲဒၣ်လၢအဝဲဖးလၢ်ဆါအိၣ်ဘျီန့ၣ် တဲဝဲဒၣ်ဒ်နၤ, သုကလီစှၤလဲၣ်နီၤ, နမ့ၢ်လီန့ၣ် စှၤကတၢၢ်ဒုးဘၣ်မ့ၢ်တဘးလီၤ. ဒီးမ့မ့ၢ်မ့ၢ်စှၤန့ၢ်တဘးဒုး မ့မ့ၢ်လၢအပၢၤအပျါဒုး ပမၤတပ့ၢ်ဘၣ်နၤ. အဃိန့ၣ်ဒုး ပကမၤလၢတဘးလီၤ. ဖဲန့ၣ်ဒီး တဲဝဲဖးလၢ်ဆါတဲဝဲ မ့ၢ်ကဲပမၤ 3 ဘးသု, ယစ့အိၣ် 3 ဘးမး, အဃိန့ၣ်န့ၣ် ယါဟီနၤ. ပှၤဖဲန့ၣ်ဘျီ ကီၤလၤမ့ၢ်ကီၤလၤသူဝဲမ့ၢ်ပယီၤဒီးတလၢၤန့ၣ် ပှၤပာ်ဖှိၣ်လိာ်သးထုးထီၣ်ဝဲဒၣ်စ့ဖဲန့ၣ်တဂၤတဘး 3 ဘးန့ၣ်. ဖဲန့ၣ်ဘျီဒီး ဘၣ်ဃးလၢတဲဝဲဖးလၢ်ဆါန့ၣ် တဲဝဲဒၣ်ဒ်နၤ, သုကပျဲဖျါပှဲၤက့ၤလဲၣ်ဒၣ်အံၤ, ပျဲဖျါဒီးလၢမုၢ်စိတဘ့ၣ်နၢၤမ့ၢ် မ့ၢ်ပျဲဖျါကွၢ်လၢကပျဲဖျါလၢ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ပှၤလၢအဝဲတဖှဲးန့ၣ်ဒုး တဲဝဲဒၣ်ဒုး, ယါဒၣ်နၤ, နဆီပံတံနံဖိတဘ့ၣ်န့ၣ်ဒုး မ့ၢ်ဘၣ်ဒီးယဆီဖါတဲာ်စဲးလၢခီၣ်ဆူဂ့ၤဂ့ၤတဖုနၤခံထံၣ်သၢထံၣ်ဒုး, နဒုးနဆီတဘ့ၣ်န့ၣ်ဒုး နက့ၤဖီဘၣ်လဲၣ်ဝဲဒုးန့ၣ်, ဟ့ၣ်လီၤဃာ်စ့ဟီနၤဝဲန့ၣ်. ဖဲန့ၣ် ဖးလၢ်ဆါဖီထီၣ်စ့ 3 ဘးန့ၣ် ဟ့ၣ်လီၤဃဲ, ဟ့ၣ်လီၤဃဲဘျီန့ၣ်နီၤ, ပှၤပျဲလီၤဆီလံနၤဧၢနီၤ. ဖဲန့ၣ်ဖးလၢ်ဆါကိးလံနၤ, ဆီမံၤဖိ, ဆီမံၤဖိတဲဝဲ, ဘၣ်ဃးဆီတဘ့ၣ်န့ၣ် ဘၣ်ဖးလၢ်ဆါကိးန့ၢ်အမံၤလၢဆီမံၤဖိမး. တုၤမ့ၢ်လၢဖးလၢ်ဆါကိးဝဲဒၣ် ဆီမံၤဖိ, ဆီမံၤဖိဘျီန့ၣ်နီၤ, ပှၤဆီမံၤဖိတဘ့ၣ်န့ၣ်ဒုး ဖျါလံနၤဒီး ပှၤဆီတဲာ်စဲးဖးဒိၣ်တဘ့ၣ်န့ၣ်, ဖျါညါခီ, သံၣ်တဖုညါ ဖျိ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 နၤ, ဝ့ၢ်တဲဝဲဒၣ်ဆီတဲာ်စဲးတဘ့ၣ်န့ၣ် ခးတပျုာ်ညီဝဲဒၣ်ဘၣ်ဃးလၢ ဆီမံၤဖိတဘ့ၣ်န့ၣ်န့ၣ်, ဆီမံၤဖိတဘ့ၣ်နာ်က့ဒီးဖျိဖးဖး, အဖျိခံနာ်က့ တဲဝဲဒၣ် ဖျိတကုာ်တကုာ်နာ်က့သ့ၣ် ဆိးခံတကုာ်တကုာ်နာ်က့ တမ့ၢ်လၢဟ့ၣ်စိဘၣ်နီၤ. ပှၤမ့ၢ်ဘၣ်ဃးလၢတလၢၤ ပယီၤကီၤလၤသူဖဲန့ၣ် သၢဂၤလွံၢ်ဂၤယဲၢ်ဂၤန့ၣ်ဒုး ပှၤနံၤကိးပသူကၢ်ရၣ်, နဆီဖိတဘ့ၣ်န့ၣ်ဒုး တကၠိၢ်ဖိဒုး 3 မံးနံးဒုးကဘၣ်မှဲနၤဝဲဒုးန့ၣ်, တကၠိၢ်ဖိန့ၣ်နီၤ ဆီမံၤဖိတဘ့ၣ်န့ၣ် တၢ်ဆူလီၤခီၣ်ဒ့ဘၣ်ဘၣ်န့ၣ် တဲဝဲဒၣ်, တုၤမ့ၢ်လၢဆီတဲာ်စဲးတဘ့ၣ်န့ၣ် ဟဲစံၣ်လၢပၢပၢဘျီန့ၣ်နီၤ, ဆီမံၤဖိတဘ့ၣ်န့ၣ်ဒီး တၢ်သံၣ်ဖုထီၣ်ညါတီတီဝဲဒၣ်လၢဆီတဲာ်စဲးဖးဒိၣ်တဘ့ၣ်န့ၣ် အကနံၣ်ပူၤန့ၣ်ဒီး အကနံၣ်ဒီးအကနံၣ်န့ၣ် ဖုဖျိကနၤဖဲန့ၣ်န့ၣ်. ဖဲန့ၣ်ဘျီဒီး တဲဝဲဒၣ်ဆီတဲာ်စဲးတဘ့ၣ်န့ၣ်န့ၣ် တုၤမ့ၢ်လၢအကနံၣ်ဖျိလီၤဒီးရ့လီၤဝဲဒၣ်ဖဲန့ၣ်န့ၣ်, ပှၤကသးလီၤခိၣ်ခဲခိၣ်ခဲ တကၠိၢ်ဖိဒီးဆီတဲဝဲဒၣ်လၢန့ၣ်တဘ့ၣ်ဒီး ဆီတဲာ်စဲးဖးဒိၣ်တဘ့ၣ်န့ၣ်သံဝဲန့ၣ်. ပှၤမ့ၢ်ဘျီညါဒုးန့ၣ် ဖးလၢ်ဆါဖီထီၣ်ဒီးစ့ 3 ဘးန့ၣ်, ပှၤနၢၤလံ, ဘျီညါဒုးန့ၣ် ပှၤဖးလၢ်ဆါသးခုတပှၢ်နၤ ဘျီညါဒုးဒုး မ့ၢ်ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်ဒုးန့ၣ်နီၤ, ပှၤကဒုး ပှၤပယီၤသ့ၣ်မ့ၢ်ဂ့ၤ တလၢၤသ့ၣ်မ့ၢ်ဂ့ၤ တဲဝဲ အဝဲသ့ၣ်တဖၣ်န့ၣ်ဒုး သူၣ်တမုာ်သးတမုာ်ဝဲဒၣ် ဖးလၢ်ဆါဘၣ်နၤ ကဃုဝဲဒၣ်ဆီဖါလၢအဒိၣ်န့ၣ်နၤ. ကွၢ်လီၤဝဲဒၣ်ဖးလၢ်ဆါမ့ၢ်တဲဝဲဒၣ် တဘၣ်သးခုတဂ့ၤနီၤ, နဆီဖိ နဆီပံတနံဖိတဘ့ၣ်ဒုး နတဘၣ်သးခုတဂ့ၤနီၤ, ဝဲဒုးနကဘၣ်တိကိးဝဲဒၣ်ဒီးယဆီဒံးနၤ ဝဲဒုးန့ၣ် ပသးတမုာ်န့ၣ်ဘၣ်နီၤ. ဖးလၢ်ဆါန့ၣ် ကွၢ်ထီၣ်ကဒါဝဲဒၣ်လၢ တဲဝဲဒၣ်တလၢၤပယီၤ ကီၤလၤသူသ့ၣ်တဖၣ်မ့ၢ်တဲဝဲဒၣ်ဒ်နီၤ, အလါလိၣ်ကိၢ်ဘၣ်နၤ, အလါ ပပျဲဖျးဆီဒီး ပဘၣ်ပျဲဖျးဒီးပကစၢ်ယသုမ့ၢ်ဧါ, ဃုဒီးယဆိတဂၤ ယကယါဒံးနၤတဲဝဲ, မ့မ့ၢ်လၢကစၢ်ဒုးဘၣ်မၤစ့မ့ၢ်ဒိၣ်ယနၤ ဘၣ်မၤလၢတပီၢ်ဧါသု မ့ၢ်ထိမ့ၢ်နၢၤတဂၤဒုး, မ့မ့ၢ်လၢဆီဒုးနမၤလၢ 10 သ့ၣ်န့ၣ်လီၤမး, ယဆီဖိဒုး ယကလီ 10 သ့ၣ်န့ၣ်လီၤမး, မ့ၢ်နၢၤန့ၣ်, နာ်က့မ့မ့ၢ်လၢထိလၢကစၢ်တခါဒုး ဘၣ်မၤလၢတပီၢ်ဧါသုနၤ. ဖဲလီၤန့ၣ် ပှၤမ့ၢ်လၢအဝဲတဖှဲးန့ၣ်ဒုးန့ၣ် သူၣ်တမုာ်သးတမုာ်ဝဲဒၣ်ဖးလၢ်ဆါဘၣ်န့ၣ် ဖးဆါညါ, ဃုန့ၢ်ဝဲဒၣ်ဘၣ်ဃးလၢပှၤထိသ့ယ့ၢ်လီၤတဘျီညါန့ၣ်, ဃုဃာ်ဝဲဒၣ်ပှၤထိသ့ ဃုဃာ်ဝဲဒၣ်ဘၣ်ဃးလၢဆီလၢအဖျးဂ့ၤ ဆီလၢ မူမူနီၢ်နီၢ်ဖးဒိၣ်တဘ့ၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢတဲဝဲဒၣ်ဖုမံကဲနီၤ ကွၢ်လံၤခွါမဲာ်ဒီးလံၤခွါဧၢနီၤ, နဟဲဒုးဆူမဲာ်ညါဒုး နမံၤကဒိၣ်ထီၣ်ဝဲနၤအံၤ, နမံၤကဒိၣ်ထီၣ်လၢနဆီတဘ့ၣ်အဃိယံၤနၤ, ဒီးနတၢ်ထိတၢ်လဲၤနာ်က့လၢနၤတဂၤန့ၣ် နထိတၢ်ဒုး နကဖျဲးနၤ ဆူမဲာ်ညါဒုးန့ၣ်, အဃိန့ၣ်ဒီး ပလီၢ်လီၤနသးက့ၤ တဘၣ်ပာ်ဒိၣ်လီၤနသးတဂ့ၤ. ခဲကနံၣ်န့ၣ် ပှၤလၢအထိသ့ထိဖျဲးအိၣ် ခဲကနံၣ်န့ၣ် ပှၤကယါဘၣ်နၤဒီး နဂံၢ်မ့ၢ်စၢ်ဒီး အဝဲ နကၠိမ့ၢ်စၢ်န့ၢ်ပှၤညီ ခဲကနံၣ်ဒီး ပှၤဂဲၤဘၣ်နၤ နကဘၣ်နးအဃိန့ၣ်န့ၣ်, ပှၤ ဖဲန့ၣ်ဘျီဒီး ဘၣ်တဲလၢဖးလးဆါကွၢ်ထီၣ်ဖုမဲာ်ဒီးဖုနီၤ ဘၣ်ကိၢ်ဝဲလဲၣ်နၤ, ဒီးနတၢ်ကူၣ်ဘၣ်ကူၣ်သ့ နတၢ်န့ၢ်သါဒီး နဟ့ၣ်လီၤဆူနလံၤခွါ နနာ်အီၤလီၤမ့ၢ်ယါနၤ, အနာ်နာ်က့ဖုတဲ ဘၣ်ဃးလၢ ပှၤဟီၣ်ခိၣ်ဖိန့ၣ်နီၤ, ပှၤဆူၣ်ပှၤစၢ်အိၣ်အဃိန့ၣ် ပှၤအိၣ်ဒီးပှၤဆူၣ်အိၣ်, ဖုနာ်က့ဆူၣ်နာ်က့န့ၣ် ပှၤဆူၣ်န့ၢ်ဖုန့ၣ်အိၣ်ဒံး, အဃိနာ်က့ဒီး နာ်က့မ့ၢ်လီၤဖဲကြၢးဖဲကြၢးဒုး တဘၣ်နီတမံၤဘၣ်ဖုတဲ ဒီးဖဲန့ၣ်ဘျီန့ၣ် ပှၤဖးလးဆါဒီးအဖုန့ၣ် အိၣ်ဝဲဒၣ်ဖဲသဝီဝဲန့ၣ်နီၤ, ဒီးတၢ်တဲဝဲဒၣ်မ့ၢ်ဘၣ်ဃးဝဲဒၣ်လၢ ဘၣ်ဃးလၢဖးလးဆါဒ့ခွါလၢဖးဟိမဲန့ၣ်နီၤ, တုၤမ့ၢ်လၢအဝဲလဲၤထီၣ်ကၠိဖဲန့ၣ်ဘျီန့ၣ်နီၤ, ထီၣ်ကၠိထီၣ်ကီၢ်ဖဲတၢ်လီၢ်တၢ်ကျဲန့ၣ် ဖျိထီၣ်ကၠိဖျိထီၣ်ကီၢ်မနီၤလံ, မ့ၢ်တဲန့ၣ် ဖိသၣ်ခွါခရံာ်လံ, ဖျိထီၣ်ဘၣ်ဃးလၢခီလ့ၣ်ကၠိသ့ၣ်မ့ၢ်ဂ့ၤ ဖျိထီၣ်ကၠိလၢအပတီၢ်ထီနီၤ, ဘၣ်ဃးဝဲဒၣ်လၢဖးဟိမဲန့ၣ် ဒီးကသံၣ်သရၣ်ဖးဒိၣ်တဂၤန့ၣ်နီၤ, ဒီးအမါန့ၣ်နီၤ အဲၣ်ဘၣ်ဝဲဒၣ်ဘၣ်ဃးလၢဖးဟိမဲန့ၣ်လီၤ. ဖးဟိမဲနာ်က့နီၤ ပှၤတုၤလီၤလၢဒိၣ်ထီၣ်ဖိသၣ်ခွါတဘျီန့ၣ်နီၤ ဒိၣ်ပိာ်ခွါဂ့ၤဒိၣ်ပိာ်ခွါဝါနီၤ, ပှၤဒိၣ်ပိာ်ခွါန့ၣ်ဝါကျိၤကနၤ, ပှၤဖးဒိၣ်ဖးထီနီၤ ဒိၣ်ပိာ်ခွါလီၤအဲၣ်လီၤကွံနီၤ မုၣ်ကနီၤထံၣ်မုၣ်ကနီၤစွဲတဲဝဲဒၣ်, ဖဲန့ၣ်ဘျီဒီး ဖးဟိမဲန့ၣ်နီၤ ပာ်မိၢ်ပာ်ပၢ်ဝဲဒၣ်လၢကသံၣ်သရၣ်ဖးဒိၣ်ဒီးကထၢၣ်ဖးဒိၣ်ဒီမါဝၤခံဂၤန့ၣ်လီၤနီၤ. ဖဲန့ၣ်ဘျီန့ၣ်န့ၣ် ပှၤဖးဟိမဲန့ၣ်နီၤ အဝဲဒၣ်ဘၣ်ဃးလၢအထီၣ်ကၠိ ဖျိထီၣ်ကၠိဖျိထီၣ်ကီၢ်ဒီး အဝဲမ့ၢ်ပှၤလၢအဖျဲးတဂၤအဃိန့ၣ်န့ၣ်, ဒီးကၠိသ့ၣ်တဖၣ်နီၤ ကွဲမုာ်အီၤမးမး လၢအဝဲဒၣ်န့ၣ် ဘၣ်လဲၤဝဲဒၣ်လၢကၠိလၢကီၢ် ဘၣ်လဲၤသိၣ်လိဘၣ်ဃးလၢ အဝဲတၢ်သိၣ်လိမၤယုၤဘၣ်ဃးလၢကၠိတကပၤန့ၣ် ဒီးဘၣ်ဃးလၢဖးဟိမဲန့ၣ်နီၤ အဝဲဒၣ်ဖျိထီၣ်ကၠိန့ၣ်နီၤ ဖျိထီၣ်ဘၣ်ဃးလၢတၢ်ဖှဲးတၢ်ကါ ဘၣ်ဃးလၢပှၤဖှဲးပှၤခိၣ်နူာ်မ့ၢ်ဂ့ၤ ပှၤဖှဲးပှၤနၢ်တအၢမ့ၢ်ဂ့ၤ, ဒ်သိးပှၤမဲာ်ချံထံၣ်တၢ်ဘၣ်မ့ၢ်ဂ့ၤနီၤ ဘၣ်ဃးလၢပှၤသူၣ်ပှၤသး ပှၤကလ့ၢ်ပှၤကမီၤ ဘၣ်ဃးလၢတၢ်ဖှဲးတၢ်ကါသ့ၣ်တဖၣ်န့ၣ်နီၤ ဖးဟိမဲန့ၣ် မၤလိသ့အသးခဲလၢာ်နီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ ဖးဟိမဲန့ၣ်န့ၣ် မုၢ်တနံၤန့ၣ် သ့ၣ်နီၣ်ဘၣ်ဒီးအဖုနၤဧၢ တဲဝဲဒၣ်, သ့ၣ်နီၣ်ဘၣ်ဒၣ်လၢအဖု ဖုမံကဲနီၤ, ဒီးဆိကမိၣ်ဝဲဒၣ်ဖု အဖု ဖုမံကဲ ယဆိကမိၣ်ဝဲဒၣ်ကၠီဖးလးဆါအံၤနၤ, ပှၤခီဖျိလၢယဖုဒီးယကၠီခံဂၤအဃိန့ၣ်နီၤ, ခီဖျိလၢယဖုတဂၤဆါအီၣ်ယၤအဃိန့ၣ်နီၤ, ယကူၣ်ဘၣ်ကူၣ်သ့ထီၣ်နီၤ, ယဖျိးစိထီၣ်ခီဖျိလၢယဖုဒီးယကၠီခံဂၤန့ၣ် တၢ်ဆီၣ်ယၤလၢ အဝဲကမၢဒၣ်ယဟဲအိၣ်ဒီး အဝဲကသံၣ်သရၣ်ဖးဒိၣ်တဂၤအဃိန့ၣ်လီၤ. ဖးဟိမဲန့ၣ်နီၤ အဝဲဒၣ်န့ၣ် သ့ၣ်နီၣ်ဝဲဒၣ်ဖုဒီးသ့ၣ်နီၣ်ဝဲဒၣ်ကၠီဘျီန့ၣ်နီၤ ပှၤအမဲာ်ထံလီၤနီၤ, မဲာ်ထံလီၤဘျီန့ၣ်နီၤ ပှၤကွၢ်ထီၣ်ဝဲဒၣ်ဆူ တဲဝဲဒၣ်အဟံၣ်ပူၤန့ၣ်, ဖဲန့ၣ်ဆၢကတီၢ်န့ၣ် အိၣ်ဝဲဒၣ်ဒီးကသံၣ်သရၣ်ဖးဒိၣ်တဂၤန့ၣ် ကွၢ်လီၤဝဲဒၣ်ဖးဟိမဲဒီးမဲာ်ထံလီၤအဃိန့ၣ်, ကသံၣ်သရၣ်ဖးဒိၣ်တဲဝဲဒၣ်ဖိခွါဧၢနီၤ, တၢ်ပာ်ဖိပာ်လံၤအီၤမး, ဖိခွါဧၢ နမဲာ်ထံလီၤဘၣ်လဲၣ်နီၤ, အဝဲကိးမိၢ်ကိးပၢ်လၢမိၢ်လၢပၢ်နီၤ မိၢ်ပၢ်ဧၢနီၤ, မ့ၢ်နကပျဲက့ၤဟးယၤဆူ အဝဲယဖုဒီးယကၠီအအိၣ်န့ၣ် ကမ့ၢ်ကသ့ဧါနၤ. ဖဲန့ၣ်ဆၢကတီၢ်န့ၣ်နီၤ ကသံၣ်သရၣ်ဖးဒိၣ်တဲအီၤဒ်အံၤနီၤ, အဝဲ နမ့ၢ်က့ၤန့ၣ်နီၤ, အဝဲယကဘၣ်မၢပှၤပၢဒီးနခံမူနီၤလီၤ. ဘၣ်မနုၤဃိလဲၣ်န့ၣ်, နဲဒၣ်န့ၣ်နီၤ, နကဘၣ်ဟးဒီးပှၤလၢကူၣ်ဘၣ်ကူၣ်သ့, နကဘၣ်ဟးဒီးန bodyguard သ့ၣ်တဖၣ်လီၤ. ပှၤပၢနခံန့ၣ် ကဘၣ်အိၣ်အဃိန့ၣ်န့ၣ် ဘၣ်ဃုနနၤဒီးနခ့နပှၤလီၤနၤ. ဖဲန့ၣ်ဆၢကတီၢ်န့ၣ် ကသံၣ်သရၣ်န့ၣ်နီၤ, ဒ်သိးအဝဲမ့ၢ်ဒီကထၢၣ်ဖးဒိၣ်တဂၤအသိးန့ၣ်, အဒီးတကးဒံးဘၣ်န့ၣ်နီၤ, အပာ်ဖှိၣ်ဝဲဒၣ်ဖးဟိမဲလၢအပှ့ၤဖးဟိမဲတဂၤအံၤနီၤ, ဖးဟိမဲနာ်က့န့ၣ် ခီဖျိလၢကူၣ်ဘၣ်ကူၣ်သ့မ့ၢ်ပှၤတဂၤလၢအဖျဲးအဃိန့ၣ်နီၤ, ပှၤတဲဝဲဒၣ်ဘၣ်ဃးတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်နီၤ, အါတက့ၢ်လၢပှၤမ့ၢ်ကူၣ်ဘၣ်ကူၣ်သ့ဖးဒိၣ်န့ၣ် ကဘၣ်ဟးဒီးအခ့အပှၤလီၤ. ဒီးဖဲန့ၣ်န့ၣ် ပှၤကသံၣ်သရၣ်ဖးဒိၣ်န့ၣ် ဃုန့ၢ်ဝဲဒၣ်ဘၣ်ဃးလၢဖးဟိမဲဒီးအခ့အပှၤသ့ၣ်တဖၣ်န့ၣ် ပီၢ်လိာ်သးခံန့ၣ်, က့ၤဒုးတမ့ၢ်လၢက့ၤလၢခီၣ်ဘၣ်, က့ၤလၢလ့ၣ်ခိၣ်လၢကသံၣ်ခိၣ်ကဆီခိၣ်လီၤနီၤ. အဝဲဒၣ်ဖးဟိမဲန့ၣ်က့ၤသွါ တဲဝဲဒၣ်ဖဲန့ၣ်န့ၣ် တုၤမ့ၢ်လၢဖးဟိမဲက့ၤဘျီန့ၣ်နီၤ, ပှၤမ့မ့ၢ်လၢဖးလးဆါန့ၣ်ဒုးန့ၣ် ပှၤနၤတၢ်နံၤညါန့ၣ်ဒီး တလၢၤဒီးပယီၤသ့ၣ်တဖၣ်န့ၣ်ဒုး ဟဲတိၢ်ကီၢ်လိာ်သးလံနၤ. တလၢၤဒီးပယီၤသ့ၣ်တဖၣ်ဒီးကီၤလၤသ့ၣ်တဖၣ်န့ၣ်ဒုး ပှၤတၢ်တနံၤညါန့ၣ်ဒုး တပုၢ်ဂၤမ့ၢ် နကနၣ်ဖးသးဖးညါန့ၣ် သီၣ်တၢ်ဒုး ပံၤပူၤကျါပူၤကျါပူၤကျါ ပံၤပူၤကျါပူၤကျါပူၤကျါန့ၣ် သီၣ်ဖးညါန့ၣ်န့ၣ် တဲဝဲဒၣ်ဖဲသဝီပထံးတၢ်လီၢ်တတီၤန့ၣ်ဒုး ပှၤတပုၢ်ကဆဲးသီၣ်ကၢမုၢ်ကၢၢ်စံးသီၣ်ဘၣ်ဒီးမူၤ မ့ၢ်တၢ်သီၣ်ကလၢ်ကျိကျိကျါကျါန့ၣ် တဲဝဲဒၣ်ပှၤတနီၤနီၤန့ၣ်နီၤ. ပှၤကိးပသူကိးပတီၤဒီး မူၤပှၢ်တၢၢ်န့ၣ် တဲဝဲတနီၤနီၤန့ၣ်ဒုး နဟးတကျၢၤလၢၤဘၣ် အဝဲထဲကူလီၤလိမတၤလီၤလိလၢာ် ဒီးမုၢ်လံၤမုၢ်ပှၢ်န့ၣ်နီၤ ဂဲၤကလံၣ်ပၢ်ဝ့ၤကလၢ်န့ၣ် တဲဝဲဒၣ် ဘၣ်ဒီးလၢဖးလၢ်ဆါဆီဖါအ ဆီမံၤဖိတဘ့ၣ်န့ၣ် လၢကဖျးဝဲဒၣ်ဒီး အဝဲဒၣ်ပှၤဆီဒီးတကးဒံးဘၣ်န့ၣ် တၢ်နံၤညါန့ၣ် ဖးလၢ်ဆါန့ၣ် ကထိဝဲဒၣ်ဒီး တဲဝဲဒၣ် ကီၤလၤသူရၤအံၤနၤ, ဖဲန့ၣ်ဆၢကတီၢ်ဒီးပှၤနၤ ဖးလၢ်ဆါဒွးဒုးလိၣ်ဘၣ်နၤ, ယဆီမံၤဖါဖိတဘ့ၣ်ဒုး ယနာ်အီၤတပှၤလီၤနၤ. ဖဲန့ၣ်န့ၣ်လၢတၢ်ကပၤန့ၣ်နီၤ ဘၣ်ဃးလၢဖုမံကဲဒုးလဲၤလီၤသွးအံၤလီၤဒီး မီၢ်ကျိတဖျၢၣ်န့ၣ် ဃဲကနၤဒီးအခိၣ်မီၢ်ဃးသံတဘ့ၣ်လဲၤလီၤသွးကနၤ လၢတၢ်ကိၢ်ပှ့ၤလံကံန့ၣ် လဲၤလီၤဃဲကနၤ လဲၤအီမီၢ်ကျိတဖျၢၣ်န့ၣ် ဃဲဃဲနၤ. တကၠိဖိဖဲန့ၣ်ဘျီန့ၣ်နီၤ ပှၤကထိလီၤနၤ ပှၤကပျဲဖျးဆီဆိဝဲတဲဝဲ, ပှၤကပျဲဖျးဆီလီၤနၤ. ဖဲန့ၣ်ဆၢကတီၢ်န့ၣ်ဒုး တဲဝဲဒၣ်ကီၤလၤန့ၣ် အိၣ်လၢအဖှဲး တလၢၤအိၣ်လၢအဖှဲး ပယီၤလၢအိၣ်လၢအဖှဲး, မ့ၢ်ဘၣ်ဃးလၢဖးလၢ်ဆါဒီးဖုဒီးပှၤကညီသ့ၣ်တဖၣ်န့ၣ်ဒုး ပိာ်လိာ်သးခံဒီဖှဲးအံၤလီၤတဲဝဲ ပှၤကညီဆ့မိၢ်သူဆ့ဖးဂီၤ ဒီးထဲမုၢ်ထဲကူဒီးဆ့မိၢ်ဝါန့ၣ်ကလါနၤ. ဖဲန့ၣ်န့ၣ် ပှၤကညီသ့ၣ်အိၣ်လၢဖှဲးအံၤလီၤ ဖဲန့ၣ်န့ၣ် ဒီးမ့ၢ်ဘၣ်တဲဖဲန့ၣ်နီၤ ဘၣ်ဃးလၢဖးလၢ်ဆါန့ၣ်နီၤ အဆီဖါတဘ့ၣ်နာ်က့ တဲဝဲဒၣ်ဘၣ်ဃးလၢဆီမံၤဖါဖိတဘ့ၣ်န့ၣ် ဖျးတၢ်နံၤညါန့ၣ်ဒီး ပှၤဖးလၢ်ဆါဆီဖါဖိတဘ့ၣ်န့ၣ် စိာ်နၤ. ပှၤဘၣ်မနုၤဃိလဲၣ်န့ၣ် ဘၣ်မနုၤဃိလၢဖးလၢ်ဆါဆီဖါတဘ့ၣ်န့ၣ် စိာ်လဲၣ်နီၤ. တၢ်တဲဝဲဒၣ်ဆီဖါလၢအဝဲတဘ့ၣ်န့ၣ်နီၤ မၤန့ၢ်ဝဲဒၣ်အခီၣ်မဆူဒီးထးအဃိန့ၣ် တဲဝဲဒၣ် မၤန့ၢ်ဝဲဒၣ်အခီၣ်ဆူဒီးထးန့ၣ် ဆဲးဘၣ်ဝဲဒၣ်လၢဖးလၢ်ဆါဆီ တဲဝဲဒၣ်အသးအီထုန့ၣ် လီၤလဲၤညီ တကိဖးဒိၣ်ဖိညါနီၤ. ဖဲန့ၣ်ဒီးဖးလၢ်ဆါန့ၣ်ဒုး တမ့ၢ်လၢအဆီစိယိယိဘၣ်, တမ့ၢ်လၢအဆီတူၢ်စိဘၣ်နာ်က့န့ၣ်နီၤ ဖးလၢ်ဆါန့ၣ် ကွၢ်သးကညီၤဘၣ်ဆီတဘ့ၣ်န့ၣ်အဃိန့ၣ်နီၤ တပျဲဖျးဝဲလၢၤဘၣ်နီၤ. ဖဲန့ၣ်န့ၣ် ဖးလၢ်ဆါန့ၣ် ဟ့ၣ်လီၤဝဲဒၣ်စ့ 10, ဒီးမ့ၢ်ဘၣ်ဃးလၢတဲဝဲတလၢၤပယီၤကီၤလၤသူသ့ၣ်တဖၣ်န့ၣ်ဒုး ပှၤကိးပသူညါဝ့ၤဝ့ၤဝါဝါသူၣ်ခုသးခုဝဲတပှၢ်တဲဝဲဒၣ်, ခီဖျိလၢအဝဲသ့ၣ်ဆီနၢၤမး ဘၣ်ဃးလၢဖးလၢ်ဆါန့ၣ် အဆီစိအဃိန့ၣ်နီၤ အဝဲသ့ၣ်တဖၣ်န့ၣ် သူၣ်ခုသးခုနၤ. ဖဲန့ၣ်န့ၣ် တဲဝဲဒၣ်ကီၤလၤဖးဒိၣ်လၢတဲဝဲဒၣ် ဝၢ်ဖးန့ၣ်ဒုး နကွၢ်လီၤဒုးမၤယဟုနၤ, တနံၤနီတစဲးဘၣ် ခးဆူၣ်ခးပီၤခးဆူၣ်ဘၣ်တပျၢ်န့ၣ် ဘၣ်ဃးဝဲဒၣ်လၢကီၤလၤဖးဒိၣ်တၢ်န့ၣ်, နကွၢ်ထီၣ်အမဲာ်န့ၣ် ပှၢ်နီၤဖးဒိၣ်ဖးထီယၤမ့ၢ်န့ၣ်ဂၤဒုး, ပှၢ်ဖဲန့ၣ်န့ၣ် ဖးလၢ်ဆါကဘၣ်ထိနၤဧၢ. တချုးလၢဖးလၢ်ဆါကဘၣ်ထိဒံးဘၣ် တၢ်သီၣ်ပံၤသီၣ်ပၤတပုၢ်သီၣ်ပံၤ ပူၤကျးပူၤကျးပူၤကျး ပူၤပူၤပၤပၤပၤသီၣ်ကလၢ်ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖးလၢ်ဆါဒ့ခွါဖးဟိမဲန့ၣ် ဟဲက့ၤတုၤဝဲဒၣ်ဖဲသဝီနၤ ပှၢ် ပှၤကွၢ်အီၤလၢပျီဝဲလံန့ၣ် နကပၤဒုးနီၤ လၢလ့ၣ်ကျိၤန့ၣ် တၢ်ခုၣ်ပြးနၤ, ဒီးကသ့ၣ်ဟဲက့ၤဒီး ကဆီပျၢ်ဒီးကသ့ၣ်ပျၢ်ဒီး ဒီးလ့ၣ်တခိၣ်နာ်က့လီၤဆီနၤတဲဝဲဒၣ်, ကျီၢ်တမ့ၢ်ကျီၢ်ယူတဒုခံဒုဘၣ် ကျီၢ်ယူဃုဒုနၤလ့ၣ်တခိၣ်န့ၣ်. ဖဲန့ၣ်န့ၣ် တဲဝဲဒၣ် ဒီးလ့ၣ်တခိၣ်န့ၣ် အပူၤနာ်က့ဒုး ပှၢ်ပှၤမၢယၤလၢသ့ၣ်တဖၣ်န့ၣ်ဒုး တဂၤတဂၤတဂၤန့ၣ် ဟးပိာ်ဝဲဒၣ်ဘၣ်ဃးလၢဖးဟိမဲခံဖဲန့ၣ်န့ၣ် ဒီးဖးဟိမဲန့ၣ်တမ့ၢ်ဖိသၣ်ခါဒ်သိးလၢညါကလၢၤဘၣ်နၤ ဖိသၣ်ခွါဖးဒိၣ်ဖးထီ ညၣ်ဝါကျိကနၤ, ကးဒီးဆ့ကူဆ့ကၤနၤနီၤ ကွၢ်ဖးညါန့ၣ် ပှၢ်ဒီးခ့ဒီးပှၤ ဒီးပျဲၢ်ဘီၣ်ဘၣ်ပိာ်ပျၢ်ခံဖဲန့ၣ်န့ၣ်, ဝ့ၢ်ဖးလၢ်ဆါကွၢ်လီၤထံကီၢ် မ့ၢ်မတၤဂ့ၤလီၤ တဘျီညါအံၤ မ့ၢ်ကီၤလၤသထ့ဟဲဝဲဒၣ်အံၤ, ပစ့အိၣ်လဲၣ်နၤဖု ပှၢ်ဖုမ့ၢ်ကဲကွၢ်ဃဲနီၤ, ဖုမ့ၢ်ကဲကွၢ်ဃဲ တၢ်ဂၤဒုးလီၤဂာ်လၢဖးဟိမဲအီၤလဲၣ်နၤ, လီၤဂာ်လၢလံၤခွါဖးဟိမဲအီၤလဲၣ်ပှၤဂၤ, နာ်က့နီၤ ဘၣ်ဃးလၢဖုမ့ၢ်ကဲအသးပူၤန့ၣ်ဒုး လီၤဂာ်လၢလံၤခွါဖးဟိမဲနာ်က့နီၤ, လၢဖုမ့ၢ်ကဲအသးပူၤန့ၣ်ဒုး ဒွးဒုး မ့ၢ်နာ်က့န့ၣ်မ့ၢ်ဘၣ်လဲၣ်တၢ်အံၤဒုး, မ့ၢ်ဘၣ်လဲၣ်တၢ်အံၤ ဆိကမိၣ်လၢသးပူၤလီၤနီၤ မ့ၢ်ဘၣ်လဲၣ် နာ်က့ဒုးလီၤဂာ်နၤ, ပှၤဂၤဒီးစုအခီၣ်ဒီး ဖုလၢညါအိၣ်ဒီးဖုဒီးဖုကွၢ်နီၣ်ဘၣ်ဒီး စုဒ့ခီၣ်ဒ့တၢ် အတၢ်လီၢ်တၢ်ပနီၣ်သ့ၣ်တဖၣ်န့ၣ် ဖုကွၢ်နီၣ်ဘၣ်ဒီး နာ်က့န့ၣ်နီၤ ဖဲန့ၣ်ဘျီန့ၣ် ဖုမ့ၢ်ကဲကွၢ်ဝဲဒၣ်အလံၤခွါလၢဖးလၢ်ဆါန့ၣ် မ့ၢ်တဲဝဲဒၣ်လံၤခွါဧၢ, နၤဒုးနကတီၢ်ဘၣ်လၢနကဘၣ်ထိလံနီၤ အဃိန့ၣ်ဒုးထီၣ်ထိအီၤဖုတဲ, ဒီးဖုမ့ၢ်ကဲနၤတဘျီညါဒီး တၢ်သးပှၢ်တပှၢ်တၢၢ်ဒီးပျိၢ်တကူဆဲတကူလၢာ်ဒီး ဖဲန့ၣ်ဘျီဒီးဖးလၢ်ဆါန့ၣ်နီၤ ထီၣ်လံနၤလၢတစ့ခိၣ်န့ၣ်, ဝ့ၢ်စးထီၣ်ဖဲန့ၣ်ဒုးန့ၣ် တဲဝဲဒၣ်ပှၢ် ဖဲန့ၣ်ဒုးပှၢ်သီၣ်ညါဝ့ၢ်ဝ့ၢ်ဝါဝါပ့ပ့ပၢ်ပၢ်န့ၣ် တဲဝဲဒၣ် ဖးလၢ်ဆါန့ၣ် ထိဒီးကီၤလၤတၢ်န့ၣ်နီၤ ပှၢ်ကီၤလၤတၢ်န့ၣ် ပ့ၣ်လံက့ၤတဲဝဲ, ကီၤလၤတၢ်န့ၣ်ထိပ့ၣ်မးတဲဝဲ, ဖးလၢ်ဆါလၢ်ဖီဖး ဖီဖးနာ်က့သ့ၣ်န့ၣ် ပှၢ်တဘၣ်နီတမံၤဘၣ်နီၤ, ဒဲလီၤပျၢ်ဒီးအခိၣ် ဒဲလီၤပျၢ်ဒီးအမဲာ် ဒဲလီၤပျၢ်ဒီးသးနါပှၢ်ဒံးတဲဝဲကီၤလၤတၢ်န့ၣ်, ဖဲတၢ်ကၠိဖိလၢကီၤလၤတၢ်န့ၣ် ထူပသ့ဖးလၢ်ဆါတထံၣ်န့ၣ် တဲဝဲဖးလၢ်ဆါဖျိးလၢတၢ်ခီၣ်ထံးန့ၣ် ပၢကနၤ, ပှၢ် ဖးလၢ်ဆါလီၤတဲာ်ဟီၣ်ခိၣ်ခုၣ်ဖိဝဲ တဲဝဲဒၣ်လၢတၢ်ခီၣ်ထံးန့ၣ်, သီၣ်ညါဖၢကနၤ ဖဲန့ၣ် ဖးလၢ်ဆါကိးညါအၢနၤ, တကၠိဖိဖးလၢ်ဆါဂဲၤဆၢထၢၣ်ဒီးလံနီၤ, လဲၤစံၣ်ထီၣ်ဒီးလၢရှ့ခိၣ်ဒီးလံနီၤ, ပှၢ်မ့ၢ်တဲလူၤစံၣ်သ့ၣ်တဖၣ်န့ၣ်ဒုး လၢကျီလၢကျါန့ၣ်ဒုး ဟ့ၣ်စိလံဧါ, တူၢ်ဃာ်လံဧါ တူၢ်ဃာ်လံဧါ, မ့ၢ်တူၢ်ဃာ်န့ၣ်နီၤ ဝဲန့ၣ်ဒုး နစ့တပီၢ်န့ၣ်ဒုးလွဲၢ်လီၤ, အလါ ဘၣ်ဃးလၢဖးလၢ်ဆါတၢ်ဒၣ်ဟဲတက့ၤထီၣ်တထံၣ်န့ၣ် တပျုၢ်လီၤ အဆ့တကူဆ့ကၤန့ၣ် တဲဝဲဒၣ် အဘီဘံၣ်အမ့ၢ်ထဲကူအန့ၣ် တပျုၢ်လီၤခုၣ်ပြိပာ်နၤဖဲန့ၣ်, ဖဲန့ၣ်ဘျီဒီး ဖးလၢ်ဆါန့ၣ် ပှၢ်ကထိလီၤမ့ၢ်တၢ်တဘျီညါဒုး ဖးလၢ်ဆါန့ၣ်ဒုး ကွၢ်ထီၣ်ကီၤလၤမဲာ်တဲဝဲတဘျီညါဒုး နၤဒုးနကဘၣ်သံတၢ်ဟီဝဲ, ပှၢ်မ့ၢ်ဘၣ်ဃးလၢတဲဝဲဒၣ် မ့ၢ်ဖးဟိမဲန့ၣ်ဒုးအိၣ်လၢတၢ်ခီၣ်ထံးတၢ်ကပၤန့ၣ်ဒီး ကွၢ်စူၣ်လီၤတၢ်န့ၣ် ဟဲကွၢ်တၢ်ဃဲဃဲန့ၣ်နီၤ. တသီၣ်တသဲဘၣ် အဝဲဒ်အဝဲမ့ၢ်ဒၣ်ပှၤဟဲက့ၤသီလၢဒူပူၤသဝီပူၤ ပှၤမဲာ်သီနါသီအသိးအဃိန့ၣ်နီၤ, ဒီးပှၤသ့ၣ်တဖၣ်န့ၣ်ဒုးအိၣ်မးယုၢ်လၢတဂၤတဂၤန့ၣ် တသီၣ်တသဲနီတဂၤဘၣ်နၤ. ဖးလးဆါဒုးထိလီၤနၤ တဘျီညါန့ၣ်ဒုး တဲဝဲဒၣ် ဘၣ်ဃးလၢဖးလးဆါန့ၣ်နီၤ အဒ့ခွါဖးဟိမဲန့ၣ် အကွၢ်နီတဘၣ်လၢၤဘၣ်. ဖးလးဆါန့ၣ်ဘျီညါဒီး တၢ်ကံၣ်ကွ့ပြးဒီး ဆဲးလိာ်ဖးညါန့ၣ် နကွၢ်သူတၢဒီဂၤန့ၣ် ဒီးဖးလး ဖးဟိမဲန့ၣ် အကွၢ်နီၣ်ဝဲဒၣ် ဖုမံကဲမဲတဘၣ်လၢၤဘၣ်နၤ. ဘၣ်မနုၤဃိလၢဖုမံကဲန့ၣ် တၢ်ပျိၢ်တကူဆဲတကူလၢာ်လံဒီး ဘျီညါဒီးသးပှၢ် ဟးပျိၢ်တကူဆဲတကူလၢာ်အဃိန့ၣ် ဖဲန့ၣ်ဘျီန့ၣ်နီၤ ပှၤဖးဟိမဲကွၢ်ဃဲနၤ ဖးလးဆါထိလံနၤဧၢ, ဖးလးဆါလးလံနၤ ပှၤကညီတဖုန့ၣ် ဒုးအိၣ်ဃူလၢဖးလးဆါလဲၤလဲၤတဲဝဲ, မ့ၢ်ဘၣ်ဃးလၢတလၢၤပယီၤကီၤလၤသ့ၣ်တဖၣ်န့ၣ် ဒုးအိၣ်ဃူလၢကီၤလၤတၢ်န့ၣ်လီၤနၤ. ထိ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 တပှၢ်တၢၢ်န့ၣ်နီၤ ဖးလးဆါန့ၣ် ပှၤလၤညါတပှၢ်တၢၢ်န့ၣ် တဲဝဲဒၣ်နီၤ ကွၢ်ဖးညါန့ၣ် သီၣ်ညါဖီဖးဖီဖးန့ၣ် ဒီးတုၤမ့ၢ်လၢဖးလးဆါကိၢ်လိာ်ထီၣ်က့ၤက့ၤတဘျီဒုန့ၣ် တဲဝဲဒၣ် ဖးလးဆါလၤတပှၢ်တၢၢ်န့ၣ် တဲဝဲဒၣ်ကီၤလၤတၢ်န့ၣ် ဘၣ်မ့ၢ်ညီတတီၢ်ဝဲဒၣ် မ့ၢ်အခးကၠီၤခံဂၤ မ့ၢ်အမဲအခးဝ့ၢ်ပြး ဒီးနၤဒ့ခံကၢ်ချီကနၤဖဲန့ၣ်န့ၣ် ဒီးကီၤလၤရ့လီၤဆ့ၣ်နီၤထံခံထၢဖဲန့ၣ်န့ၣ် ကီၤလၤတၢ်ဒီး ပှၢ်မဲာ်ဘှဲးဒီးဖဲန့ၣ်န့ၣ် တၢ်ကိၢ်ပယါဒီး ပှၢ်တုၤလၢကီၤလၤတၢ်န့ၣ် မဲာ်ဘှဲးလီၤန့ၣ်နီၤ ပှၢ်ဘၣ်ဃးလၢဖးလးဆါဒုးနၢၤလံ တဘျီန့ၣ် တုၤမ့ၢ်လၢဖးလးဆါနၢၤလီၤ ပှၤကညီသ့ၣ်တဖၣ်န့ၣ် ဒုးကတြးကလၢ်နၤ သူၣ်ခုသးခု တဲဝဲဒၣ် ပှၢ်မ့ၢ်ဘၣ်ဃးဝဲဒၣ်လၢဖးဟိမဲဒုးကွၢ်ဃဲလၢတၢ်ကပၤန့ၣ် ဖးဟိမဲန့ၣ်သ့ၣ်ညါ ဘၣ်ဃးလၢ ပှၤဘၣ်ဒ်သိး ပှၤဘၣ်ဒိဘၣ်ထံးဒ်လဲၣ်န့ၣ် ဖးဟိမဲန့ၣ်သ့ၣ်ညါခဲလၢာ်လီၤ ဘၣ်မၤယဲလဲၣ်. ဒီးဖဲန့ၣ်နီၤ ဒူပူၤသဝီပူၤသ့ၣ်တဖၣ်န့ၣ်ဒုး ပှၢ်သူၣ်ကိၢ်သးဂီၤထီၣ်လံ ကီၤလၤဒူၣ်နာ်က့ဒုးလၢကျီလၢကျါဒုးသူၣ်တမုာ်သးတမုာ်လၢၤဘၣ် သူၣ်ကိၢ်သးဂီၤထီၣ်လံနၤ. ဖဲန့ၣ်ဘျီန့ၣ်နီၤ ပှၢ်ကီၤလၤသ့ၣ်တဖၣ်နာ်က့ဒုးတဲလံနၤ မ့ၢ်ပှၤတဂၤဒုး မ့ၢ်သံလီၤသုနီၤ. ဖဲန့ၣ်တကၠိဖိန့ၣ်နီၤ ဘၣ်ဃးလၢဖးဟိမဲန့ၣ်နီၤ ပှၢ်ကွၢ်တၢ်ကီၤလၤန့ၣ်သးကညီၤဝဲတဲဝဲ တုၤမ့ၢ်လၢဖးဟိမဲန့ၣ် လဲၤဃီၤဒီးအပှၤသ့ၣ်တဖၣ်န့ၣ် ဒီဖှဲးဘျီန့ၣ် ကအိၣ်ပှၤဂၤလၢတဆံဘျဲၣ်ညါနၤတဲဝဲ လဲၤဃီၤဒီဖှဲးဘျီဖဲန့ၣ်ဆၢကတီၢ်ဘျီန့ၣ်နီၤ တုၤမ့ၢ်လၢဖးဟိမဲလဲၤဃီၤလီၤန့ၣ် ဖးဟိမဲထီၣ်ဒၣ်ဒီး တဲဝဲဒၣ်ဖဲတၢ်ကပၤလၢကီၤလၤန့ၣ်ခီၣ်ထံးန့ၣ် ကီၤလၤသ့ၣ်တဖၣ်န့ၣ်ဒုး ဆ့ၣ်နီၤကိးဂၤဒဲးပျံၤဘၣ်ဝဲဒၣ်ဖးဟိမဲဒီးအဖှဲးတဖှဲးန့ၣ် ဘၣ်မနုၤဃိလဲၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ တၢ်လၢဖးဟိမဲန့ၣ် အဝဲဒၣ်တမ့ၢ်ပှၤကလီကလးဘၣ် မ့ၢ်ပှၤဒ်သိး မ့ၢ်ပှၤကဲဒိၣ်ကဲထီန့ၣ် မ့ၢ်ပှၤကူၣ်ဘၣ်ကူၣ်သ့လီၤ. တကးဒံးဘၣ်န့ၣ် ဟးဒီးအခ့အပှၤအဃိန့ၣ် ဒူဖိသဝီဖိဒၣ်လဲာ်န့ၣ် ပှၤကညီဖိဒၣ်လဲာ်န့ၣ် ကၠီၣ်ထံဝဲဒၣ်ဖးဟိမဲန့ၣ်ပြးလီၤနၤ. တုၤမ့ၢ်လၢဖးဟိမဲလဲၤထီၣ်ဘျီနီၤ ဖးဟိမဲမၢဝဲဒၣ်ပှၤဒ့ၣ်နီၣ်ထံတခွးနၤ ဒ့ၣ်န့ၣ်ထံတခွးလီၤ ဖးဟိမဲန့ၣ် ထုးထီၣ်ဘၣ်ဃးလၢအတၢ်ဖိတၢ်လံၤလၢကသံၣ်ကသီဘၣ်ဃးလၢမတၤဒုလဲၣ်, ဘၣ်လၢတၢ်ဖှဲးတၢ်ကါမတၤဒုန့ၣ် မၤဝဲမူနီၣ်ဝံၤလီၤဒီး ဆးန့ၢ်ဝဲဘၣ်ဃးလၢ ကီၤလၤလၢအထိဒီးဝဲဒၣ်ဖးလးဆါတၢ်န့ၣ်န့ၣ်, ဆးန့ၢ်ဝဲအမဲာ် ဆးန့ၢ်ဝဲဒၣ်အခၣ် မ့ၢ်ဆးန့ၢ်ဝဲဒၣ်မၤ ဆဲးန့ၢ်ဒီးကသံၣ်ကသီလီၤဒီး တပျၢ်ဖိန့ၣ်ဒီး ဘၣ်ဃးလၢကီၤလၤတနီၣ်ထီၣ်က့ၤသးလီၤ မဲာ်တဘှဲၣ်လၢၤဘၣ်နၤ. ဖဲန့ၣ်ဝံၤလီၤဒီး ပှၢ်မ့ၢ်ဘၣ်ဃးလၢဖးလးဆါန့ၣ် ဒုးကွၢ်ကၠူၣ်ဝဲဒၣ် အဝဲကသံၣ်သရၣ်ဖးဒိၣ်တၢ်ဃဲဃဲနၤ, ကွၢ်ကၠူၣ်ဝဲနၤ, ဘၣ်ဃးလၢဖးလးဆါန့ၣ် တိၢ်နီၣ်ဝဲဃဲ, ယဒ့ခွါန့ၣ်နီၤ အစုဒ့လၢအစ့ၣ်ပၤန့ၣ် အိၣ်ဒီးမ့ၣ်အူအီၣ်အလီၢ်လၢညါတခါနၤ အိၣ်အလီၢ်သူတဲဒ်သိးလၢမ့ၣ်အူအီၣ်အလီၢ်ပာ်စၢၤအိၣ်ဖဲန့ၣ်တခါနၤ. ပှၢ်ဖဲန့ၣ်လီၤ ဖးလးဆါလဲၤဃီၤဘူးထီၣ် ဘူးထီၣ်ဖးလးဆါန့ၣ် ကွၢ်ထံၣ်ဝဲဒၣ်ဖးဟိမဲန့ၣ်, ဒီးဖးဟိမဲန့ၣ်နီၤ အဝဲဒၣ်မဲဟိလၢ အဝဲမဲဟိတခါန့ၣ် တမ့ၢ်ဟိယိယိဖိဘၣ်နၤ, တၢ်အိၣ်လွံၢ်နံၣ်ယဲၢ်နံၣ်ဖဲန့ၣ် အမဲဟိဒီး တုၤလၢအဖိသၣ်ခွါထီၣ်နာ်က့ တဲဝဲဒၣ်အမဲခါန့ၣ် တထီၣ်ဘၣ်နၤ, အမဲန့ၣ်ဟိလီၤနၤ. အဃိန့ၣ်ဒီး တဲဝဲဒၣ်ဖးလးဆါန့ၣ် ကွၢ်ဝဲဒၣ်ဘၣ်ဃးလၢဖးဟိမဲန့ၣ် အမဲဟိတခါဒီးအစုဒ့ခါန့ၣ်ဒုး လီၤဂာ်ညါတၢ်ပူၤလီၢ်လၢညါကွဲလၢ အဘၣ်ဒီးမ့ၣ်အူန့ၣ်, ဖဲန့ၣ်န့ၣ် ဘၣ်ဃးလၢဖးလးဆါဒွးဒီး ဘၣ်မ့ၢ်ဖးဟိမဲ ယဒ့ခွါဖးဟိမဲလီၤဝဲဒုး ဖးလးဆါန့ၣ် ကစံၣ်ထီၣ်ဝဲဒၣ်ဆိအူ တဲဝဲဒၣ်ဖုဒၢးဖိန့ၣ်, ဝဲဖုဧၢ ဖုဧၢ, ဝဲဖု, ဝဲဒုးန့ၣ် နလံၤခွါဖးဟိမဲယၤသုပှၤတဂၤ, အမဲဟိဒီး လၢစုဒ့လီၢ်လၢယဲၢ် မ့ၣ်အူအီၣ်လီၢ်န့ၣ်အိၣ်ဒီး, မ့ၢ်နာ်က့လံၤခွါ မ့ၢ်နာ်က့ဒ့ခွါဖးဟိမဲမး, မ့ၢ်နာ်က့လံၤခွါမးတၢ်အံၤ ဖဲန့ၣ်ဘျီန့ၣ်နီၤ ဖးဟိမဲတကၠိဖိန့ၣ် ဖးဟိမဲဟဲက့ၤတုၤဖဲသဝီလီၤန့ၣ် ဖးဟိမဲစးလံနၤဧၢ တဲဝဲ, ဖုမံကဲန့ၣ်သံလံဧါ တဲဝဲ, လဲၤစးဝဲဒၣ်လၢတဝီသးပှၢ်န့ၣ် ဖုမံကဲန့ၣ်သံလံဧါနၤ တၢ်တဟါန့ၣ်နီၤ ဖးဟိမဲမံဝဲဒၣ်လၢတဝီသးပှၢ်ဟံၣ်နၤဧၢနီၤ, ပှၢ်ဖးဟိမဲစးဖုမံကဲသံလံဧါ, ပှၢ်တဝီသးပှၢ်ဒီးဖုမံကဲဒီးတသံဒံးဘၣ် နာ်က့န့ၣ်နီၤ, အဝဲဒၣ်န့ၣ်ဒုးသးပှၢ်ထီၣ်လံနီၤ ပျိတကူဆဲတကူလၢာ်လံ, ဒီး သဝီပူၤဒုးဟးဝ့ၤဟးဝီၤဒံးမး, ဘၣ်ဃးလၢခိခိၣ်ပှၢ်ပူၤဒ်သိးလၢညါကဟုအီၣ်ခးအီၣ်တၢ်ဒ်သိးလၢဒိၣ်ထီၣ်သီလၢညါခါဒုးမၤတပ့ၢ်လၢၤဘၣ်, ဒီးခဲခဲဒုးဒီး ဟးထီၣ်ဟးလီၤနာ်က့နာ်က့မၤသးစံးတပ့ၤဒိၣ်ဒိၣ်လၢၤဘၣ်နၤ, ဖဲလီၤန့ၣ် ဖါဖိမဲန့ၣ် အဝဲဆဲးသံကွၢ်ဒီးဝဲဒၣ်န့ၣ် တဲဝဲလၢ အဝဲဖးလၢ်ဆါတၢ်မး, ဒီးလံၤခွါဖးလၢ်ဆါတၢ်မး, အါမ့ၢ်န့ၣ်ဂၤဒီး ဖဲမုၢ်ဆါကထိတၢ်န့ၣ်မး, သဝီသးပှၢ်တဲဝဲ တဂၤဃီဖဲမုၢ်ဆါကထိ ထိဒီးကီၤလၤတၢ်န့ၣ်မး, ဝ့ၢ် ဖါဖိမဲဖုလီၤန့ၣ်သး ဒၣ်ရဲၣ်ခွါနၤ, အါ ယကၠီမၢပှၤတဂၤ, ဝ့ၢ်ထိဖျဲးလံပှၤတဂၤဒုး, စးထီၣ်ဖဲမ့ၢ်နီၤ ပှၤတဲဝဲဒၣ်ဖဲတၢ်တနၤန့ၣ်နီၤ, ဖါဖိမဲန့ၣ်ကွၢ်လီၤသဝီသးပှၢ်မဲဒီး သဝီသးပှၢ်ဧၢနီၤ, မ့ၢ်လဲၤစၢၤယၤဆူ တဲဝဲဒၣ် အဝဲဒၣ်ဖုမ့ၢ်ကဲဒီးအဝဲ ဖးလၢ်ဆါဟံၣ်န့ၣ် နလဲၤစၢၤယၤမုၢ်ဧါနၤ, သဝီသးပှၢ်ဒီး လံၤဖိဧၢနီၤ, အဝဲဒၣ်လဲၤတမုာ်လၢၤဘၣ် ဘၣ်မနုၤဃိလဲၣ် မုၢ်ခံမုၢ်နၤလံ, အဝဲဖုမ့ၢ်ကဲန့ၣ် သူၣ်ပှၢ်သးပှၢ်ယလီၤဒီး လဲၤကိးလၢမုၢ်ခံမုၢ်နၤယၤအတိအနၢ်ယံၤနီၤ အဃိန့ၣ်ဒီး ကွၢ်လၢခဲမုၢ်ဆ့ၣ်တဘျီသုနီၤ. အါ မ့ၢ်စးထီၣ်ဖဲန့ၣ်ဘျီန့ၣ် ဖါဖိမဲဒီနၤတမံၤလၢၤဘၣ်နၤ, ဒွးဒုးယကၠီဒီးယဖုဒုး ယဟဲက့ၤထံၣ်ဘၣ်ကဒုး မ့ၢ်သ့ၣ်ညါလၢ အဝဲယၤဒုးနီၤ အဝဲသ့ၣ်တဖၣ်န့ၣ်ကဒုးကသူၣ်ခုသးခုဝဲဒၣ်လီၤနၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဖးလၢ်ဆါမ့ၢ်ဂ့ၤ ဖုမ့ၢ်ကဲမုၢ်ဂ့ၤ မုၢ်ဆ့ၣ်ထီၣ်န့ၣ်နီၤ အဝဲဒၣ်န့ၣ်ဒုးလဲၤဒၢထံလဲၤဒၢနိ ဖးလၢ်ဆါန့ၣ် လဲၤဒၢထံလၢထံတၢၢ်န့ၣ် ဝံထီၣ်ညါထံတၢၢ်န့ၣ် တဝဲဒၣ်ဝးဂီၤကီၤကျီၤချၢဃံန့ၣ် ဖါဖိမဲန့ၣ်ဟဲက့ၤလီၤသွါနၤ. ဖါဖိမဲန့ၣ်ဟဲလီၤသွါဝဲဒၣ်လၢ တဲဝဲဒၣ်ဖုမ့ၢ်ကဲအဟံၣ်လၢအကၠီဖးလၢ်ဆါအဟံၣ်န့ၣ် ဟဲလီၤတုၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၤဖါဖိမဲန့ၣ်ဟဲထီၣ်ဝဲဒၣ်လၢဖုမ့ၢ်ကဲဟံၣ်ပူၤန့ၣ်နီၤ ဟဲတပၣ်ဝဲတကိးဝဲဒၣ်လၢကၠီလၢဖုဒ်သိးကန့ၣ်ဘၣ်နၤ, ကိးဝဲလၢဖါတံၢ်ဃီနၤ, ကွၢ်ဝဲဒၣ်ဖုမ့ၢ်ကဲမ့ၢ်နၤ ကိးဝဲလၢဖုတံၢ်ထံၣ်ဖါတံၢ်တံၢ်ထံၣ်, ဘၣ်ဃးလၢဖးလၢ်ဆါဒိၣ်ကွၢ်တဂၤဒုး ယဒ့ခွါဖါဖိမဲနၤ, နဖးလၢ်ဆါန့ၣ်နီၤ ပှၤတူၢ်တကဲလၢၤဘၣ်နၤ, ကကိးစၢ်ကွၢ်လၢဖါဖိမဲထံၣ်နၤ ဖးလၢ်ဆါန့ၣ်နီၤ လဲၤဃီၤလၢတၢ်လံထံလီၢ်လၢအဖးကွၢ်ထံးန့ၣ် မၤကဲထီၣ်ဒီးမ့ၣ်အူ, ဖီထီၣ်ဒီးမ့ၢ်ကလါထီၣ်ခြီခြီလီၤနီၤ, အဝဲအကၠီဖးလၢ်ဆါန့ၣ် ကိးဝဲဒၣ်ဒ့ခွါဖါဖိမဲ, ကိးထီၣ်ဝဲဖဲန့ၣ်တထံၣ်ဃီဘျီန့ၣ်နီၤ, လီၤဂာ်လၢအကစၢ်န့ၣ်သးလီၤနၤဧၢနီၤ လီၤဂာ်ဒၣ်လၢဖးလၢ်ဆါန့ၣ်သးလီၤဒီး ဖးလၢ်ဆါန့ၣ်မဲာ်ထံလီၤနီၤ, ကိးထီၣ်ဒီးသီတထံၣ်နၤ, ဒ့ခွါဖါဖိမဲ, အဒ့ဖိန့ၣ်နၢ်ဟူနီၤ, အဒ့ဖိန့ၣ်ဒုးတပာ်သ့ၣ်ညါသးလၢအကၠီဒံးဘၣ်, တပာ်သ့ၣ်ညါသးလၢအဒ့ခွါဒံးဘၣ်နၤ, နာ်က့န့ၣ်နီၤ အကၠီန့ၣ်သ့ၣ်ညါအီၤ, ဖါဖိမဲန့ၣ်သ့ၣ်ညါဝဲဒၣ်လၢအကၠီန့ၣ်သ့ၣ်ညါအီၤ, ဒီးအဖုန့ၣ်သ့ၣ်ညါအီၤလီၤနီၤ, ဒီးဖဲန့ၣ်ဒုးတကၠိဖိဘျီန့ၣ်နီၤ ဖါဖိမဲန့ၣ်တူၢ်တန့ၢ်လၢၤဘၣ်န့ၣ် ဖါဖိမဲန့ၣ်ဆ့ၣ်နီၤဃီနီၤ, မဲာ်ထံလီၤနၤဧၢတဝဲ မဲာ်ထံလီၤဘျီန့ၣ်နီၤ ဖါဖိမဲန့ၣ်ကွၢ်လီၤဖုမဲတကိးလၢဖုဖုနီၤ, အဝဲဒီးကိးထီၣ်ဝဲအကၠီန့ၣ် ကိးဝဲဒၣ်န့ၣ်, ကၠီဧၢနီၤ ကၠီဖးလၢ်ဆါတဝဲ, ဖဲန့ၣ်နီၤ ပှၤဒီပုၢ်ဒီဝဲၢ်ဒီးတၢ်တထံၣ်ဘၣ်လိာ်သးဝဲနံၣ်ယံာ်လါထီလံနၤဧၢ, တၢ်ဘျီန့ၣ်တဒၣ်နလိၣ်နတဲလၢၤဝဲလဲၣ်, ဖီၣ်ဟုဖီၣ်လဲၤလီၤပသ့သးဖဲန့ၣ် နပျၢ်နကွၢ်ဘၣ်ညါန့ၣ် နလိၣ်နတဲဝဲလဲၣ်နၤ ဖီၣ်ဟုဖီၣ်လဲၤလိာ်သးနီၤ, မ့ၢ်ဘၣ်တဲဖဲန့ၣ်ဒုးန့ၣ် ပှၤဖုမ့ၢ်ကဲနၤဒုး တုၤမ့ၢ်လၢထံၣ်ဖီၣ်ထံၣ်ဘၣ်က့ၤဝဲဒၣ်လံၤခွါဖါဖိမဲဖးဒိၣ်ဖးထီညၣ်ဝါကျိၤနၤ, ဒိၣ်ပိာ်ခွါဝါဂ့ၤ ဒိၣ်ပိာ်ခွါဝါဖဲန့ၣ်ဘျီန့ၣ်နီၤ, ပှၤဖါဖိမဲန့ၣ် ကွၢ်လီၤဝဲဒၣ်ဖုမ့ၢ်ကဲမဲတဲဝဲဒၣ်ဖုဖုဧၢနီၤ, လဲၤပိာ်က့ၤဒီးလံၤခွါခံ, လဲၤအိၣ်ဒီးလံၤခွါလၢအဝဲတၢ်လီၢ်လၢ အဝဲတဘၣ်ဖံးဘၣ်မၤလၢၤဘၣ်အလီၢ်န့ၣ်, လဲၤအိၣ်ဒီးအဝဲ တၢ်လံၤခွါနီၤ ပှၤဖးလၢ်ဆါနာ်က့ဒုးကွၢ်လီၤဒ့ခွါမဲဒီး ဒ့ခွါဧၢနီၤ မ့ၢ်ကၢ်န့ၣ်ဒုးဒီး အဝဲနမ့ၢ်ကိးအိၣ်ဖုဒီး နဘၣ်ကိးအိၣ်နကၠီယသုနၤ, ပှၤကၠီနၤဒုး ကိးအိၣ်နၤဘၣ်ဘူၣ်ဧါနၤ, နထိသံနထိဘၣ်ယၤခီ နထိသံနဒ့ခွါလၢသု, အါမ့ၢ်ယၤန့ၣ်ဝဲလဲၣ်နဒ့ခွါဂၤဧၢနၤ, ပှၤဒီပုၢ်ဝဲၢ်ပှၤကထိမ့ၢ်ပှၤထိပှၤသးလီၤဧါနၤ, ပှၤလၢကျီလၢကျါနာ်က့ ဖါဖိမဲဒီးတၢ်အိၣ်ဒီးခ့ပှၤဟဲမ့ၢ်ဧါ, ပျဲၢ်ဘီၣ်သ့ၣ်တဖၣ်ညါန့ၣ်ဒီး bodyguard နာ်က့တဘျုးဂၤညါန့ၣ် ပှၤပိာ်လီၤခံန့ၣ် တဲဝဲဒၣ်စးထီၣ်ဖဲလီၤ ဖါဖိမဲန့ၣ် ကွဲထီၣ်ဝဲဒၣ် ဘၣ်ဃးလၢအဖုဖုမ့ၢ်ကဲဒီး အဝဲအကၠီဖးလၢ်ဆါန့ၣ်, ဖးလၢ်ဆါန့ၣ်နီၤ ဘၣ်ဃးလၢအထိးအဆီအိၣ်ရၢၢ်န့ၣ်နီၤ ပာ်တ့ၢ်လၢာ်, မ့ၢ်ဘၣ်ဃးလၢအဆီမံၤဖိတဘ့ၣ်န့ၣ်နီၤ ကၠီဝဲဃဲကနၤ တုၤမ့ၢ်လၢဖးလၢ်ဆါန့ၣ် ကၠီထီၣ်ဆီမံၤဖိတဘ့ၣ်လီၤန့ၣ် ပှၤကွၢ်လီၤအဝဲဒၣ်ဒ့ခွါဖါဖိမဲ မဲတဲဝဲဒၣ်ဒ့ခွါဧၢနီၤ, အကၠီဆီတဘ့ၣ်ဒုးဘၣ်သးလဲၤပျဲဖျးပြၢဝဲဒၣ်လၢဝ့ၢ်ပူၤနၤဧၢနီၤ, အဃိန့ၣ်မ့ၢ်လၢဝ့ၢ်ပူၤန့ၣ် နၢ်ဟူပှၤပျဲဖျးပြၢဆီယဲနၤ, ပှၤဖဲန့ၣ်ဖါဖိမဲဒီး အကၠီဧၢနၤ, ဘၣ်ဃးလၢဆီလၢဝ့ၢ်ပူၤရၢၢ်န့ၣ်ဒုး ဖျးတပှၢ်တၢၢ်န့ၣ်ဒုး နလိၣ်နတဲဝဲလဲၣ်နၤ, ပှၤငါဖးညါ ပှၤလီတဘျီဘျီန့ၣ် ပှၤလီလၢကျီၢ်လၢပနၢ် ပှၤလီလၢကသ့ၣ်လၢကဆီ က့ဖးညါန့ၣ် တဘၣ်တဂၤတဝံတဂၤတဝံနၤ, ဘၣ်မဲာ် ဘၣ်မဲာ် ဒ့ခွါဝဲဒုးန့ၣ် ဘၣ်မဲာ်လီၤ, ဖဲန့ၣ်ဘျီန့ၣ်နီၤ ပှၤဖါဖိမဲဒီးကွၢ်လီၤကၠီတဘျီတဘျီ ပှၤပှၤတဂၤဒုးကံၣ်ကွ့ဒီဂၤနၤ တဘျီညါ ဒီးဖုမ့ၢ်ကဲန့ၣ် ဒိးထီၣ်ဝဲဒၣ်ဘၣ်ဃးလၢဖါဖိမဲအလ့ၣ်မ့ၢ်ဂ့ၤ ဒိးထီၣ်ကသ့ၣ်ဒိးထီၣ်ကဆီလီၤန့ၣ်, ပိာ်ထီၣ်ဝဲဒၣ်အဝဲအလံၤခွါဖါဖိမဲခံန့ၣ်လီၤနီၤ. ဒီပုၢ်ဒီဝဲၢ်ဧၢနီၤ, ဝံသးစူၤလီၤ ယတၢ်လၢပျၢၤတယုၢ်ဒုးအိၣ်ဒံးဝဲဒၣ်တဆဲးနီၤ, အိၣ်ဒံးဝဲဒၣ်တကုာ်နီၤ. အဃိန့ၣ်ဒုး တကတၢၢ်တဝၢ်ဒံးဘၣ်, ခဲမုၢ်ဆ့ၣ်မး ယကတဲာ်ကတီၤယက့ၤသုနီၤ. ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒ်နီၢ်ဒဲးလၢကနၣ်ယတၢ်လၢပျၢၤနီၤ, ယတဲတၢ်လၢပျၢၤန့ၣ် ကမူၤကမၣ်န့ၣ် ကအိၣ်ဝဲ, ဃ့ဝံသးစူၤဘၣ်သုနီၤ. ဒီးယတၢ်လၢပျၢၤတယုၢ်ဒုးခဲမုၢ်ဆ့ၣ်မး ယကတဲာ်ကတီၤကဒါက့ၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါဒၣ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.